အိၣ်မုာ်ဆိးပၢၤပှၤဒိကနၣ်တၢ်ဖိ, တနံၤညါဒုးကဲဝဲဒၣ် တနံၤညါကဲမုၢ်ယူၤ လၢအမ့ၢ်ဝဲဒၣ် Tuesday မ့ၢ်နီၤ, လါမ့ၤ 26 သီ 2026, လါမ့ၤကလၢာ်လီၤ. အဃိန့ၣ် ယတတဲဒၣ်လၢၤဘၣ် တမ့ၢ်ညါ ယတဲကတၢၢ်ကၢ်လီၤ အိၣ်လၢတၢ်ဂ့ၢ်တၢ်ကျိၤလီၤတိၢ်လီၤဆီဒိၣ်ဘၣ် အိၣ်ဒၣ်ပှၤမၤအီၣ်ထံရူၢ်ကီၢ်သဲးဒၣ်န့ၣ် အိၣ်ဒၣ်ဆီတရံးဆီသရၣ် အူတရံးအူသရၣ်ဝဲခိၣ်ခီၣ်ယါန့ၣ်လီၤ. တဟါန့ၣ် တဟါညါ ယကတဲန့ၢ်ကသုတၢ်လၢအပူၤကွံာ်အီၤ, တၢ်လၢအပူၤကွံာ်န့ၣ် ကတဲပၠးတခါဝံၤတခါမ့ၢ်နီၤ, လၢ မ့ၢ်ဒၣ်တဂၤအံၤတၢ်ထံၣ်ဒီးတဂၤတၢ်ဆိကမိၣ်လီၤနီၤ. တၢ်တခါန့ၣ် တဟါညါကတဲဆိလၢ ကီၢ်သူလ့ၤပဒိၣ်, ဒီးကီၢ်သူလ့ၤပဒိၣ်ဖီလာ်န့ၣ်အိၣ်ဝဲဒၣ် KTLA အဝဲန့ၣ် တၢ်တထံၣ်န့ၣ် ကတဲဘၣ်ဃးလၢကီၢ်သူလ့ၤကဲထီၣ် ကီၢ်သူလ့ၤပဒိၣ်ဒီး KTLA ကဲထီၣ်အဂ့ၢ်အကျိၤ, ဒီးပမ့ၢ်ကွၢ်လၢကီၢ်သူလ့ၤပဒိၣ်ဒီး KTLA ကဲထီၣ်အဂ့ၢ်အကျိၤန့ၣ် ပတဲမးလၢ တၢ်ဂ့ၢ်မိၢ်ပှၢ်ဒုန့ၣ် နီၣ်ဂံၢ် 1 န့ၣ်ဒု ပှၤထုးထီၣ်က့ၤသုးခိၣ်နၢၤဒါ လၢ KNU တၢ်ကရၢကရိအပူၤ ဘၣ်တဲလၢထုးထီၣ်လီၤ မ့ၢ်လဲၣ် ပှၤမ့ၢ်တထုးထီၣ်ဘၣ်ဒု ပှၤတမၢနအိၣ်ခိးဒီယူၢ်ဒီပျၢၤဘၣ်. မ့ၢ်လဲၣ် ပှၤပမ့ၢ်တဲလၢသုးခိၣ်နၢၤဒါန့ၣ် ပှၤထုး ပှၤမၢ ပှၤထုးထီၣ်ပာ်စၢၤဝံၤလီၤ ပှၤပာ်ထီၣ်ဝဲဒၣ်သုးခိၣ် ဝဲသုးခိၣ်ဖးမံ, သုးခိၣ်ဖးမံန့ၣ်သံ, သုးခိၣ်ဖးမံသံဝံၤလီၤဒီး နီၢ်ကီၢ်န့ၣ် ပှၤမ့ၢ်က့ၤပာ်ထီၣ်ကဒါက့ၤသ့ဒီး ပှၤတပာ်ထီၣ် ပှၤပာ်ထီၣ်ကဒီးလၢ သုးခိၣ်စံလ့ၣ်ဒီး လၢခံလီၤဒီး ပှၤမၢအိၣ်ခိးဒီး အခီမီန့ၣ် ပှၤထုးထီၣ်နာ်က့ တမ့ၢ်ပှၤထုးထီၣ်လၢလိၤလိၤဘၣ် အခီမီန့ၣ် ပှၤအူတရံးဝဲတစဲးဖိမး, ပှၤဒွးလၢပှၤဒ်အိၣ်ခိးဒၣ်မ့ၢ်တကဲဘၣ်ဒီး ကစၢ်ကဘၣ်ထွဲလီၤ. အဝဲန့ၣ်လဲၤညါန့ၣ်မး အဃိန့ၣ်ဒီး ပတဲမးလၢ အဝဲန့ၣ် ကီၢ်သူလ့ၤဝဲဒၣ်ပမၤလၢ KTLA န့ၣ် ကဲထီၣ်, ဒီးကဲထီၣ်ဝဲဒၣ်လၢ မ့ၢ်ပှၤထုးထီၣ်ကွံာ်လၢ ပှၤတဲလၢအမၤသံပယီၤ အပှၤမၤ တမ့ၢ်အကစၢ်ဘၣ်မး တဲဒၣ်လၢ တဲလၢအပှၤမၤသံပယီၤန့ၣ်တဖၣ်အဂ့ၢ်အကျိၤ, ဒီးပတဲမးဟဲတဆီတဆီတဆီဒီးအဝဲန့ၣ် KTLA ဟဲအိၣ်ဖျဲၣ်ထီၣ်န့ၣ် ပတဲလၢတၢ်တထံၣ်န့ၣ် ခီဖျိလၢပှၤပာ်ဒ့ပာ်ကမၣ် သုးခိၣ်ကျၢၢ်နၢၤဒါဒီးပၣ်ယံၤ, ခံထံၣ်တထံၣ်ဒီး တုၤလၢပှၤ ပတဲလဲၣ် တုၤလၢပှၤထုးထီၣ်ကွံာ်အဘျီဒုဒီး သုးခိၣ်ကျၢၢ်နၢၤဒါကဲပှၤတဂၤလၢ ခီမီ အပၢ်ဒီးမ့ၢ်ပှၤတဂၤလၢမၤဝဲဒၣ်ကညီတၢ်ပၢၢ်ဆၢ, ဒီးအကစၢ်နာ်က့ဒီးမၤဝဲဒၣ်ပတဲလဲၣ် စးထီၣ်လၢလီၤအိၣ်ကၠိလၢကီၢ်ချၢက့ၤတုၤဒီးမၤတၢ်ပၢၢ်ဆၢလီၤမး မ့ၢ်တဲတိၤလၢလၢန့ၣ်, တၢ်ပဘၣ်တဲလၢမၤအံၤလီၤ လၢပှၤမၤတၢ်ပၢၢ်ဆၢအိၣ်လၢမဲၢ်ဆီးန့ၣ် မ့ၢ်ထဲအီၤဘၣ်. အဝဲန့ၣ်အကစၢ်လဲၤတုၤလၢ ဒုးဝဲထီၣ်သုးရ့ၣ်တဘ့ၣ်တဘ့ၣ်, ဒုးဝဲထီၣ်သုးရ့ၣ်ဝံၤလီၤ ခဲကဝဲဆီတလဲဂၤလၢ KNDO လဲၤဆီဆီ, ပတဲမးလၢ တၢ်လဲၤအတၢ်မၤတၢ်န့ၣ် ဖးယံာ်ညါယံာ်မးအဃိန့ၣ်ဒီး လၢတၢ်အဲၣ်ပှၤကလုာ်န့ၣ်အိၣ်လီၤအဃိန့ၣ်ဒီး ပတဲမး တၢ်တခါဒီးဂၤတမံၤဒီး ခီဖျိလၢ KNU တခီဒုန့ၣ် တၢ်အိၣ်ဆၢထၢၣ်လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်, ဒီးပမ့ၢ်ကွၢ်လၢသုးခိၣ်ကျၢၢ်နၢၤဒါန့ၣ် တၢ်မိၣ်န့ၢ်သးလီန့ၣ်မ့ၢ်လၢ ကညီထံသဘျ့ကီၢ်သဘျ့, အိၣ်ဒီးကစၢ်ထံကစၢ်ကီၢ်ဒၣ်ဝဲ, ကစၢ်ပၢၢ်ပတဲလဲၣ် အဝဲ အဝဲန့ၣ် KTLA ဒီး လၢခံလီၤဒီး ဒုးအိၣ်ထီၣ်ကီၢ် KTLA ဝံၤလီၤဒီး ပတဲလဲၣ် ဒုးအိၣ်ထီၣ်ကဒါဒီးလၢကီၢ်သူလ့ၤပဒိၣ်ဒီး ဒုးအိၣ်ထီၣ်ကီၢ်သူလ့ၤပဒိၣ်လၢခံလီၤဒီး ကဲထီၣ်ကဒါဒီးလၢ ကဲထီၣ်ကဒါဒီးလၢ တၢ်ဘိးဘၣ်တၢ်သဘျ့မးနီၤ ခဲကဲဒုဝဲ ခီမီ KTLA တၢ်န့ၣ် လဲၤဝဲလၢတၢ်ဘိးဘၣ်တၢ်သဘျ့, အဝဲန့ၣ်လၢလဲၤဝဲလၢထံသဘျ့ကီၢ်သဘျ့မးနီၤ, အဝဲန့ၣ် လၢတၢ်တူၢ်ဘၣ်ဒု တၢ်တူၢ်ဘၣ်လၢတၢ်မၤနၢၤအီၣ်ဃီဒု ဘၣ်သ့ၣ်သ့ၣ်ဒု ကအိၣ်န့ၣ် ကအိၣ်လၢစှၤလီၤမး ကမ့ၢ် ကလဲၤသးလၢ ကလဲၤသးလၢပတဲလဲၣ် ပှၤတအဲၣ်ဒိး ပှၤတအဲၣ်ဒိးတူၢ် ခီမီပတဲမးလၢပှၤဆီၣ်ဖျိးဝဲလၢတၢ်ချၢမးဝဲန့ၣ်, အဝဲန့ၣ်ပှၤဆီၣ်ဖျိးလၢတၢ်ချၢလၢကဘၣ်ကဲထီၣ်က့ၤပှၤတဝီဖိတဂၤဒီး ပမ့ၢ်တဲတၢ်ကတိၤလၢလၢာ်န့ၣ် ကဘၣ်မၤအီၣ်က့ၤဘုခ့ကျိးပျဲကျိးမးဝဲန့ၣ်, ပှၤဆီၣ်ဖျိးဝဲယါန့ၣ်ဒီး ပတဲမးလၢနာ်က့ လၢခံလီၤဒီး ကတၢၢ်ကဒါလၢ အဝဲ သူၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ် ကီၢ် KTLA လၢခံလီၤဒီး ဒုးအိၣ်ထီၣ်ဒီးကီၢ်သူလ့ၤပဒိၣ် ဒီးဘိးဘၣ်တၢ်သဘျ့ဒီး အဝဲကိးလီၤသးစ့ၢ်ကီးလၢကီၢ်ခိၣ်ဒီး ကိးသးလၢကီၢ်သူလ့ၤကီၢ်ခိၣ်မးနီၤ အဝဲန့ၣ် အတၢ်န့ၣ်အီၤလဲၤယါန့ၣ် အဝဲန့ၣ် လၢ KTLA တခီပၤမးနီၤ, တၢ်ဂ့ၢ်လၢဂၤဒု အိၣ်ဒံးဒီဒူၣ်ဂၤဒု ပတဲတဘၣ်ဘၣ်မး နတဂၤလၢပမ့ၢ်ကနၣ်လၢ social media ပူၤမ့ၢ်ဂ့ၤ လၢပှၤထုးထီၣ်လံာ်ထုးထီၣ်လဲၢ်ယသးလၢ KNU ထုးထီၣ်လံာ်ထုးထီၣ်လဲၢ်န့ၣ် အတၢ်အိၣ်သးန့ၣ် လဲၤဝဲဖဲတၢ်တကွ့ၢ်တကွီၢ်န့ၣ်မးနီၤ, အဝဲန့ၣ် တၢ်တထံၣ်န့ၣ် ဘၣ်ဃးလၢ အဝဲန့ၣ် ပတဲမးလၢကီၢ်သူလ့ၤပဒိၣ်မးနီၤ, KTLA ခံခါတခါဃီဒုန့ၣ် ခဲဒၣ်ပကလဲၤဒၣ်လၢ KNU, KNU ဒုနမ့ၢ်တဲဒုအဂ့ၢ်ဒုဖးထီမး နပကတဲမးလၢ စးထီၣ်ဖဲ တချုးလၢပယီၤန့ၢ်တၢ်သဘျ့ဖဲ 1947 န့ၣ်ဒီး ပှၤကညီဖိအိၣ်ဒီးခိၣ်နၢ်တဘျုးဂၤလၢ တၢ်ထံၣ်အိၣ်ဒၣ်လၢကသူၣ်ထီၣ်ပှၤကညီကီၢ်ဃ့ဝဲပှၤကညီကီၢ်ဒီးတဲတကိးဒီးကလၤဝါဒီး ကတဲမးဖဲန့ၣ်အခါဒီး တကဲထီၣ်ဘၣ်ဒီးလၢခံလီၤဒီး ပှၤကတီခိၣ်ရိၣ်မဲ ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်ဒီးပာ်ဖှိၣ်လိာ်သးဒီး သူၣ်ထီၣ်ဝဲဒၣ်တၢ်ကရၢကရိတခါဒီးကိးန့ၢ်ဝဲမံၤလၢ KNU ဒီး KNU န့ၣ် တမ့ၢ်တၢ်ကရၢကရိသၢခါပာ်ဖှိၣ်သးမး ကဲ KNU ဒီး KNU ဒီးပတဲမနုၤလၢဖဲ 1950 ဖဲတၢ်သူၣ်ထီၣ်ကီၢ်သူလ့ၤပဒိၣ်ဆၢကတီၢ်န့ၣ်ဒီး ပှၤတနီၤတတူၢ်လိာ်လၢ KNU မး ခီမီ KNU န့ၣ် တၢ်မၤလီၤမၢ်ကွံာ်လံ ဘၣ်ဆၣ်သနာ်က့ဒီး လၢခံဒီးတုၤလၢစီၤဝါကၠံ ကီၢ်ခိၣ်စီၤဝါကၠံသံဝံၤလီၢ်ခံဒီး တၢ်က့ၤမၤမူထီၣ်ကဒါဒီး အဝဲတၢ်ဂုာ်ကျဲးစၢးမၤမူထီၣ်ကဒါ KNU ဒီး ပတဲမးလၢ စီၤဝါကၠံသံဝံၤလီၢ်ခံန့ၣ် KNU ဒီးကီၢ်သူလ့ၤန့ၣ် ပဒိၣ်န့ၣ် အလဲၤတတွဲၤတတွဲၤတတွဲၤလဲၤထီဘိလီၤမး, ဒီးပတဲမ့ၢ်တၢ်ကတိၤလၢ 1980, ယဆိကမိၣ် 80 တုၤလၢ 1990 ယၤသ့ၣ်မး, ပထံၣ်က့ၤလၢတၢ်မၤနီၣ်ပူၤန့ၣ် ဒ်လၢလံာ်လၢယထံၣ်န့ၣ် အိၣ်ဒၣ် 1982, ဒီး 1982 ဝံၤလဲၤတုၤလၢ 1990 န့ၣ် ဆိကမိၣ် တုၤလၢပယီၤကၠိဖိဒုးအိၣ်ထီၣ်က့ၤဝဲဒၣ် ပယီၤပဒိၣ်လၢမ့ၢ်ဝဲ NCUB အကၠိန့ၣ် ပထံၣ်န့ၣ် ဆၢကတီၢ်ဖဲန့ၣ်ဒီး ယဆိကမိၣ်န့ၣ် ဖဲန့ၣ် ကီၢ်သူလ့ၤတအိၣ်လၢၤဘၣ်, ဒီးမ့ၢ်မ့ၢ်လဲၣ်ဖဲန့ၣ်အခါန့ၣ် ကီၢ်သူလ့ၤတအိၣ်လၢၤဘၣ်ဒီး ကီၢ်သူလ့ၤအဝဲန့ၣ် ဖိပူၤမၠး ဖိပူၤမၠးန့ၣ် တၢ်ဒုးကဲထီၣ်ဝဲလၢ DAB ပှၤပၢၤလီၢ်ဆ့ၣ်နီၤဘၣ်, ကလုာ်ဒူၣ်ခဲလၢာ်ပှၤပၢၤလီၢ်ဆ့ၣ်နီၤတခါခါမးနီၤ, အဃိဒီး ပတဲမးဒီး လၢဖုၣ်န့ၣ်ဒီး ကီၢ်သူလ့ၤပဒိၣ်န့ၣ် တၢ်မၤသံဝံၤအီၤ, ဒီး KNU န့ၣ် ခဲခဲန့ၣ် တကဲဝဲကီၢ်သူလ့ၤပဒိၣ်လၢၤဘၣ်, ကဲဝဲတၢ်ကရၢကရိတခါလီၤ. မ့ၢ်လဲၣ် တၢ်ကရၢကရိဒီး ကီၢ်သူလ့ၤတၢ်ပဒိၣ်တၢ်ပနီၣ်သ့ၣ်တဖၣ်န့ၣ် တမ့ၢ်အသူဝဲနီတခါလၢၤဘၣ်, သူက့ၤဝဲဒၣ်တၢ်ကရၢကရိတခါလီၤ. တၢ်ကရၢကရိတၢ်ပနီၣ်ခဲလၢာ်လီၤ. ဒီး KNU န့ၣ် ကဲဝဲတၢ်ကရၢကရိတခါလီၤ. ဒီး ဘၣ်ဆၣ်သနာ်က့န့ၣ် ဟံးန့ၢ်ဝဲကီၢ်သူလ့ၤ အက့ၢ်အဂီၤခဲလၢာ်လီၤ. KNU န့ၣ် ဘၣ်ဆၣ်သနာ်က့န့ၣ် ဟံးန့ၢ်ဝဲကီၢ်သူလ့ၤပဒိၣ်အက့ၢ်အဂီၤတၢ်ပၢတၢ်ပြးခဲလၢာ်, ဘၣ်ဆၣ်သနာ်က့ဒီး အတကိးသးလၢပဒိၣ်ဘၣ် ဒီးတကဲပဒိၣ်ဘၣ်, ကဲဝဲတၢ်ကရၢကရိဒီးတုၤလၢခဲအံၤ, ဒီး အကဲဝဲတၢ်ကရၢကရိ ခီဖျိလၢအဝဲဒိးန့ၢ်ဘၣ်ဝဲဒၣ်တၢ်ဟ့ၣ်သါလၢကီၢ်သူလ့ၤပဒိၣ်အဃိဒီး အိၣ်ဝဲဒၣ်အဝဲတဲလၢအဂံၢ်ဘါဒီးဂ့ၤ ခီမီဒီး အိၣ်မူဝဲက့ၢ်ဂီၤဒ်သိးပဒိၣ်, ဒ်သိးတၢ်ပၢတၢ်ပြးတခါမး ဒ်သိးပဒိၣ်တဖုတၢ်ပၢတၢ်ပြး, ဘၣ်ဆၣ်သနာ်က့ဒီး အိၣ်မူဒ်သိးတၢ်ကရၢကရိ, ဒီးကိးသးတၢ်ကရၢကရိမး အဝဲန့ၣ် ဘၣ်ဃးလၢ KNU, KNU န့ၣ် ခဲခဲအိၣ်ဆၢထၢၣ်ဝဲလၢတၢ် ကီၢ်ပယီၤတၢ်အိၣ်ဃုာ်အဃုာ်ဒီးမၤဝဲဒၣ်ပယီၤထံရူၢ်ကီၢ်သဲးမး. ပကလဲၤဒီးဆူညါတခါဒီးလၢ DKBA, DKBA ဒုးဘၣ်တဲဆိလၢ DKBA ခဲလၢာ် အဂ့ၢ်အကျိၤမး, တဲဆိလၢ DKBA ခဲလၢာ်အဂ့ၢ်အကျိၤမးဒီး တဲက့ၤလၢလီၢ်ခံတခါလီၤ. DKBA ဒုးဘၣ်ဃးလၢ DKBA ခီဒုန့ၣ် ပတဲမးလၢ 1994, 95 တကွ့ၢ်တကွၢ်န့ၣ် ပထံၣ်ဘၣ်ဖဲန့ၣ်အခါန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဖဲ မၤနၢၤပျီကၠိန့ၣ် တဘျီတခီၣ်ဒီး ပှၤပာ်တ့ၢ်ပာ်ကမၣ်လၢပယီၤနာ်က့အီၤဒီး မ့ၢ်ကွၢ်ခီန့ၣ် တမ့ၢ်ပယီၤတၢ်ကမၣ်ခဲလၢာ်ယ့ၢ်ဘၣ်. ခီဖျိလၢခိၣ်နၢ်သ့ၣ်တဖၣ်ဒီး တၢ်ဖံးတၢ်မၤဒီးကမၣ်တအိၣ်က့, ဒီးပမ့ၢ်ကွၢ်လၢမၤနၢၤပျီကၠိန့ၣ် ပမ့ၢ်ကွၢ်ခဲန့ၣ် တၢ်ပၢတၢ်ပြးန့ၣ် လဲၤဝဲဒၣ်လၢကလီကလီလၢ theocracy ဘၣ်ဃးလၢပှၤတဘျီပှၤဟံးဝဲဒၣ်တၢ်ဘူၣ်တၢ်ဘါသနူန့ၣ် အါတလၢမး အဃိန့ၣ် ပှၤလီၤဆီဒၣ်တၢ်လၢပှၤခရံာ်ဖိဒီးပှၤဘါသီခါန့ၣ် ဒီးပှၤဘါသီခါတနီၤဒုးတူၢ်ဘၣ်တၢ်ဒီးအိၣ်က့မး အဝဲန့ၣ် တၢ်ဂ့ၢ်န့ၣ် ပာ်ဃုာ်ပာ်ဂီၤက့ၤ, ဒီးပယီၤနာ်က့ထံၣ်ဝဲတၢ်လီၤတိၢ်လီၤကးဖဲန့ၣ်ဒီး ပယီၤနာ်က့န့ၣ် ဒီးပယီၤကီၢ်ဒုးဝဲဒိးသ့ၣ်ညါလၢတၢ်ဘူၣ်တၢ်ဘါ, ပယီၤကီၢ်ဒၣ်န့ၣ် ပၢတၢ်လၢတၢ်ဘူၣ်တၢ်ဘါအံၤလီၤ theocracy လီၤနီၢ်ကီၢ်န့ၣ် ပယီၤကီၢ်အံၤန့ၣ် အဝဲဒၣ်အဃိန့ၣ်ဒီး ပတဲမးလၢတၢ်ဘူၣ်တၢ်ဘါလၢပှၤခရံာ်ဖိဒီးပှၤဘါသီခါန့ၣ် ဘၣ်ဂံၢ်ဟူလိာ်သး, ဒီးလၢခံန့ၣ်ဒီး တၢ်ဘၢၣ်စၢၤန့ၣ် ပယီၤနုာ်လီၤဒီး ပတဲမးလဲၤဝဲတဆီတဆီန့ၣ် ကဲထီၣ်က့ၤဝဲဒၣ်လၢ တၢ်မၤသံမၤဝီလိာ်သးလၢခံလီၤဒီး DKBA န့ၣ် ကဲထီၣ်မး, အဃိန့ၣ် ပမ့ၢ်တဲလၢ DKBA ကဲထီၣ်န့ၣ် တၢ်ဂ့ၢ်န့ၣ် တၢတထံၣ်န့ၣ် တၢ်ဘူၣ်တၢ်ဘါခီလၢပှၤကၠီၣ်ဝဲဒၣ်တၢ်ဘူၣ်တၢ်ဘါန့ၣ် တဘျီတခီၣ်န့ၣ် ပှၤသူကမၣ်ဝဲတၢ်ဘူၣ်တၢ်ဘါန့ၣ် အါတလၢ ပတဲမးလၢပှၤလၢ တမ့ၢ်တၢ်ဘူၣ်တၢ်ဘါတဒ်သိးဘၣ်သ့ၣ်တဖၣ်န့ၣ် တူၢ်ဘၣ်က့ၤဝဲလၢပှၤမၤနၢၤအီၣ်ဃီအီၤမးနီၤ. ဒီးပမ့ၢ်ကွၢ်က့ၤဒၣ်အံၤန့ၣ် တုၤလၢခဲအံၤလီၤ. ပမ့ၢ်ကွၢ်က့ၤဒၣ်လၢ လီၤဆီဒၣ်တၢ်လၢ KNU န့ၣ် ခဲခဲန့ၣ် ပှၤလၢတီခိၣ်ရိၣ်မဲ KNU အကျါန့ၣ် အါတက့ၢ်မ့ၢ်ဒၣ်ပှၤခရံာ်ဖိဒံးလီၤ. ဒီးပမ့ၢ်တဲလၢပှၤဘါသီခါန့ၣ်အိၣ်စး, ဒီးပမ့ၢ်ကွၢ်က့ၤန့ၣ် တၢ်သ့ၣ်တဖၣ်န့ၣ်အိၣ်ဒံးလီၤ. ဒီးအဝဲန့ၣ်မ့ၢ်ဒၣ်တၢ်တခါလၢ ပှၤလၢပတဲမးလၢပှၤဘါသီခါတနီၤတူၢ်ဘၣ်ကမးလၢပမၤနၢၤပျီကၠိန့ၣ်, ဒီးအဝဲန့ၣ် တမ့ၢ်လၢကိးဂၤဒဲးဘၣ်မး နာ်က့ပှၤခရံာ်ဖိန့ၣ် တမ့ၢ်လၢ မၤကမၣ်တၢ်ဒီးပတဲလဲၣ် ဟံးတၢ်စိတၢ်ကမီၤကိးဂၤဒဲးမး နာ်က့မ့ၢ်ဒၣ်ပှၤစှၤဂၤ, ဒီးတဘျီတခီၣ်န့ၣ် ဘၣ်သ့ၣ်ခီဖျိလၢ ပှၤဟ့ၣ်ကူၣ်ဟ့ၣ်ဖးတၢ် လၢပှၤဟ့ၣ်ကူၣ်ဟ့ၣ်ဖးတၢ်ဖီခိၣ်မ့ၢ်ဂ့ၤဒီး တၢ်ဂ့ၢ်ကလုာ်ကလုာ်ဖီခိၣ်မးဒီး ပတဲမးလၢ DKBA ကဲထီၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် တၢတထံၣ်န့ၣ် ခီဖျိလၢပှၤကညီဖိ ပတဲလီၤဆီဒၣ်လၢသုးသ့ၣ်တဖၣ်န့ၣ် တူၢ်ဘၣ်တၢ်အိၣ်မး တူၢ်ဘၣ်တၢ်လၢတၢ်မၤနၢၤအီၣ်ဃီမ့ၢ်ဂ့ၤဒီး ပမ့ၢ်ကွၢ်လၢမၤနၢၤပျီကၠိန့ၣ် တၢ်မၤသံမၤဝီနာ်က့ အိၣ်ဖးဖးနးညါ, ဒီးလၢဒ်ပဝဲဒၣ်ပကဲကမျၢၢ်တဂၤအသိးန့ၣ် ပဟးနီၣ်ကဘၣ်က့ၤလၢ ပှၤမၤသံက့ၤအဖိ, ပှၤမၤသံအမါ, ပှၤမၤသံအဝၤန့ၣ် ပနၢ်ဟူက့ၤဒီဒူၣ်လီၤဒ်ခဲခဲန့ၣ် ပှၤတဲကဒါက့ၤဝဲမးနီၤ. တဘျီဃီန့ၣ် ပှၤတနီၤလၢအမၤသံဘၣ်တၢ်န့ၣ် တဲကဒါဝဲတဘျီဃီန့ၣ် ပှၤဟ့ၣ်လီၤတၢ်ကလုၢ်တဲဝဲဒၣ်လၢ ဘၣ်လဲၤမၤသံနာ်က့န့ၣ် အဝဲဒၣ်ဘၣ်လဲၤမၤသံခီမီန့ၣ် ပှၤသ့ၣ်တဖၣ်န့ၣ် တအဲၣ်ဒိးမၤသံနီတစဲး နာ်က့တမၤသံဘၣ်ဒီး မ့ၢ်တမၤသံဘၣ်ဒီး တၢ်ကမၣ်ကလီၤတီလၢအိၣ်က့ၤ ခီမီန့ၣ် ယသးမၤနၢၤပျီကၠိန့ၣ် တၢ်ပာ်ထုးထီၣ်ဝဲတၢ်သိၣ်တၢ်သီလၢ အအၢတၢ်တခါန့ၣ် ယသးလၢတၢ်ကမၤကမၣ်မုၣ်ကမၣ်ခွါန့ၣ် ပှၤလၢမၤကမၣ်မုၣ်ကမၣ်ခွါန့ၣ် ဘၣ်တၢ်မၤသံအီၤန့ၣ် တဘျုးညါ အဝဲန့ၣ် မၤကမၣ်မုၣ်ခွါမ့ၢ်ဂ့ၤ အဲၣ်ဘၢမါအဲၣ်ဘၢဝၤမ့ၢ်ဂ့ၤ ဒီးတၢ်မၤသံမၤဝီသ့ၣ်တဖၣ်န့ၣ် မ့ၢ်တၢ်သးကဒိၣ်မး မ့ၢ်တၢ်လၢတၢ်တကြၢးလၢတၢ်ဘၣ်မၤသံဘၣ်ဒီးမၤသံဝဲလီၤ. မ့ၢ်လဲၣ်တၢ်လၢဘိဘိချၢန့ၣ် တၢ်သ့ၣ်တဖၣ်န့ၣ် အကဲအသးမ့ၢ်ဒၣ်တၢ်ညီနုၢ်ညီဒွးလီၤ. မ့မ့ၢ်လၢပှၤလဲၤမၤသံတၢ်ဒီး ပှၤမၤသံကဒါက့ၤအဂၤန့ၣ် တဘျီခီနကနၣ်သ့မးနီၤန့ၣ်, နာ်က့တဘျီခီအံၤ တၢ်အဲၣ်ဘၢဖိအဲၣ်မါမၤတၢ်ဂ့ၢ်လၢအတဒိၣ်တတီဘၣ်, ပတုာ်ဒၣ်လၢသုးဖိတဂၤဒၣ်လဲာ် ပှၤမ့ၢ်အတဲအါဒီးပှၤကနၣ်မ့ၢ် အမ့ၢ်တဲထီဒါကဒါဒီးပှၤမၤသံအီၤအိၣ်မးအဃိန့ၣ် တၢ်သ့ၣ်တဖၣ်န့ၣ် ပှၤတူၢ်ဘၣ်တၢ်ကလုာ်ကလုာ်မး DKBA, ပတဲမးလၢ DKBA ကဲအီၤန့ၣ် တၢ်ဂ့ၢ်ကလုာ်ကလုာ်ဖီခိၣ်ဒီး လၢပယီၤတခီပၤဒီး ဂီၢ်ထံဂီၢ်ခီၣ်ဒီး ပယီၤဒီးထံၣ်ဝဲကဲထီၣ်တၢ်ခွဲးတၢ်ယာ်တခါအံၤအဃိန့ၣ်ဒီး ပယီၤနုာ်လီၤဒီးပာ်ယံၤလီၤဒီး ခီဖျိခိၣ်နၢ်သ့ၣ်တဖၣ်န့ၣ်ဒီး ပတဲမးလၢပမ့ၢ်တဲတၢ်ကတိၤလၢကတီၢ်န့ၣ် တၢ်အိၣ်သးန့ၣ် ဖးဃံးမး ပမ့ၢ်ကွၢ်လၢပှၤကညီတၢ်အိၣ်သးခဲခဲခဲလၢာ်န့ၣ် တၢ်သိၣ်တၢ်သီတအိၣ်ဘၣ် ခီလီၤ civil law ဒီးတအိၣ်ဘၣ်. ခီမီ ထံကီၢ်တၢ်သိၣ်တၢ်သီတၢ်တအိၣ်နီတမံၤဘၣ်အဃိန့ၣ် ကဲတၢ်ဂ့ၢ်ကီမး. ခီမီန့ၣ် တၢ်လၢနမ့ၢ်ပာ်သးကပၢထံကီၢ်ကီၢ်န့ၣ် နကဘၣ်ထုးထီၣ်ဝဲတၢ်သိၣ်တၢ်သီသ့ၣ်တဖၣ်, ဒီးတၢ်သိၣ်တၢ်သီန့ၣ် တဘၣ်မ့ၢ်ထဲလၢပှၤတဂၤခံဂၤကဖးဘၣ် ကမျၢၢ်သ့ၣ်တဖၣ်ကဘၣ်ဖးအီၣ်ဝဲ, မ့ၢ်တၢ်သိၣ်တၢ်သီန့ၣ်လၢပှၤကိးဂၤဒဲးအဂီၢ် ပှၤကိးဂၤဒဲးကဘၣ်သ့ၣ်ညါထွဲဝဲမး. နာ်က့အီၤဒ်တၢ်သိၣ်တၢ်သီဒီဒူၣ်ဒီထၢန့ၣ်မ့ၢ်လၢပှၤဖးနတၢ်ကဲဝဲ. အခီမီယဲသိးလၢတဘျီခီပနၢ်ဟူဝဲဒၣ်စံၣ်ညီၣ်ကွီၢ်သဲး, ပှၤဒူၣ်န့ၣ်ကဲစံၣ်ညီၣ်ကွီၢ်ပိၢ်စါယၤလဲၣ် ယနၢ်တပၢၢ်ဘၣ်. တၢ်လၢပှၤကဲစံၣ်ညီၣ်ကွီၢ်တဂၤန့ၣ် ထံကီၢ်တဘ့ၣ်န့ၣ် မ့ၢ်အိၣ်ဝဲဒၣ်ဒီး ကဘၣ်အိၣ်ဝဲဒၣ်ဒီးအတၢ်သိၣ်တၢ်သီလံာ်သ့ၣ်တဖၣ်, လံာ်ဝဲဒၣ်န့ၣ် တခီမီန့ၣ် ဝဲၤကျိၤတဘိန့ၣ် အိၣ်ဝဲဒၣ်တၢ်သိၣ်တၢ်သီ, ပှၤလၢအထီၣ်ဝဲဒၣ်တၢ်သိၣ်တၢ်သီ ကၠိသ့ၣ်တဖၣ်န့ၣ် ဖျိထီၣ်ဝံၤမးန့ၣ် ကဲထီၣ်က့ၤစံၣ်ညီၣ်ကွီၢ်မး. အဝဲအီၤဒ်န့ၣ် ဝဲပှၤကညီတၢ်န့ၣ် တဘျီခီယနၢ်ဟူအိၣ်ဒီးစံၣ်ညီၣ်ကွီၢ်အံၤ, အစံၣ်ညီၣ်ကွီၢ်ဒူၣ်န့ၣ်မ့ၢ် အမၤဒ်လဲၣ်အီၤဒ်တဲတဘၣ်ဘၣ်. နီၢ်ကီၢ်ဒီးစံၣ်ညီၣ်ကွီၢ်မ့ၢ်ဂ့ၤ ပီၣ်ရီမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲဒၣ်ပှၤကဘၣ်မၤလိဝဲဒၣ်ဒီးတၢ်ကဘၣ်လၢလံာ်လဲၢ်လီၤတံၢ်လီၤဆဲး, တၢ်သ့ၣ်တဖၣ်န့ၣ်တအိၣ်ဘၣ်မး. အိၣ်ဒၣ်တၢ်လၢပှၤထုးထီၣ်တၢ်သိၣ်တၢ်သီတဘျီဂီၢ်တဘျီဂီၢ်ဒီးတၢ်မၤအီၤန့ၣ်လီၤ. လၢတၢ်ကထုးထီၣ်လံာ်လဲၢ်လၢထံကီၢ်ပတီၢ်န့ၣ် ယတထံၣ်နီတဘျီဘၣ်မး. အဃိန့ၣ်ဒီး ပတဲလၢ DKBA ကဲထီၣ် ဒီး DKBA ကဲထီၣ်ဒီးဖးယံာ်မး, ပတဲလၢဖးယံာ်ဒီး စးလၢ DKBA န့ၣ် ကဲထီၣ်ကဲထီၣ်ဒီး ပတဲမးလၢ DKBA ကဲထီၣ်ဒီး DKBA ကဲထီၣ်ဒီး တလီၤမၢ်ဒံးဘၣ်ဒီး ယကတဲဆိလၢ DKBA မး ယကတဲမးလၢ DKBA ကဲထီၣ်ဒီး ပတဲမးလၢခံကထိတခွ့တခီၣ်န့ၣ်ဒီး ဖဲန့ၣ်ဆၢကတီၢ်ဒီး ပယီၤဒ်န့ၣ် မၢဝဲဒၣ် DKBA န့ၣ် ကဲထီၣ်က့ၤလၢ BGF ဒီး ကဲထီၣ်က့ၤလၢ BGF အဃိန့ၣ်ဒီး လၢခံန့ၣ်ဒီး DKBA တနီၤနီၤန့ၣ် ကဲထီၣ် BGF ဘၣ်ဒီး ပမ့ၢ်ကွၢ်လၢပယီၤန့ၣ် မၤသဲၣ်ဖးဝဲ DKBA န့ၣ် DKBA န့ၣ် သဲၣ်ဖးဝဲဒၣ်လွံၢ်ဖု, တၢတဖုန့ၣ် DKBA လၢကဲထီၣ်ဝဲသုးခိၣ်လၢပှဲၤန့ၣ်အိၣ်တဒူၣ်, အဝဲန့ၣ် ဒီးသုးခိၣ် DKBA လၢဘူၣ်ကၠီၤသဲၣ်န့ၣ်အိၣ်တဒူၣ်, DKBA လၢ ဘူၣ်ဘံၣ်န့ၣ်အိၣ်တဒူၣ်, ဒီး DKBA လၢ အဝဲ သုးခိၣ်ဆံၣ်သူးသ့ၣ်န့ၣ်တဒူၣ်, ပတဲမးလၢ DKBA န့ၣ် တဲဖးဝဲလွံၢ်ဒူၣ်, ဒီး DKBA ကဲထီၣ်တဲဖးဝဲလွံၢ်ဒူၣ်န့ၣ် ဖဲပယီၤ 2020 န့ၣ်, ဒီး DKBA လၢအကဲထီၣ်ဝဲဒၣ် BGF န့ၣ် တဒူၣ်, ဒီး DKBA လၢသုးခိၣ်လၢပှဲၤတဒူၣ်န့ၣ် လၢခံန့ၣ် ဆီတလဲကမံၤလၢကျိၣ်ထူဘီ, မ့မ့ၢ်လၢ DKBA လၢ အဝဲဒၣ် ပူၤဘံၣ်တဒူၣ်န့ၣ် ကိးဒၣ်မံၤလၢကျိၣ်ထူလါ, မ့ၢ်နီၤ အဝဲန့ၣ် DKBA အဝဲန့ၣ် DKBA လၢအအိၣ်တ့ၢ်က့ၤခါအံၤတဒူၣ်ဟီဒုန့ၣ် DKBA လၢခဲ DKBA လၢကျိၣ်ထူဘီမ့ၢ်ဂ့ၤ DKBA လၢကျိၣ်ထူလါမ့ၢ်ဂ့ၤ, ဒီးပှၤလၢအိၣ်တၢ်ဘၢၣ်စၢၤတဒူၣ်န့ၣ် ဒ်သိးကၠီၤသဲၣ်ဒီးစါအီၤန့ၣ် အိၣ်ဝဲတၢ်ဘၢၣ်စၢၤပှၤတဒူၣ်န့ၣ်, တလဲၤလၢပူၤ တလဲၤလၢကျိၣ်ထူလါအိၣ်တဝါဝါ တလဲၤလၢကျိၣ်ထူဘီအိၣ်တဝါဝါ, တကဲဝဲ BGF ဒီးတကဲတဝါဝါယဲဘၣ်တၢ်န့ၣ် အိၣ်ဝဲတၢ်ဘၢၣ်စၢၤန့ၣ်, ဒီးပတဲမးလၢခံဒီး ပူၤကၠီၤသဲၣ်ဒီးစါအီၤန့ၣ် ပတဲမးလၢ ပူၤကၠီၤသဲၣ်အီၤဒီးလၢခံဒီး ကဲထီၣ်ကဒါက့ၤလၢ KNLA ဘၣ်, မၤကတၢၢ်နၢ်ပၢၢ်မ့မ့ၢ်လၢ စါအီၤဒီး ပတဲမးလၢခံဒီး ကကဲထီၣ်ကဒါ DKBA လၢကျိၣ်ထူဘီတဒူၣ်န့ၣ် အဃိန့ၣ်ဒီး အဝဲပမ့ၢ်ကွၢ်ကဒါလၢကျိၣ်ထူဘီ DKBA ကျိၣ်ထူဘီ ကဲထီၣ်အဂ့ၢ်အကျိၤဃီဒုန့ၣ် ပမ့ၢ်ကွၢ်ကဒါက့ၤဝဲန့ၣ် ပတဲလၢ DK မိၢ်ပှၢ်တဒူၣ်ဃီဒု အကဲထီၣ်ဂ့ၢ်ကျိၤန့ၣ် ခီဖျိလၢအတၢ်တူၢ်ဘၣ်ဝဲ ပှၤတီခိၣ်ရိၣ်မဲ KNU ပှၤတီခိၣ်ရိၣ်မဲတၢ်န့ၣ် ပတဲမးလၢတၢ်ထဲသိးတုၤသိးတအိၣ်ဘၣ်မ့ၢ်ဂ့ၤ တၢ်ကွၢ်ထံအီစးလၢ တၢ်ဘူၣ်တၢ်ဘါမ့ၢ်ဂ့ၤ တၢ်ဂ့ၢ်ကလုာ်ကလုာ်ဖီခိၣ်မးနီၤ, တၢ်ဂ့ၢ်ကလုာ်ကလုာ်ဖီခိၣ်ဒီး DKBA န့ၣ် ကဲထီၣ်လၢပယီၤတၢ်ဝဲကၠိ, နာ်က့ဒီး DKBA လၢအိၣ်တ့ၢ်က့ၤခါတဒူၣ်ဃီဒုန့ၣ် DKBA လၢကျိၣ်ထူဘီ DKBA ကျိၣ်ထူဘီလၢဖုလၢပှဲၤဃီဒုန့ၣ် ဖဲပယီၤမၢကဲထီၣ် BGF န့ၣ် အဝဲတတူၢ်လိာ် BGF ဘၣ်ပှၤန့ၣ်, ခီဖျိတတူၢ်လိာ် BGF ဘၣ်အဃိဒီး နီၢ်ကီၢ်န့ၣ် DKBA ဝဲန့ၣ် ပယီၤန့ၣ် ကအဲၣ်ဒိးမၤလီၤမၢ် DKBA, နာ်က့အဲၣ်ဒိးမၤလီၤမၢ်ဒီးမၤဝဲတန့ၢ်ဘၣ်အဃိဒီး ဖဲန့ၣ်ဖုလၢပှဲၤဃီဒုန့ၣ် သုးခိၣ်လၢပှဲၤဃီဒုန့ၣ် တတူၢ်လိာ်လၢကကဲထီၣ် BGF ဘၣ်ဒီး ယတတဲလၢနံၣ်လဲၣ်ဘၣ် အိၣ်ဒၣ်ယတဲပၠးသုန့ၣ်လၢ အဝဲန့ၣ် အဃိန့ၣ်ဒီး လၢခံလၢဖုလၢပှဲၤန့ၣ်ဒီး တုၤလၢအဝဲတကဲထီၣ်ဝဲဒၣ် BGF ဘၣ်လၢခံလီၤ အဝဲကဲထီၣ်ဝဲ DKBA တဒူၣ် အိၣ်တ့ၢ်ဝဲလၢခံလီၤဒီး ဆီတလဲမံၤလၢကျိၣ်ထူဘီ အိၣ်တ့ၢ်လၢကစၢ် DKBA ယဖးယံာ်ဒံးမး လၢခံမးန့ၣ် ဆီတလဲလၢကျိၣ်ထူဘီမးနီၤ, အဝဲန့ၣ်ဘီ မ့မ့ၢ်လၢ သုးခိၣ်ဆံၣ်သူးတဒူၣ်အီၤဒုဒီး အဝဲန့ၣ် ကဲထီၣ်ဝဲလၢ BGF, အဝဲန့ၣ် ပမ့ၢ်လၢတၢ် DKBA ခဲလွံၢ်ဒူၣ်လၢ အကဲထီၣ်သးခဲခဲအံၤန့ၣ် အတကဲထီၣ်ဝဲဒၣ်လၢအတၢ်တူၢ်ဘၣ်ဖီခိၣ်န့ၣ်မး ခီဖျိလၢပယီၤတၢ်ဆီၣ်သနံးဖီခိၣ်, ပယီၤတီသဲၣ်ဖး ပတဲမးလၢပယီၤတီသဲၣ်ဖးသုသ့ၣ်မးနီၤ, ပယီၤတီသဲၣ်ဖးဖီခိၣ်န့ၣ် အဝဲန့ၣ် အကဲထီၣ်ဝဲဒၣ် DKBA အခီမီန့ၣ် အနီၢ်ကီၢ်န့ၣ် DKBA လၢ ပယီၤ ပယီၤမၢဝဲ DKBA ကဲထီၣ် BGF န့ၣ် DKBA မ့ၢ်အိၣ်ဆၢထၢၣ်ဝဲဒၣ်ပြး လၢတကဲထီၣ် BGF နီတဂၤဘၣ် ကကဲ DKBA လီၢ်လီၢ်လီၤန့ၣ် အမ့ၢ်ဆၢထၢၣ်ဝဲဒူဒူန့ၣ် ဘၣ်သ့ၣ်ကန့ၢ်မး ဆိကမိၣ် နာ်က့န့ၣ် ခီဖျိတဆၢထၢၣ်ဝဲဘၣ်ဒီး လၢတၢ်ဂ့ၢ်ကလုာ်ကလုာ်ဖီခိၣ်ဒီး ပတဲဘၣ်ဘၣ်သ့ၣ်လၢ မ့ၢ်ကဲဝဲ BGF ဒီးကန့ၢ်ဝဲလါလဲယ့ၤဘျီဒုဒီး တၢ်ခီမီလဲၤနုာ်လီၤဝဲလၢပယီၤသုးအတၢ်ရဲၣ်တၢ်ကျဲၤအပူၤလၢမ့ၢ်ဝဲဒၣ် ခီမီန့ၣ် ဒ်သိးလၢနမ့ၢ်ကဲဝဲ BGF ဃီဒီး ကန့ၢ်ဘၣ်လၢလါလဲမ့ၢ်ဂ့ၤ, တၢ်အံးထွဲကွၢ်ထွဲနၤမ့ၢ်ဂ့ၤဒီး ပတဲမးလဲၤနုာ်လၢပယီၤသုးတၢ်သိၣ်တၢ်သီကိးပူၤအဃိန့ၣ် ဒီးပတဲမးလၢပှၤလၢ DKBA လၢအိၣ်တ့ၢ်ရၢရူၢ်အီၤဒုန့ၣ် အဝဲလဲၣ် ပတဲမးလၢ DKBA လၢအတၢ်တူၢ်ဘၣ်အစိၤန့ၣ်ဒုတလၢဝံၤလံ. အိၣ်ဒီး DKBA တူၢ်အီၤဒု DKBA လၢခဲအံၤ အိၣ်ဒီး DKBA လၢပတဲလၢ BGF မ့ၢ်ဂ့ၤ, BGF မ့ၢ်ဂ့ၤလၢ ကျိၣ်ထူဘီကျိၣ်ထူလါမ့ၢ်ဂ့ၤန့ၣ် အိၣ်တ့ၢ်က့ၤဝဲဒၣ်လၢခီဖျိလၢ ပတဲမးလၢ ပယီၤတၢ်ဆီၣ်သနံးအဃိန့ၣ် ကဲထီၣ် အဝဲန့ၣ်ဘၣ်ဃးလၢသုးခိၣ်လၢပှဲၤပှဲၤ မ့ၢ်လၢ BGF ဃီဒီး မ့ၢ်လၢဖုဆံသူးတပှဲၤဃီဒီး သုးခိၣ်ဆံသူးပှဲၤဃီဒီး အဝဲကဲထီၣ်ဝဲဒၣ် BGF မး ဒီးပမ့ၢ်ကွၢ်ကဒါလၢ ပူၤဘံၣ် သုးခိၣ်ပူၤဘံၣ်ပှဲၤဃီဒုန့ၣ် အဝဲဃီဒုန့ၣ် ပှၤတဒူၣ်ဃီဒုန့ၣ် အဲၣ်ဒိးအိၣ်ကဒါ အိၣ်ဒီးအိၣ်ကဒါကဒၢ လၢခံန့ၣ် ပတဲမးလၢ ပူၤဘံၣ်ပှဲၤန့ၣ်လၢခံန့ၣ် ပှၤကျဲၤလၢကကဲထီၣ်ဝဲကျိၣ်ထူလါ ဘၣ်ဆၣ်လၢခံဒီး လၢတၢ်ဂ့ၢ်ကလုာ်ကလုာ်ဒီး တၢ်ဖဲလဲၣ်တကဲလီၤသးဘၣ် တၢ်နၢ်ပၢၢ်လီၤဘၣ်လၢခံန့ၣ် ပူၤဘံၣ်ဒီး ပူၤဘံၣ်ပှဲၤန့ၣ် ကကဲထီၣ်ကဒါ DKBA, DKBA လၢ original တဒူၣ်န့ၣ်မးနီၤ ခဲခဲပူၤဘံၣ်ပှဲၤန့ၣ် အိၣ်ဝဲဒၣ်လီၤ ပတဲမးလၢ ပူၤဘံၣ်ပှဲၤခဲခဲတဒူၣ်ဃီဒုန့ၣ် အဝဲကကဲဒါလီၢ်လီၢ်န့ၣ် တၢတထံၣ်ဒီး အဝဲတအဲၣ်ဒိးကဲ BGF ဘၣ် ခံထံၣ်ထံၣ်အီၤဒုန့ၣ် အဝဲ ခီမီကဘၣ်က့ၤအိၣ်လၢ KNU ဖီလာ်န့ၣ်ဒီး ပှၤကထဲက့ၤဝဲတကဲယဲၢ်ဘၣ် ခီမီဒီး ခီမီတၢ်တူၢ်ဘၣ်လၢအပူၤကွံာ်အိၣ်လံမး ပှၤဒူၣ်န့ၣ် ခီဖျိတၢ်တူၢ်ဘၣ်အိၣ်လံအဃိဒီး ခဲက့ၤအိၣ်ဒၣ်လၢအဖီလာ် အိၣ်ဝဲဒၣ်လၢပှၤတၢ်ပၢတၢ်ဆှၢဖီလာ်ဒုဒီး အဝဲ တၢ်နာ်န့ၢ်လၢသးဒိၣ်ဘၣ်အဃိဒီး ပတဲမးလၢ ခဲအံၤန့ၣ် DKBA အိၣ်ဝဲဒၣ် အဝဲကဒဲဝဲသၢဒူၣ် ပတဲမးလၢအိၣ်တ့ၢ်က့ၤဝဲသၢဒူၣ်န့ၣ်မး အိၣ်ဝဲဒၣ်လၢကျိၣ်ထူဘီ အိၣ်ဒၣ်လၢ DKBA ကၠီလၢပှဲၤတဒူၣ် ဒီးလၢ DKBA ကၠီလၢပှဲၤဒီး DKBA ကဲထီၣ်ကဒီးလၢအဝဲပူၤဘံၣ်တဒူၣ် ဒီးလၢ BGF မးနီၤ အဃိန့ၣ်ဒီး အဝဲန့ၣ်ဘၣ်ဃးဒီးဝဲဒၣ်လၢ DKBA တၢ်ဂ့ၢ် မ့ၢ် DKBA တၢ်ဂ့ၢ် DKBA ခံဒူၣ်သၢဒူၣ်ယတဲတဘျီဃီဖဲန့ၣ်မးနီၤ ဒီး ပမ့ၢ်လၢခီန့ၣ် လၢဆူညါတဒူၣ်အီၤဒုန့ၣ် ကဲ KNA တၢ်လၢ KNA အီၤဒုန့ၣ် KNA ကဲထီၣ်အဂ့ၢ် KNA ကဲထီၣ်အဂ့ၢ်အီၤဒုန့ၣ် တဂၤလၢယတၢ်ပဲာ်ထံနီၤဖးအီၤဒုန့ၣ် တၢ်လၢ KNA န့ၣ် အဝဲဟဲပၢၢ်ထီၣ်ဝဲဒၣ်လၢ ခီမီန့ၣ် DKBA, DKBA လဲၤဆူ BGF, BGF ဝံၤလီၤတက့ၤကဒါဆူၣ်ထီၣ်ဒီးလၢ KNA လီၤ. KNA ဘၣ်မနုၤဃိလၢ KNA ဘၣ်ကဲထီၣ်လဲၣ်န့ၣ် တၢ်တထံၣ်န့ၣ် အိၣ်လၢ BGF တၢ်လၢ BGF ဃီန့ၣ် ဘၣ်တၢ်ဖီၣ်ပျံၤအီၤလၢသုးပယီၤသုးလိၤလိၤ, ဘျီဒုန့ၣ် ပယီၤသုးဃီဒုန့ၣ် မ့ၢ်လိၣ်ဘၣ်တၢ်တမံၤမံၤအီၤဒုန့ၣ် နဘၣ်မၤနၤ, နကဲဝဲဒၣ် နမ့ၢ်ကဲ BGF ဃီဒုန့ၣ် ဒ်သိးနကဲပယီၤသုးလီၤအဃိန့ၣ်ဒီး အဒိမ့ၢ်ထီၣ်လၢတၢ်ဒုးတၢ်ယၤမ့ၢ်ဂ့ၤ လိၣ်တၢ်မၤစၢၤန့ၣ် နဘၣ်မၤ, ဘျီဒုပယီၤဟ့ၣ်နၤလါလဲလီၤအဃိန့ၣ် နဘၣ်အိၣ်မူဒီး ခီမီန့ၣ်ကဲပယီၤသုးယဲၢ်လီၤမးတၢ်န့ၣ် အဃိန့ၣ်ဒီး လၢပှၤကညီဖိအဂီၢ်ဒုန့ၣ် တၢ်အိၣ်သးတဂ့ၤဘၣ် အဃိလဲၣ်, နမ့ၢ်ကဲ BGF ဃီဒုန့ၣ် တဘျီခီန့ၣ် ကဘၣ်က့ၤခးကဒါက့ၤနပှၤကလုာ်, တၢ်ကလုၢ်လီၤလၢအဒိ ပှၤကလဲၤထီၣ်တၢ်လီၢ်လီၤ ပှၤလိၣ်န့ၣ် နဘၣ်မၤအိၣ်မး, အဃိန့ၣ်ဒီး လၢပှၤကဲ BGF တနီၤန့ၣ် တူၢ်ဘၣ်တမုာ်ဘၣ်အဃိလဲၣ်, ပှၤကဲ BGF သ့ၣ်တဖၣ်အီၤဒုန့ၣ် တၢ်ထံၣ်လၢပှၤကညီဖိကဒဲကဒဲန့ၣ် တအဲၣ်ဒိးခးလိာ်သးလၢၤဘၣ်အဃိလဲၣ်, ပမ့ၢ်ကွၢ်လၢ DKBA အစိၤန့ၣ် DKBA ဒီး KNU ခးလိာ်သးအစိၤန့ၣ် ပှၤကညီဖိသံဒီဒူၣ်ညါ, ပှၤကညီဖိကဒဲကဒဲခးလိာ်သးန့ၣ် သံဒီဒူၣ်ဒီထၢညါ, အဃိန့ၣ်ဒီးလၢ BGF သ့ၣ်တဖၣ်အီၤဒုန့ၣ် ထံၣ်ဝဲဒၣ်လၢမ့ၢ်ကဲကဒါ BGF လီၢ်လီၢ်လီၤအဃိန့ၣ်ဒီး ခါဆူညါန့ၣ် ကဘၣ်ခးဒီးပှၤကညီန့ၣ် အလီၢ်လၤအိၣ်မးန့ၣ်ဧါ, အဃိန့ၣ်ဒီး ဒ်သိးလၢတဘၣ်ခး ပှၤကညီကဒဲကဒဲတဘၣ်ခးလိာ်သးအဂီၢ်န့ၣ် သုးသ့ၣ်န့ၣ် ဒုးအိၣ်ထီၣ်ဝဲတၢ် သုး တၢ်ကရၢကရိခါကိးန့ၢ်ဝဲလၢ KNA, မ့ၢ်လၢ KNA က့ၤလီၤန့ၣ် အဝဲဟးထီၣ်က့ၤဝဲဒၣ်လၢ BGF ဒီးကဲထီၣ်က့ၤဝဲဒၣ်လၢ ကညီသုးလီၤဆီတခါအံၤလီၤ. အခီပညီန့ၣ်ဒီး မ့ၢ်တုၤလၢအဝဲမ့ၢ်ကဲထီၣ် KNA လီၤန့ၣ်ဒီး အဝဲတအိၣ်လၢတၢ်ဖီၣ်ပျံၤလိၤလိၤလၢပယီၤအဖီလာ်ဘၣ်. ဒီးနာ်က့ဒုးမၤသကိးတၢ်ဒီးပယီၤသုး မၤသကိးဒီးပယီၤပဒိၣ်သ့နာ်က့ တအိၣ်လၢတၢ်နဲၣ်လီၤဖီလာ်လိၤလိၤလၢၤဘၣ်ဒီး အခီပညီန့ၣ် ဒ်သိးပယီၤအဲၣ်ဒိးဝဲအသိးန့ၣ် အဝဲတလိၣ်မၤထွဲဝဲဘၣ်. မ့ၢ်လဲၣ် တမ့ၢ်လၢအဝဲကဲဝဲဒၣ်အအီၣ်လၢအလဲလၢပယီၤအိၣ်ဘၣ်. ဒီးပမ့ၢ်ကွၢ်ယဲသိးဖုဆံသူးတဒူၣ်အီၤန့ၣ် ကဲထီၣ်လၢ KNA အဝဲန့ၣ်ဒုန့ၣ် ခီပညီန့ၣ် အတၢ်အိၣ်သးန့ၣ် လဲၤကဝဲသိး DKBA ဒီး လဲၤကဝဲသိးလၢဖုပူၤဘံၣ်သဲးအဖှဲးဒီး ခဲခဲလၢဖုစွ့ၤဝၣ်သဲးအဖှဲးမး ခီပညီန့ၣ် ပှၤသ့ၣ်တဖၣ်န့ၣ် မၤသကိးဒီးပယီၤနာ်က့ တအိၣ်လၢပယီၤတၢ်နဲၣ်လီၤလိၤလိၤဘၣ်. အခီပညီန့ၣ် ပယီၤကမၢဖဲအသးဒၣ်ဝဲ ပယီၤမၢတသ့ဘၣ်. အလဲၤယါန့ၣ်မး ယဲသိး KNA နာ်က့ တၢ်အိၣ်သးလဲၤယါန့ၣ် ခီပညီန့ၣ် ပတီၢ်လၢကဘၣ်ခးသးပှၤကညီကဒဲကဒဲအီၤဒုန့ၣ် ပတဲလဲၣ် မ့တမ့ၢ်လၢပှၤကညီကဒဲကဒဲအ့ၣ်လိာ်သးဘၣ်န့ၣ် တလိၣ်ခးလိာ်သးလၢၤဘၣ်. အဝဲတလိၣ်ဟံးတၢ်နဲၣ်လီၤလၢပယီၤအိၣ်လၢၤဘၣ်. နာ်က့အီၤဒု ပမ့ၢ်ကွၢ်ကဒီးလၢ BGF န့ၣ် အိၣ်တ့ၢ်တဒူၣ်ဒံး BGF လၢသုးခိၣ်မီၤသိးသ့ၣ်န့ၣ် ကဲကဒါ BGF ဘၣ်ဆၣ်သနာ်က့န့ၣ် ခီဖျိလၢအပှၤအိၣ်စှၤအဃိန့ၣ်ဒီး အဝဲတဲဝဲကဲသ့လီၤ. ခီပညီပယီၤမ့ၢ်မၢထီၣ်မၢလီၤဒီး အဝဲတဲကဒါဝဲလၢ ပပှၤအိၣ်စှၤလီၤ ပလဲၤတချုးဘၣ် ပလဲၤတသ့ဘၣ် ခီပညီတဲပူၤတဲလဲၤဝဲသ့မး. အဃိန့ၣ်ဒီး ပမ့ၢ်ကွၢ်က့ၤလၢ ခဲအံၤန့ၣ် ကဲထီၣ်န့ၣ် ဒ်သိးလၢတၢ်ကထုးထူၣ်ဖျဲးဝဲသးလၢပယီၤသုးအတၢ်နဲၣ်လီၤဖီလာ်မးဝဲန့ၣ်တခါ, ဒီးတၢ်ပယီၤသုးတၢ်နဲၣ်လီၤဖီလာ်ဒီးကကဲထီၣ်က့ၤဝဲဒၣ် ကကဲထီၣ်က့ၤဝဲဒၣ် သုးတဖုလၢ အိၣ်လၢကစၢ်ကျိာ်ဒၣ်ဝဲသဘျ့မး သုးသဘျ့တဖုယဲၢ်လီၤမး အဝဲန့ၣ် ဘၣ်ဃးလၢ KNA ဒီးအဝဲန့ၣ် မ့ၢ်ဒၣ်ဝဲဒၣ် DKBA တၢ်ဂ့ၢ်နီၤ အဝဲန့ၣ် ယတဲလၢအဖုၣ်လီၤ. ဒီးဆူညါတဒူၣ်ဃီန့ၣ် ယအဲၣ်ဒိးတဲဒၣ်လၢ PC, PC န့ၣ် ကဲသးဖဲ 2005 န့ၣ်မးနီၤ 2005 2006 န့ၣ် 2005 2006 န့ၣ် PC တၢ်ဂ့ၢ်န့ၣ်ဒုန့ၣ် အဝဲ PC န့ၣ် ကဲထီၣ်တၢ်ဂ့ၢ်န့ၣ် ခီဖျိတၢ်ထံၣ်တလီၤပလီၢ်ဘၣ်လိၤလိၤလီၤ. ဘၣ်မ့ၢ်ဝဲလဲၣ် ယဲန့ၣ် ယချုးန့ၣ်တက့တခီယမ့ၢ်ဝဲလဲၣ် PC တၢ်ဂ့ၢ်န့ၣ် မ့ၢ်တဲလၢ PC တၢ်ဂ့ၢ်န့ၣ် အဝဲလဲၤဘၣ်ဘျးဒီး federal တၢ်ဂ့ၢ်လီၤ. ပမ့ၢ်ကွၢ်လၢ PC တၢ်ဂ့ၢ်န့ၣ် ဘၣ်ဃးလၢ KNU အတၢ်မၤကျဲ အတၢ်လဲၤကျဲလၢ federal န့ၣ် PC ပှၤတီခိၣ်ရိၣ်မဲန့ၣ် တဘျုးဂၤန့ၣ် တတူၢ်လိာ်ဝဲဒၣ်တၢ်အိၣ်ဃုာ်အဃုာ်တပယီၤ အဝဲန့ၣ်ဒ်သိးလၢပတဲမးလၢပဖုထ့မီၤန့ၣ် တထံၣ် အဝဲန့ၣ် တၢ်တူၢ်ဘၣ်ထံၣ်ဝဲဒၣ်လၢ KNU အတၢ်မၤကျဲဝဲန့ၣ် တဘၣ်ဘၣ် တဂ့ၤဘၣ် ခီမီန့ၣ် လဲၤဒၣ်တန့ၢ်လၢၤဘၣ်န့ၣ် တထံၣ် ခံထံၣ်တထံၣ်အီၤဒ်န့ၣ် ယဲသိးလၢပဖုထ့မီၤန့ၣ် အထံၣ်ဝဲ ဘၣ်မနုၤလဲၣ် ပှၤအိၣ်ဖှိၣ်ဖဲဟံၣ်ဖးဒိၣ်န့ၣ် ယလဲၤဖဲန့ၣ် ယလဲၤကနၣ်ဘၣ်မး တမ့ၢ်လၢယအိၣ်တၢ်အိၣ်ဖှိၣ်ပူၤဘၣ် ယအိၣ်လၢတၢ်ချၢဃံ ယကနၣ်ပၠးန့ၣ် ခီမီလဲၣ် အိၣ်တ့ၢ်တုၤလၢယနၢ်ပူၤခဲအံၤမး အဝဲန့ၣ် ပှၤလၢအိၣ်ဖှိၣ်ဖဲန့ၣ် တဘျုးဂၤညါန့ၣ် ယတအဲၣ်ဒိးကိးမံၤ ယကအဲၣ်ဒိးတဲက့ၤလၢဖုထ့မီၤ မ်ပတဲမးလၢ ခီဖျိဖုထ့မီၤ တီခိၣ်ရိၣ်မဲအဃိဒီး အဲၣ်ဒိးတဲလၢဖုထ့မီၤ အဝဲန့ၣ်ဒီး ဒ်သိးဖုထ့မီၤန့ၣ် ထံၣ်ဝဲဒၣ်လၢပယီၤန့ၣ် နဒုးလဲၤလူၤနၤတန့ၢ်ဘၣ် နမ့ၢ်မၤပိၢ်စါယဲ ခီမီဖုထ့မီၤန့ၣ် အဝဲထံၣ်ဝဲဒၣ်လၢပယီၤန့ၣ် နကဘၣ်မၤတၢ်ပျုၢ်တၢ်ခး မၤတၢ်ပျုၢ်တၢ်ခးလီၤ နကဘၣ်ဝံၣ်ထီၣ်သး ကဘၣ်ဝံၣ်ထီၣ်သးလီၤ နကဘၣ်ဆီထီၣ် ခီမီနကဘၣ်သူၣ်ထီၣ်ခူသူၣ်ထီၣ်ဝ့ၢ် ကဘၣ်မၤဒ်သိးဝး ခီမီအဝဲတဲတၢ်ကတိၤဒ်သိးဝး ခီမီန့ၣ် ဒ်သိးဝးမၤဝဲန့ၣ် ဒီးဖုထ့မီၤန့ၣ် အဝဲမၤဝဲတၢ်ဂ့ၢ်ဝဲန့ၣ် နာ်က့မ့မ့ၢ်လၢ KNU အီၤဒ်န့ၣ် တတူၢ်လိာ်ဘၣ် KNU အီၤဒ်န့ၣ် ကခးပယီၤဒီးယုၢ်လီၤ အိၣ်လၢမဲၢ်ဆီးပူၤန့ၣ် ဖဲန့ၣ်အခါန့ၣ်ဒီး KNU နဲၣ်ရွဲၣ် ဒ်သိးလၢ KNU နဲၣ်ရွဲၣ်လၢအမ့ၢ်ဝဲဒၣ်မၤၡး KNU နဲၣ်ရွဲၣ်မၤၡးန့ၣ် အဝဲမ့ၢ်တဲတၢ်ကတိၤန့ၣ် သူဝဲတၢ်ကတိၤ ကိးဝဲသိပွဲၣ်စးယါမးမးလီၤ. သၢကပၤ သၢကပၤ ဖဲန့ၣ်အခါန့ၣ် အိၣ်ဝဲဒၣ်ပယီၤသုး ပယီၤသုးတဒူၣ်ဒီး ပှၤလၢအပၢၢ်ဆၢဒၣ်လၢ ပှၤလၢအပၢၢ်ဆၢတၢ်တဒူၣ်ဒီး အဝဲန့ၣ် ဖဲန့ၣ်ဆၢကတီၢ်န့ၣ် အိၣ်ဝဲဒၣ်ဒီး NCGUB အိၣ်ဒံး ပယီၤပဒိၣ် လၢအိၣ်လၢကလံၤကျါ အိၣ်လၢအမဲရကၤ ပယီၤ NCGUB ပယီၤလၢမၤအီၣ်ပယီၤထံရူၢ်ကီၢ်သဲးရၢန့ၣ်အိၣ်ဒံး ဒီးအဝဲတဲဝဲဒၣ်လၢသိပွဲၣ်စးတၢ်ဂ့ၢ်ခါန့ၣ်မးမးလီၤ. ပယီၤကီၢ်န့ၣ် နမ့ၢ်ထံၣ်လိာ်သးန့ၣ် နကဘၣ်ထံၣ်သးလၢပှၤသၢဒူၣ်န့ၣ်လီၤ. ပှၤသၢဒူၣ်န့ၣ် ကဘၣ်ထံၣ်လိာ်သးလီၤ ကဘၣ်တဲဒီး မ့ၢ်ပယီၤသုးတဒူၣ် ဒီး NUG NCGUB ပှၤတီခိၣ်ရိၣ်မဲ အစၢကံၤတဒူၣ်ဒီး ကလုာ်လၢဖီၣ်တၢ်စုကဝဲၤ အဝဲတဲတၢ်ဂ့ၢ်မးမးအဃိန့ၣ်ဒီး ပှၤတနီၤဒီးအထံၣ်ဝဲဒၣ်လၢတၢ်သ့ၣ်တဖၣ်န့ၣ် အကဲထီၣ်သးတသ့ဘၣ်. ဒီးပမ့ၢ်ကွၢ်လၢခဲခါဆၢကတီၢ်ခါန့ၣ် အကဲထီၣ်သးတသ့ဘၣ်ကဒါယဲလီၤ. ပမ့ၢ်တဲတၢ်ကတိၤလၢအလၢာ်လၢခံန့ၣ် NUG န့ၣ် NCGUB အဖုန့ၣ် အဝဲလီၤမၢ်ဂ့ၤ မၤလီၤမၢ်ဂ့ၤသးလီၤဒီး က့ၤနုာ်လီၤကဒါလၢ NLD တၢ်ဃုထၢအပူၤမးနီၤ. ဒီးဖုတ့ၢ်မီၤဟီဒုန့ၣ် ပတဲမးလၢ PC ကဲထီၣ်န့ၣ် တၢတထံၣ်န့ၣ် ခီဖျိလၢခိၣ်နၢ် KNU သ့ၣ်တဖၣ်န့ၣ် အထံရူၢ်ကီၢ်သဲးတၢ်ထံၣ်တလီၤပလီၢ်ဘၣ်ပၣ် ခီမီတၢ်ယံာ်တၢ်ထၢလီၤ လီၤဘှံးလီၤတီၤလီၤ. ပှၤတနီၤပှၤအိၣ်လၢမဲၢ်ဆီးဖိထီၣ်ဒုးလိၣ်ဘၣ်တၢ်တလဲၤခးပယီၤဒီး လီၤဆီသိးလၢ မ့မ့ၢ်သိးလၢဖုတ့ၢ်မီၤန့ၣ် ပဖုတ့ၢ်မီၤန့ၣ် တအိၣ်ဃီလၢယိၤကီၢ်ဘၣ် အိၣ်ဒၣ်လၢ မဲၢ်လး ပတဲမးအိၣ်လၢမဲၢ်လး ဟီၣ်ကဝီၤပူၤန့ၣ် အိၣ်ဒီးပှၤသုးဖိ အိၣ်ဒီးပှၤသုးဖိဖဲလီၤန့ၣ် တၢ်နးတၢ်ဖှီၣ်န့ၣ် အဝဲထံၣ်ဘၣ်မးပှၤန့ၣ် မ့ၢ်လဲၣ် ယလဲၤတုၤဘၣ်ဖဲန့ၣ် တဘျုးဘျီညါ ယထံၣ်လၢအီၣ်မ့ၤအီထံနာ်ဂ့ၤန့ၣ် အီၣ်မ့ၤအီထံဒီးပှၤသုးဖိဖဲန့ၣ် အီၣ်တကိးအီၣ်တကိး ခီမီအိၣ်မူဒ်သိးပှၤမုၢ်ဆ့ၣ်မုၢ်ဂီၤမး မ့ၢ်တဲတၢ်ကတိၤလၢလၢ အီၣ်ဒ်သိး အိၣ်အီၣ်ဒ်သိးမုၢ်ဆ့ၣ်မုၢ်ဂီၤ အိၣ်လၢပှၤသုးကျီဒီး ခီမီန့ၣ် တၢ်နးတၢ်ဖှီၣ်န့ၣ် ထံၣ်ဘၣ်မး တဒ်သိးလၢပှၤအိၣ်လၢမဲၢ်ဆီးပူၤဒူၣ်ဘၣ်. ပှၤအိၣ်မဲၢ်ဆီးပူၤဒူၣ်န့ၣ် အဝဲတထံၣ်ဘၣ်တၢ်နးတၢ်ဖှီၣ်ဘၣ် အိၣ်ဘၣ်တဟ့ၣ်လီၤတၢ်ကလုၢ်လီၤဒီး ဆိကမိၣ်ထီၣ်ဝဲဒၣ် ဒီးထံရူၢ်ကီၢ်သဲးညါလီၤ လၢပှၤလၢအတူၢ်ဘၣ်တၢ်အီၤဒ်န့ၣ် အိၣ်မး အပှၤလၢအတူၢ်ဘၣ်တၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ နကဘၣ်မၤတၢ်တခါခါမး နကဘၣ်မၤတၢ်တခါခါ ခီမီနမ့ၢ်မၤကျဲတခါလီၢ်လီၢ်န့ၣ် အကဲထီၣ်သးတသ့ဘၣ်. အဝဲန့ၣ် ပှၤသ့ၣ်ညါဝဲန့ၣ် ပတဲမးလၢခံကတၢၢ်ဒီး PC န့ၣ် PC န့ၣ်ဒီး အဝဲတၢ်ရဲၣ်တၢ်ကျဲၤဝဲန့ၣ်ဒီး အဝဲလၢခိၣ်နၢ်သ့ၣ်တဖၣ်အတၢ်ထံၣ်တလီၤပလီၢ်ဘၣ်ဒီး ပၣ်ယ့ၤဒီး အဂၤတမံၤဒီး ခီဖျိလၢပယီၤန့ၣ် ပၣ်ယ့ၤမး ဖဲန့ၣ်အခါန့ၣ် ပယီၤဒ်န့ၣ် ကျဲးစၢးဝဲဒ်သိးလၢပှၤလၢအပၢၢ်ဆၢတၢ်သ့ၣ်တဖၣ်န့ၣ် ကက့ၤမၤက့ၤတၢ်မုာ်တၢ်ခုၣ်ဒီး ကက့ၤတဲသကိးတၢ်မးဒီး ဖဲန့ၣ်ပှၤပျၢ်လီၤ ပှၤပျၢ်လီၤဝဲမး မၠၣ်ထိအူ ဟဲထီၣ်တဲသကိးတၢ်ဒီး ပတဲမးလၢတၢ်အိၣ်သးဖီခိၣ်န့ၣ် လၢ KNU အီၤဒုဒီး မၤတဲာ်တဲာ်ယဲ ခီမီန့ၣ် သုဒၣ်သုကက့ၤလီၤလၢပယီၤပူၤလီၤ သုကမၤသကိးပယီၤလီၤအဃိန့ၣ် လၢခံဒီးပတဲမးလၢဖုဒီး လၢန့ၣ်ပယီၤထုးမး ပမ့ၢ်တဲတၢ်ကတိၤလၢလၢဖဲန့ၣ်ဂၤန့ၣ် ဖုတ့ၢ်မီၤတၢ်ဂ့ၢ်န့ၣ် ပယီၤခိးထုး KNU ခိးပျၢ်န့ၢ်အီၤမး ခီမီန့ၣ်လၢပယီၤထုးပျၢ်ဒီး KNU ပျၢ်ပျၢ်ဒီး ဝဲဒိၣ်နၤပရူးယ့ၣ်လီၤ ကဲဒီး ဝဲကဲထီၣ် PC န့ၣ် ကဲတၢ်ဂ့ၢ်ယဲန့ၣ် အနီၢ်ကီၢ်ဒုန့ၣ် PC အတၢ်ရဲၣ်တၢ်ကျဲၤန့ၣ် မ့ၢ်ကွၢ်က့ၤန့ၣ် မ့ၢ်တၢ်လၢအဂ့ၤလီၤ. နီၢ်ကီၢ် KNU န့ၣ် မ့ၢ်တထုးထီၣ်ဝဲဒၣ် ဖုထံးမီၤဘၣ်ဒီး လၢတၢ်နၢ်ပၢၢ်ဖီခိၣ်မၤသကိး ခီမီန့ၣ် နမၤသ့လီၤမး တၢ်လၢထံရူၢ်ကီၢ်သဲးန့ၣ် မၤသ့ကျဲဘိဘိမး နဂီၢ်ဒုဒီး မ့မ့ၢ်လၢ KNU အီၤဒုန့ၣ် တၢ်ထံၣ်ဝဲဒၣ်လၢ ကဘၣ်မၤသကိးဒီးကလုာ်ဒူၣ်ခဲလၢာ် ဖဲန့ၣ်အခါန့ၣ် မတၤလၢ UNFC ဂၤကိးဝဲဒၣ် ဘၣ်ဃးအလူၤတဲဝဲဒၣ်ဒီးတၢ်အိၣ်ဃုာ်ဃုာ် federal ဂၤန့ၣ် လဲၤကအိၣ်လီၤ. KNU န့ၣ် တုၤလၢခဲအံၤလီၤမး ဒီးပထံၣ်ဘၣ်လၢ ဒီးလၢခံကတၢၢ်ဒီး ပှၤထုးထီၣ်ဝံၤဖုထံးမီၤသ့ၣ်ဖှဲးလီၤဒုဒီး ဖုထံးမီၤသ့ၣ်ဖှဲးဒီးက့ၤလီၤလီၤမး က့ၤလီၤလီၤဒုဒီး ပတဲလဲၤတဲသကိးဒီးပယီၤ ပတဲမးလၢ ဖုထံးမီၤ ပတဲမးလၢ PC သ့ၣ်ဖှဲးန့ၣ် စးထီၣ်လၢ 2005 ခွ့ၣ်တခွီၣ်န့ၣ် ပတဲမးတုၤလၢခဲအံၤန့ၣ် စးလၢက့ၤမၤတၢ်ပတုာ်တၢ်ခးဒီးပယီၤန့ၣ် ယကနၣ်ဝဲလၢ ကခးဒီးပယီၤဒိၣ်ဒိၣ်ထီထီတအိၣ်နီတဘျီဘၣ်. ဒီးမၤဝဲဒၣ်တုၤလၢခဲအံၤလီၤ. ခီမီန့ၣ် လဲၤဝဲကယီကယီဒီး ပမ့ၢ်ထံၣ်လၢ မ့ၢ်ကွၢ်က့ၤ PC န့ၣ်ဒု အပှၤဒုစှၤ အပှၤစှၤနာ်က့န့ၣ်ဒု လၢအကထံၣ်ဘၣ်တၢ်ကီတၢ်ခဲ တၢ်သံတၢ်ပှၢ်ဒု တဒိၣ်တထီတအိၣ်တအါလဲၣ်ကိၢ်ဘၣ်. ဒီးပမ့ၢ်ကွၢ်က့ၤန့ၣ်လၢ စးထီၣ်လၢ DKBA အစိၤန့ၣ် DKBA န့ၣ် ကနၣ်ဝဲလၢကခးဒီးပယီၤ ဒိၣ်ဒိၣ်ထီထီန့ၣ် တအိၣ်က့ဘၣ် အိၣ်ဒၣ်ဖဲ ပယီၤမၢဝဲဒၣ် ပယီၤမၢဝဲဒၣ် DKBA ကဲထီၣ် BGF န့ၣ်ဒု ဖဲတၢ်ဘၢၣ်စၢၤန့ၣ်ဒု တၢ်ဒုးကဲထီၣ် DKBA ဒီးပယီၤန့ၣ် တၢ်ဒုးကဲထီၣ်ယသးသုးခိၣ်လၢပှဲၤသ့ၣ်ပှဲၤ ဝဲစးအီၤသ့ၣ် ဝဲဒၣ်ပူၤကၠီၤသဲၣ်သ့ၣ်န့ၣ် ခးဒီးပယီၤ တၢ်န့ၣ်ကဲထီၣ်ဖဲတၢ်ဘၢၣ်စၢၤန့ၣ် တက့တခီဖဲန့ၣ် ကဲထီၣ်တဒိၣ်တဆံးမး တမ့ၢ်လၢကကဲထီၣ်ဖးဒိၣ်ဖးထီယါန့ၣ်တအိၣ်ဘၣ်. အဝဲဒၣ်ပတဲမးလၢ BGF ဒီးပယီၤန့ၣ် ကခးလိာ်သးန့ၣ်ဒီးဒိၣ်ထီတအိၣ်ယံၤဘၣ်န့ၣ် ပတဲမးလၢတၢ်ကတိၤလၢလၢာ်န့ၣ် တၢ်မုာ်တၢ်ခုၣ်ဒု ပတဲမးလၢပတၢ်မုာ်တၢ်ခုၣ်ဒု တဲလီၤတံၢ်လီၤဆဲးတအိၣ်ဝဲဒၣ်လၢတၢ်ပျံၤတၢ်ခးမး ပတဲမးလၢတၢ်ပျံၤတၢ်ခးန့ၣ် အတၢ်လဲၤသးလၢ ဘျ့ရၢၡီလီၤ မ့ၢ်ကွၢ်ကိးဒူၣ်ဒဲးခါခါန့ၣ် PC ဒီးပယီၤန့ၣ် အတၢ်ပျံၤတၢ်ခးန့ၣ် ပတဲမးလၢလဲၤလၢဘျ့ရၢၡီသ့ မ့ၢ်လဲၤတၢ်ဒုးတၢ်ယၤလၢကကဲထီၣ်စဲးပြဲးဖးယံာ်ဖးထီတအိၣ်ဘၣ်. ဒီးပမ့ၢ်ကွၢ်လၢ DKBA မ့ၢ်ဂ့ၤ တၢ်ဒုးတၢ်ယၤကကဲထီၣ်ဝဲဒၣ် ဘျ့ရၢဝဲဒီယူၢ်ဒီပျၢၤတအိၣ်ဘၣ် အိၣ်ဒၣ်တစဲးတမှဲး တၢ်နၢ်ပၢၢ်လိာ်သးကမၣ်လိာ်သး ဆဲးတိဆဲးကွဲသးအိၣ်ဒၣ်တဒိၣ်တဆံးလံ. အဃိန့ၣ်ဒီး ပမ့ၢ်ကွၢ်လၢတၢ်လီၤဖး ပှၤလီၤဖးတဒူၣ်တဒူၣ်တဒူၣ်န့ၣ် တဒ်သိးဘၣ် တၢ်ကဲထီၣ်သးတဒ်သိးဘၣ်. ခီမီန့ၣ်လၢ ပှၤလၢအလီၤဖးလၢ ဘၣ်တူၢ်ဘၣ်တၢ်ဒီး ဘၣ်တူၢ်ဘၣ်တၢ်ဒီးပယီၤကၠိကၠိခီန့ၣ် အနးကတၢၢ်ဒံး ဆိကမိၣ် DKBA လီၤ. DKBA န့ၣ် ပထံၣ်လၢပပှၤကညီဖိတနီၤန့ၣ် လၢပှၤကညီလၢဘါသီခါတဖၣ်န့ၣ် အတူၢ်ဘၣ်တၢ်န့ၣ် ပနၢ်ဟူဒီဒူၣ်မးတခါန့ၣ်လၢ ဒီးပမ့ၢ်ကွၢ်က့ၤလၢ KNU ကျါန့ၣ် ပှၤလၢအသးတကစီၣ်အီၤဒီဒူၣ်ညါ ပှၤတနီၤန့ၣ် မၤတၢ်ပၢၢ်ဆၢန့ၣ် တၢ်တီအိၣ်လၢကဒုးကဲထီၣ်ပှၤကညီလၢ ပှၤခရံာ်ဖိခဲလၢာ် တၢ်ဒ်န့ၣ်အိၣ်မး ခိၣ်နၢ်ကျါန့ၣ် အိၣ်ဒီဒူၣ်ညါ ဝဲန့ၣ်ခိၣ်နၢ်လၢအသးတကစီၣ်ဘၣ် တၢ်လၢနမၤတၢ်လၢထံဂ့ၢ်ကီၢ်ဂ့ၢ်န့ၣ် နပာ်သူၣ်ပာ်သးန့ၣ် တဘၣ်အိၣ်ဘၣ်. အဝဲန့ၣ်အိၣ် အဝဲန့ၣ်တၢ်သ့ၣ်တဖၣ်န့ၣ်အိၣ်ဒီး ပထံၣ်စ့ၢ်ကီးလၢပှၤမၤဆါအီၣ်တၢ်ဘူၣ်တၢ်ဘါသ့ၣ်တဖၣ်န့ၣ် ဒ်သိးပှၤကအါထီၣ်အဂီၢ်န့ၣ် အဝဲသုသ့ၣ်နာ်က့န့ၣ် ဟးမၤ ဟးတဲလၢဟးစံယိတၢ် ဟးလူၤတဲတၢ်န့ၣ် အိၣ်ဝဲန့ၣ် တၢ်သ့ၣ်တဖၣ်န့ၣ်အိၣ်ဒီး တမ့ၢ်ထဲလၢခရံာ်ဖိတပၤဘၣ် လၢသီခါတပၤနာ်က့န့ၣ် အိၣ်က့လီၤတၢ်န့ၣ် အိၣ်ခံကပၤလၢာ်လီၤ. တဲလၢတၢ်ဘၣ်ဂ့ၢ်ဝီဝဲန့ၣ် အနးကတၢၢ်လီၤဖဲန့ၣ် ပှၤကညီတၢ်အိၣ်သးဒီးတၢ်ဘၣ်ဂ့ၢ်ဝီနးကတၢၢ် ဒီး ပှၤကညီဒုတၢ်လီၤဖးပှဲၤဝီလၢဒု တၢ်ဒုးတၢ်ယၤတၢ်မၤသံမၤဝီလၢကဒဲဒဲကညီကျါန့ၣ်အိၣ်လီၤ. ဒီးပမ့ၢ်ကွၢ်လၢ အဘူးကတၢၢ်ယဲသိး PC နာ်က့န့ၣ် တၢ်မၤသံမၤဝီလိာ်သးအိၣ် PC ကဲထီၣ်န့ၣ် ပတဲလၢလၢတံလၢမူန့ၣ် ဘၣ်တၢ်မၤသံအီၤ အလၢမၤသံအီၤဒီး ပတဲလဲၣ်တၢ်မၤသံလိာ်သး တၢ်ခးလိာ်သးအိၣ်တစဲးတမှဲး ဒီးလၢလီၢ်ခံကတၢၢ်လၢတၢ်ကဲထီၣ်သးလၢ KTLA ဒီးကီၢ်သူလ့ၤပဒိၣ်ဒီး KNU ခဲတၢ်ခးလိာ်သးအိၣ် တၢ်မၤသံမၤဝီအိၣ်လီၤ. မ့ၢ်လဲၣ် တၢ်လၢနတၢ်ထံၣ်တလီၤပလိာ်ဘၣ်န့ၣ် အဝဲကဲထီၣ်တၢ်ဂ့ၢ်ကီမး နလီၤဆီနဖီၣ်တၢ်စုကဝဲၤန့ၣ် လီၤဆီနဖီၣ်ဝဲဒၣ်ကျိအဃိန့ၣ်ဒီး တုၤလၢနတၢ်ထံၣ်တလီၤပလိာ်ဘျီန့ၣ် တုၤလၢနမ့ၢ်ဖီၣ်ဝဲကျိလီၤန့ၣ် နလိၣ်ဘၣ်ဝဲဒၣ်ဟီၣ်ကဝီၤသ့ၣ်တဖၣ်မးနီၤ နမ့ၢ်နကပၢဘၣ်အဃိန့ၣ်ဒီး အဝဲန့ၣ်ကဲတၢ်ဂ့ၢ်ကီလီၤမး အဝဲန့ၣ်တခါမးနီၤ အဃိန့ၣ် ပမ့ၢ်အဝဲန့ၣ် လီၢ်ခံကတၢၢ်တဒူၣ်ဒီး လီၢ်ခံတဒူၣ်န့ၣ်ဒုး အဝဲဒၣ်ပှၤတဒူၣ်ဒုး တမ့ၢ်လၢအဟးထီၣ်လၢ KNU အိၣ်ဘၣ် လီၤဆီလၢပၣ်တံၣ်သ့ၣ် ပှၤကညီပၣ်တံၣ်သ့ၣ်တဖၣ်န့ၣ် ပှၤကညီအိၣ်လၢခူပူၤဝ့ၢ်ပူၤမ့ၢ်ဂ့ၤ အိၣ်လၢ ပတဲမးလၢ ပယီၤပၢအီၤန့ၢ်ပှဲၤတုာ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢမ့ၢ်တမၤထံရူၢ်ကီၢ်သဲးဘၣ်န့ၣ် ခီမီလၢအဂီၢ်န့ၣ် တၢ်ခွဲးတၢ်ယာ်န့ၣ်တဂ့ၤဘၣ် တၢ်ခွဲးတၢ်ယာ်လီၤစှၤ ခီမီလၢတၢ်ခွဲးတၢ်ယာ်လီၤစှၤ အဒိ နမ့ၢ်လီၤကီတၢ်တမံၤမံၤ နမ့ၢ်လဲၤတဲတၢ်လၢဘျီၣ်ဒိၣ်ထးခီ ဘျီၣ်ဒိၣ်လးခီမ့ၢ်ဂ့ၤန့ၣ် နမ့ၢ်တဂဲၤဝဲထံရူၢ်ကီၢ်သဲးဘၣ်န့ၣ် နတၢ်ခွဲးတၢ်ယာ်တအိၣ်ဘၣ် မ့ၢ်လီၤဒုန့ၣ် ပှၤကဂဲၤနၤလၢတၢ်သိၣ်တၢ်သီ မ်တၢ်သ့ၣ်တဖၣ်န့ၣ်သ့မး လၢယဲသိးလၢအပူၤကွံာ် လၢ အောင်ဆန်းစုကြည် န့ၣ် ထုးထီၣ်ဝဲ vacant land law သ့ၣ်တဖၣ် ခီမီဟီၣ်ခိၣ်လၢကစူၤကစၢ်တအိၣ်ဘၣ်န့ၣ် အခီမီန့ၣ် ပှၤကညီဖိန့ၣ် ခါဆူညါန့ၣ် ပှၤကညီသုးန့ၣ် မ့ၢ်တအိၣ်လၢၤဘၣ်န့ၣ် ခါဆူညါန့ၣ် ကဘၣ်ကွၢ်ဆၢၣ်မဲာ်ဝဲလၢတၢ်သိၣ်တၢ်သီမး ပယီၤန့ၣ် ကထုးထီၣ်ဝဲတၢ်သိၣ်တၢ်သီတခါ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  လၢခံန့ၣ် ပှၤကစၢက့ၤနၤလၢတၢ်သိၣ်တၢ်သီ ပယီၤန့ၣ်ကစၢ တမ့ၢ်ထဲပှၤကညီဘၣ် ကလုာ်လၢအဂၤန့ၣ် ကစၢက့ၤဝဲလၢတၢ်သိၣ်တၢ်သီလီၤ. အဃိန့ၣ်ဒီး ပှၤအိၣ်လၢခူပူၤဝ့ၢ်ပူၤမ့ၢ် ပှၤအိၣ်လၢပယီၤ အတၢ်ပၢတၢ်ပြးဖီလာ်ပှဲၤတုာ်သ့ၣ်တဖၣ် ထံၣ်ဝဲဒၣ်လၢ ဒ်သိးလၢပပှၤကညီဖိန့ၣ် မ့ၢ်လၢပှၤလၢအပၢၢ်ဆၢသ့ၣ်တဖၣ်အီၤဒုန့ၣ် တမ့ၢ်လၢ ပတဲလဲၣ် ဒ်သိး KNU န့ၣ် ပၢၢ်ဆၢတၢ်နာ်က့ အမၤတၢ်ပယီၤထံရူၢ်ကီၢ်သဲးလီၤ. အလိၤကဲဒၣ် federal Burma ဒီး democracy Burma မ့ၢ်ဒၣ်ပယီၤထံရူၢ်ကီၢ်သဲးအဒိးအါတလီၤဆီဘၣ်န့ၣ် တလီၤဆီအဃိန့ၣ်ဒီး ဒိးအါဒၣ်လၢအိၣ်လၢပယီၤတၢ်ပၢတၢ်ပြးဖီလာ်ဒီးမၤပယီၤထံရူၢ်ကီၢ်သဲးလိၤလိၤ ခီမီန့ၣ် ဒီးထံၣ်ဝဲဒၣ်လၢ ခီမီန့ၣ် အစှၤကတၢၢ်န့ၣ် ပယီၤမ့ၢ်အဲၣ်ဒိးဆီတလဲတၢ်ခါခါန့ၣ် တဲလၢဘျီၣ်ဒိၣ်ပူၤကသ့ယၤန့ၣ် အဃိန့ၣ် သုသ့ၣ်ဂဲၤလိာ်ဝဲဒၣ် ဘၣ်ဆၣ်လၢ party သ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် တၢ်ကဲဘျုးကဲဖှိၣ်ဒီးကအိၣ်လီၤတဒိၣ်တဆံးဒီး အိၣ်ဝးတအိၣ်ဝးဒီးတဲတဘၣ်ဘၣ် နာ်က့အီၤဒီး ယဆိကမိၣ်န့ၣ် ကအိၣ်မးတဒိၣ်တဆံး မ့ၢ်ဝဲလဲၣ် ပမ့ၢ်ကွၢ်လီၤထံဒိၣ်ကီၢ်လဲၢ်န့ၣ် ဒ်သိးအမဲရကၤန့ၣ် ဒ်သိးအမဲရကၤအံၤန့ၣ် အဝဲဒုးဝဲဒၣ်ပှၤဂီၤဖိ ပကိးလၢ Red India သ့ၣ်တဖၣ်ဒုးဝဲနၢၤဝံၤလီၢ်ခံန့ၣ် ဒုးဝဲနၢၤ ဒုးဝဲလၢတၢ်စုကဝဲၤနၢၤလံဘျီဂီၢ်န့ၣ် ဂဲၤကဒါဝဲလၢတၢ်သိၣ်တၢ်သီန့ၣ် ဒီဒူၣ်လီၤတၢ်သိၣ်တၢ်သီန့ၣ် မ့ၢ်ကွၢ်ယဟ့ၣ်ဝဲဒိယသိးလၢ ပှၤ Red India ဝဲသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲ ခီမီန့ၣ် ထုးထီၣ်ဝဲတၢ်သိၣ်တၢ်သီလၢတၢ်သ့ၣ်တဖၣ်န့ၣ် တမ့ၢ်ပှၤ Red India တၢ်လီၢ်ဘၣ် ထုးထီၣ်ဝဲတၢ်သိၣ်တၢ်သီလၢပှၤ Red India န့ၣ် အိၣ်တၢ်လီၢ်ဖဲန့ၣ်တသ့ဘၣ်တသ့ဘၣ် ဒီးပှၤ Red India န့ၣ် ဘၣ်သုးလီၢ်သုးကျဲ ဒီးလီၤဆီဒၣ်တၢ်ယသိးလၢ ထုးထီၣ်ဝဲတၢ်သိၣ်တၢ်သီ ကလီၤခဲခဲ သုကနၣ်ဝဲလၢကီၢ်အမဲရကၤန့ၣ် ကိးဝဲဒၣ်လၢဖိသၣ်တၢ်ခွဲးတၢ်ယာ်တၢ်သိၣ်တၢ်သီ ကိးဝဲဒၣ်လၢ child right law အဝဲဒၣ် သးပ့ၤနီၣ်လၢတၢ်သိၣ်တၢ်သီတခါန့ၣ် အဝဲန့ၣ် ဘၣ်ဃးလၢဖိသၣ်တၢ်ခွဲးတၢ်ယာ်တၢ်သိၣ်တၢ်သီဝဲန့ၣ် ဟဲလၢအမဲရကၤ အမဲရကၤပတဲမးလၢပှၤဝါဖံးဖိသ့ၣ်တဖၣ်န့ၣ် အဲၣ်ဒိးမၤ အဲၣ်ဒိးဟံးကွံာ်ဝဲဒၣ် အဲၣ်ဒိးဟံးကွံာ်ဝဲဒၣ်ပှၤ Red India ဖိ ပှၤအဂုၤအဖိသ့ၣ်တဖၣ်န့ၣ် အဒံၣ်အဖိအဃိန့ၣ်ဒီး အသုးသုးသ့ၣ်န့ၣ် ထုးထီၣ်ဝဲတၢ်သိၣ်တၢ်သီဝဲန့ၣ် ဒီးတၢ်လၢပှၤ Red India ဖိသ့ၣ်တဖၣ်န့ၣ် သိၣ်ဒံၣ်သိၣ်ဖိန့ၣ် ဒ်သိးပှၤကညီဖိလီၤ. သိၣ်ဒံၣ်ဖိမ့ၢ်လီၤဘၣ်တီဒီးတီလီၤ မ့ၢ်လီၤဘၣ်ထဲးနါကုဒီးထဲးနါကုဝဲယါန့ၣ်မး ခီမီန့ၣ် ကလီၤဝါန့ၣ် ထုးထီၣ်ဝဲတၢ်သိၣ်တၢ်သီသ့ၣ်တဖၣ်န့ၣ်ဒီး လူၤကွၢ်ဆူၣ်ကွၢ်စိးဝဲဒၣ် ခီမီ Red India လၢမ့ၢ် အဖိမ့ၢ်နာ်က့ၣ်ဒီးမ့ၢ်သိၣ်ဝဲသီဝဲဒီး သုသ့ၣ်ဟံးဝဲဒၣ်လီၤ. ဟံးဒီးပှၤ Red India ဖိသ့ၣ်တဖၣ်အံၤဘျီဒုန့ၣ် လဲၤပာ်က့ၤဝဲဒၣ်လၢကိးလၢ boarding school ဒီးလဲၤပာ်ဝဲဒၣ်လၢပှၤဖိသၣ်ကၠိသ့ၣ်တဖၣ် ဒီးသုသ့ၣ်န့ၣ် ဖီၣ်ဝဲဒၣ်ပှၤ Red India သ့ၣ်တဖၣ်လၢတၢ်သိၣ်တၢ်သီန့ၣ် ဒီဒူၣ်ညါမးဒီး ပတဲမးလၢ ဆၢကတီၢ်ဖဲန့ၣ် ပှၤ Red India ဖိန့ၣ် ဒီဒူၣ်ဒီကထိလၢ အကထိတဖၣ်ကထိန့ၣ် ဘၣ်လီၤဖးဒီးအမိၢ်ပၢ်ဒီး ဘၣ်တၢ်ဟံးကွံာ်အီၤ ဘၣ်တၢ်ဟံးကွံာ်လီၤ တၢ်လဲၤပာ်က့ၤအီၤလၢကလီၤဝါကၠိ တၢ်လဲၤပာ်လၢကလီၤဝါကၠိလီၤန့ၣ် တၢ်ဆီတလဲက့ၤအမံၤသၣ်လၢကလီၤဝါကျိာ် ဒီးတၢ်သိၣ်လိမၤဂ့ၤက့ၤအီၤလၢကလီၤဝါလုၢ်လၢ်ထူသနူသ့ၣ်တဖၣ်မး ဒီးလၢတၢ်ဘူၣ်တၢ်ဘါမ့ၢ်ဂ့ၤမးနီၤ အဝဲန့ၣ် အဝဲလၢတၢ်သိၣ်တၢ်သီန့ၣ် ဒီဒူၣ်ညါအဃိန့ၣ် ပှၤကညီဖိလၢအိၣ်ဒၣ်လၢဝ့ၢ်ပူၤမ့ၢ်ဂ့ၤ လၢပယီၤတၢ်ပၢတၢ်ပြးဖီလာ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢမ့ၢ်တမၤပယီၤထံရူၢ်ကီၢ်သဲးဘၣ်န့ၣ် ခီမီန့ၣ် ခီမီန့ၣ် ပှၤလၢအပၢၢ်ဆၢတၢ်သ့ၣ်တဖၣ်န့ၣ် အမ့ၢ်တအိၣ်လၢၤဘၣ်ဘျီန့ၣ် ခီမီန့ၣ် ကဘၣ်ကွၢ်ဆၢၣ်မဲာ်တၢ်သိၣ်တၢ်သီပှဲၤပှဲၤလီၤ. မ့ၢ်လၢပယီၤန့ၣ် အဝဲကထုးထီၣ်ဝဲတၢ်သိၣ်တၢ်သီတခါတခါတခါ အဒိ ကစၢ်သးယတဲမ့ၢ်ကီး vacant လဲၤလီၤဟီၣ်ခိၣ်လၢကစၢ်ကူစၢ်ယါဒိၣ်ဝဲမ့ၢ်ဂ့ၤ အဃိန့ၣ် ခဲခဲယါသိးပယီၤတၢ်သိၣ်တၢ်သီလၢပအိၣ်လၢပယီၤကီၢ်ပူၤန့ၣ် ကဘၣ်ကဲပယီၤသုးခဲလၢာ်လီၤ. တၢ်နံၣ်မ့ၢ်ပှဲၤ 18 နံၣ်ဂၤ နံၣ် 20 ဂၤ ပှၤကွၢ်ဒီးကဘၣ်ကဲပယီၤသုး မ့ၢ်တကဲပယီၤသုးဘၣ်န့ၣ် ကဘၣ်လဲၤပာ်ဖျါသး တၢ်သိၣ်တၢ်သီဒ်န့ၣ်တကလုာ်န့ၣ် ခဲဒီဒူၣ်န့ၣ်မးလၢ ခါဆူညါန့ၣ် အဝဲဒၣ် ခီမီန့ၣ် ပယီၤကမၤဒီဒူၣ်န့ၣ်မး အဝဲန့ၣ် တၢ်သ့ၣ်တဖၣ်ပှၤနီၤဒုးထံၣ်ဝဲဒၣ်လၢမ့ၢ်မၤလၢပယီၤထံရူၢ်ကီၢ်သဲးဒီး အစှၤကတၢၢ်မ့ၢ်န့ၢ်ဘၣ်လီၢ်ဆ့ၣ်နီၤလၢဘျီၣ်ဒိၣ်ပူၤဒီး ပယီၤမ့ၢ်မၤတၢ်တခါခါဒီး အစှၤကတၢၢ်န့ၣ် တဲသ့မး တဲန့ၢ်တန့ၢ်အီၤဒုးတဲတဘၣ်ဘၣ် ခီမီန့ၣ် နတၢ်ခွဲးတၢ်ယာ်အိၣ်ဒ်လဲၣ် နကတဲအါဒၣ်ဒ်လၢမး ခီမီနမ့ၢ်အိၣ်လၢတၢ်ချၢဃုဒုး နတဲနၤပှၤတကနၣ်နီတဂၤဘၣ်. အဃိန့ၣ်ဒီး မ့ၢ်နုာ်လီၤဘၣ်လၢတၢ်ကိၢ်ပူၤဒီး အဒိပတဲခဲခဲအံၤ ပှၤကညီလၢနုာ်လီၤဘၣ်လၢဘျီၣ်ဒိၣ်ပူၤလၢကဲဝဲဒၣ်ကီၢ်ခိၣ်ခံ နါနံၤနံၤအ့ နါနံၤနံၤအ့ဒီး အစှၤကတၢၢ်ဒီး အဝဲတဲတၢ်ကသ့ အဒိမ့ၢ်ထံၣ်ဝဲတၢ်တခါတဘၣ်ဘၣ်ဒီး မ့ၢ်တကဲဘျုးလၢအပှၤကလုာ်အဂီၢ်ဒီး အဝဲတဲဝဲကသ့ တဲဝဲန့ၢ်တန့ၢ်အီၤဒုး ပတဲတဘၣ်ဘၣ်တၢ် ပဘၣ်နၢ်ပၢၢ်လၢတၢ်လၢပယီၤကီၢ်န့ၣ် ပယီၤပာ်ဝဲလၢအထံကီၢ်လီၤ. အတပာ်လၢပှၤကညီထံကီၢ်အဃိန့ၣ်ဒီး ခီမီဒုဒီး နကယၤစှၤကတၢၢ်ဒုးနတဲသ့မး အဃိန့ၣ် ပှၤကညီထံအဝဲန့ၣ် မ့ၢ်ဒၣ်တၢ်တခါလၢ တၢ်လၢအဝဲအမၤသးလၢပှၤကညီဖိအကျါ ဒီးယတဲပၠးဝဲတခါတခါတခါမးနီၤ. တမ့ၢ်တၢ်လၢလၢပှဲၤဘၣ် မ့ၢ်တၢ်လၢယတဲပၠးက့ၤလၢအဖုၣ်လီၤမးနီၤ. အဃိန့ၣ်တခါ ဒီးအဂၤတခါ ယအဲၣ်ဒိးတဲလၢဂ့ၤဘၣ်ဃးလၢ Syria, Syria ကီၢ်ခိၣ်ပကိးလၢ Assad န့ၣ် Assad န့ၣ် ဘၣ်မနုၤဃိလၢအဝဲဘၣ်လဲၤစံၣ်ဝဲတဆူ Russia န့ၣ် တၢ်လၢ Assad န့ၣ် ကဲဝဲပှၤခရံာ်ဖိ ဒီး Syria ကီၢ်န့ၣ် ကဲဝဲ Syria ကီၢ်န့ၣ် ကဲဝဲထံကီၢ်တဘ့ၣ်လၢ ဖဲ Middle East န့ၣ် ကဲဝဲထံကီၢ်တဘ့ၣ်လၢဘၣ်တၢ်ပၢလၢပှၤခရံာ်ဖိ ခိၣ်နၢ်လၢပှၤခရံာ်ဖိန့ၣ် အိၣ်ဒၣ် Syria ကီၢ်တဘ့ၣ်လီၤ. Syria ထံကီၢ်လၢအဂၤဒၣ်န့ၣ် ဘၣ်တၢ်ပၢလၢ Muslim ခဲလၢာ်လီၤ. ဒီးလၢအဂၤမဲာ်ညါန့ၣ် အိၣ်ဒၣ်ဒီး အဝဲဒၣ် အဝဲပှၤအံၣ်စရ့လးကီၢ် အံၣ်စရ့လးန့ၣ် တကဲပှၤခရံာ်ဖိဘၣ် ကဲပှၤနၢ်ယွၤဖိ ဒီးထံကီၢ်န့ၣ်အိၣ်ခံဘ့ၣ်လီၤ. Middle East ကိးလၢ ခၢၣ်သးန့ၣ် ဝဲဒၣ် ပှၤကိးလၢ Middle East မးနီၤ အဝဲန့ၣ် အိၣ်ဝဲဒၣ်ထံကီၢ်ခံဘ့ၣ်န့ၣ် အဝဲတဘ့ၣ်န့ၣ် ယအံၣ်စရ့လးန့ၣ် ဘၣ်တၢ်ပၢလၢပှၤနၢ်ယွၤဖိ တဘၣ်ပၢလၢ Muslim ဖိဘၣ်. မ့မ့ၢ်လၢ Syria န့ၣ် ဘၣ်တၢ်ပၢလၢပှၤခရံာ်ဖိလၢအပူၤကွံာ်မးနီၤ ဖဲ Assad အစိၤန့ၣ်ဒီး Assad အီၤဒ်န့ၣ် အဝဲပၢတၢ်အီၤဒ်န့ၣ် အဝဲဟဲဝဲဒၣ်လၢဒ်သိးလၢ dictatorship ပိၢ်စၢ်လီၤ နတမ့ၢ်ဘၣ် ကိးဒၣ်လၢ one party, one party ဒီး အဝဲအ party န့ၣ် အဝဲနၢၤတၢ်ထီဘိလီၤ. အဝဲခီဖျိလၢအပၢ်စိၤန့ၣ် အပၢ်ပၢတၢ်ပၢဝဲလီၤလၢကစၢ်စိၤဒီးပၢတၢ် အဃိန့ၣ် တၢ်ဒ်န့ၣ်တကလုာ်ဃီဒ်န့ၣ် ပှၤတနီၤတစဲးဘၣ်, ဒ်သိးလၢပှၤ Muslim သ့ၣ်တဖၣ်န့ၣ်တစဲးဘၣ်, ပှၤ Muslim တစဲးဘၣ်ဒီး လၢခံဘျီဒုန့ၣ် ပတဲမးလၢပှၤပူထီၣ်လီထီၣ် ပှၤလၢ Muslim အ party ဒ်န့ၣ် ထီဒါအီၤ, ဒီးထီဒါအီၤဒီးပှၤတဲဂၢၢ်တဲသီအစးန့ၣ် ကလုာ်ကလုာ်လီၤ. ဒီးပတဲမးလၢလီၢ်ခံကတၢၢ်န့ၣ် အမဲရကၤဟီဒုန့ၣ်, အမဲရကၤဟီဒုန့ၣ် ဘၣ်ဃးလၢတၢ်ဟးဂီၤတုၤဂီၤခီအံၤန့ၣ် မုာ်က့ၤ, ဒီးပတဲမးလၢကလုာ်န့ၣ် အမဲရကၤန့ၣ် ဆီၣ်တံၢ်မၤနၢၤအစးက့ၤ, ဒီးလၢ Russia ဟီဒုဒီး အိၣ်ဃူအီၤက့ၤ, ဒီးလၢခံပတဲမးလၢအဖုၣ်န့ၣ် ခီဖျိလၢ Muslim သ့ၣ်တဖၣ်န့ၣ် တစဲးဝဲဒၣ်အစးဘၣ် ဒီးအဟံၣ်ဖိဃီဖိဘၣ်မး, အကဲဝဲဒၣ်ပှၤခရံာ်ဖိလီၤ အစးဟံၣ်ဖိဃီဖိန့ၣ်ဒီး ပတဲမးလၢခဲခဲအံၤ ကီၢ်ခိၣ်ထီၣ်ခဲတဂၤန့ၣ် ကဲဝဲ Muslim မး, ဒီး Muslim အိၣ်ထံကီၢ်လၢခိၣ်ဃၢၤသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်ပှၤလၢအထီဒါဝဲဒၣ်အစးသ့ၣ်တဖၣ်န့ၣ် ထီဒါဒၣ်မး အိၣ်ခီမး ပတဲမးလၢကလီကလီ opposition party ဖဲတၢ်ဒိးဝဲသိးကီၢ်ပယီၤကဲကသိး NUG န့ၣ်မး, ဒီးပှၤ Muslim ထံကီၢ်သ့ၣ်တဖၣ်န့ၣ် ဆီၣ်ထွဲဝဲဒၣ် ပှၤလၢအထီဒါဝဲအစးန့ၣ်ဒီး အမဲရကၤန့ၣ် ဆီၣ်ထွဲပာ်ယံၤအဃိန့ၣ်ဒီး လၢခံကတၢၢ်န့ၣ်ဒီး Putin န့ၣ် တဲဝဲအစးလၢ ခီမီန့ၣ် နအိၣ်မူတသ့လၢၤဘၣ်မး ခီမီထံကီၢ်ဝဲန့ၣ်, ခီမီထံကီၢ်ဝဲန့ၣ် နအိၣ်မူတသ့လၢၤဘၣ်အဃိန့ၣ် နအိၣ်ဒၣ်နကဘၣ်ဟးထီၣ်လီၤမး, ခီမီနဆဲးလဲၤဆူညါတန့ၢ်လၢၤဘၣ်, ဒီးလၢခံကတၢၢ်ဒီးပတဲမးလၢအဖုၣ်န့ၣ်ဒီး တၢ်ညၣ်ဃၢလီၤမး ခီမီန့ၣ် ပတဲမးလၢအဖုၣ်န့ၣ် Syria ကီၢ်န့ၣ် ပှၤခရံာ်ဖိဝဲဒၣ်တစဲးဖိလီၤအဃိန့ၣ်ဒီး နမၤဝဲဒၣ်ပှၤဂၤတန့ၢ်ဘၣ်မး ပတဲဒၣ်ကတိၤလၢလၢလၢခံဒီး ပတဲမးလၢအစးန့ၣ်ဝဲ ဘၣ်စံၣ်ထီၣ်ဝံၤလီၤ, ဘၣ်ဟးထီၣ်ဝဲဒၣ်လၢ ဘၣ်ဟးထီၣ်ဝဲဒၣ်လၢ Syria ကီၢ်ဒီးဘၣ်လဲၤအိၣ်ဆူၣ် Russia လီၤ. Syria အစးန့ၣ် သ့ၣ်ညါဝဲလီၤမး အစးန့ၣ် သ့ၣ်ညါဝဲဒၣ်လၢ အစးန့ၣ် အဝဲဘၣ်ယိၣ်ဝဲဒၣ်လၢပှၤခရံာ်ဖိအိၣ်ဝဲဒၣ်လၢ Syria သ့ၣ်တဖၣ်န့ၣ် ခီမီန့ၣ် ပှၤ Muslim မ့ၢ်ထီၣ်ပၢတၢ်ဒီး အဲၣ်ဒိးသးဝဲဒၣ်လၢတၢ်ကမၤနၢၤအီၣ်ဃီအီၤမ့ၢ်ဂ့ၤ, မ့ၢ်လၢတၢ်လၢ Muslim ထံကီၢ်သ့ၣ်တဖၣ်န့ၣ် အါန့ၢ်က့ၤပၢလၢတၢ်ဘူၣ်တၢ်ဘါလီၤ democracy ထုးထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်ဒီဒူၣ်ဒီထၢ, အဃိန့ၣ်ဒီး အဝဲတၢ်ဘၣ်ယိၣ်ယၤန့ၣ်ဒီး အဝဲပၢတၢ်ပၢတၢ်ဘၣ်ဆၣ်သနာ်က့ ပှၤတတူၢ်လိာ်ဘၣ်, ဒီးပှၤထီဒါအီၤဒီးကီၢ်မုၢ်နုာ် ဒ်သိးအမဲရကၤန့ၣ်န့ၣ် တစဲးအီၤဘၣ်, ပှၤခီမီလၢအမဲရကၤန့ၣ် နမ့ၢ်ကဲကီၢ်ခိၣ်လီၤစိၤန့ၣ် စဲးနၤဘၣ်, ကီၢ်အမဲရကၤဘ့ၣ်န့ၣ် ကီၢ်တမျိုး, ကီၢ်တမျိုးဒိကိ နမ့ၢ်ကဲကီၢ်ခိၣ်တဂၤန့ၣ် နမ့ၢ်ကဲဝဲ 2 နံၣ် 3 နံၣ် 4 နံၣ် 5 နံၣ် နထွဲးန့ၣ် တလိၣ်ဘၣ်, နကဲဒ် နကဲသုးမီၤစိရိၤန့ၣ် ကွၢ်နကကဲအီၤ, နမ့ၢ်ကဲအဒိကၢ်ကတၢၢ်ဖဲ 8 နံၣ်န့ၣ် အါကတၢၢ်ဖဲ 8 နံၣ်န့ၣ်ကဲလီၤ, 8 နံၣ်ဝံၤလီၢ်ခံန့ၣ် နဘၣ်ဝံထီၣ်ဒီးနဘၣ်ပဲလီၤ, နထွဲးအီၤကွၢ်နၤတမုာ်ဘၣ်ကီၢ်အမဲရကၤ, နမ့မ့ၢ်ပှၤလၢအဲၣ်ဝဲတဂၤတလိၣ်ဘၣ်, ပှၤမ့ၢ်လၢအအဲၣ်ဝဲတဒူၣ်ဂၤဒီးကဲလၢတုၤလၢသံန့ၣ်လီၤ, ယသိးခဲခဲအံၤ အံၣ်စရ့လးန့ၣ် အဝဲကဲဝဲ Netanyahu န့ၣ်, Netanyahu န့ၣ် အဝဲကဲမ့ၢ်တဲမးလၢကဲကီၢ်ခိၣ်န့ၣ် အနံၣ် 10 ဘျဲၣ် နံၣ် 20 လံဂၤဝဲဂၤန့ၣ်, အဝဲန့ၣ် ကဲအမဲရကၤ ကဲအံၣ်စရ့လးကီၢ်ခိၣ်န့ၣ် အနံၣ် 10 ဂၤလံဝဲ နာ်က့တၢ်ဘၣ်လၢအမဲရကၤသးအဃိန့ၣ် အဝဲကဲဝဲဒၣ်လီၤစိၤန့ၣ် အမဲရကၤတဲအါဘၣ်ဝဲန့ၣ်, မ့မ့ၢ်ထံကီၢ်လၢမ့ၢ်တဘၣ်န့ၢ်အမဲရကၤအသးဘၣ်ဒီး နကဲကီၢ်ခိၣ်အနံၣ်အါဒုတပ့ၢ်ဘၣ်, အဝဲမုၢ်ဂၤဒၣ်, အဃိန့ၣ်ဒီး ပတဲမးလၢအဖုၣ်န့ၣ် အစးန့ၣ်ဒီး ပှၤထီဒါအီၤလၢခံလီၤဒုဒီး ပှၤဆီၣ်သနံးအီၤဝးဝးအဃိဒီး အဝဲစံၣ်လီၤမး, ဒီးခဲခဲန့ၣ် အဃိန့ၣ်ဒီး ပှၤနီၤန့ၣ် တဲဝဲဒၣ် နကွၢ်လိကွၢ်မီၤတဲဝဲဒၣ် Syria န့ၣ် ပှၤဒုးအီၤလီၤပှီၢ်လီၤ, ထံအဒ်ဒ်န့ၣ် အဝဲအစးန့ၣ်ဘၣ်စံၣ်လံ, ခီမီ Syria တၢ်ဂ့ၢ်န့ၣ် တဒ်သိးကီၢ်ပယီၤတၢ်ဂ့ၢ်ဘၣ်, ပှၤနီၤန့ၣ်နၢ်ပၢၢ်ဝဲဒၣ်ဘၣ်, Syria တၢ်ဂ့ၢ်န့ၣ် လဲၤသးလီၤဆီဆီလီၤ, တၢ်ဂ့ၢ်န့ၣ် ပတဲလဲၣ် ပတဲလၢ Syria တၢ်ဂ့ၢ်န့ၣ် အတလဲၤလၢထံရူၢ်ကီၢ်သဲးအဂ့ၢ်ဧါ, အလဲၤအါလၢတၢ်ဘူၣ်တၢ်ဘါအါမး, နာ်က့တၢ်ရဲၣ်န့ၣ် ပှၤတတဲဝဲဒၣ်ဘၣ်, ပှၤတဲဝဲဒၣ်ဘၣ်ဒီးအဂၤတမံၤန့ၣ် အစးအီၤဒုန့ၣ် အဝဲပၢတၢ်အဝဲအီၤဒုန့ၣ် ဟဲလၢအပၢ်ကၠိလီၤ လၢကစၢ်ကၠိအီၤဒုန့ၣ် ကၢ်သိးအမဲရကၤအီၤဒုတစဲးဘၣ်တၢ်ဒ်န့ၣ်, အဃိန့ၣ်ဒီး အမဲရကၤလဲၤဂီၢ်ကၠူဂီၢ်ခီၣ်ပၢ်ဒီး ပတဲမးလၢအဖုၣ်န့ၣ်ဒီး အစးန့ၣ်ဘၣ်ဟးထီၣ်, အစးဘၣ်ဟးထီၣ်ဒီး ခဲခဲန့ၣ် Syria န့ၣ် ဘၣ်တၢ်ပၢလၢ Muslim ဒီးတၢ်သိၣ်တၢ်သီန့ၣ် ဟးထီၣ်လၢ ပှၤလၢတၢ်ဘူၣ်တၢ်ဘါတၢ်သိၣ်တၢ်သီန့ၣ် ဟးထီၣ်ဒီဒူၣ်ညါ အံၣ်စရ့လးကီၢ်ကကဲန့ၣ်လီၤ. အဃိန့ၣ် ပှၤလၢတကဲဝဲဒၣ်ပှၤခရံာ် ပှၤ Muslim သ့ၣ်တဖၣ်အဂီၢ်န့ၣ် တဘျီခီန့ၣ် ကဲတၢ်ဘၣ်ယိၣ်ဖးဒိၣ်မး Syria ကီၢ်န့ၣ် အစးအီၤဒုဝဲဟးထီၣ်လံဝဲစံၣ်လံ လဲၤအိၣ်ဆူၣ် အဝဲဒၣ်လံမ့ၢ်နီၤ အဝဲန့ၣ် Syria တၢ်ဂ့ၢ်, အဃိန့ၣ်ဒီး ခဲခဲန့ၣ် ပခဲက့ၤကဒါလၢ မ့ၢ်အီၤလဲၤလၢကီၢ်ပယီၤတၢ်ဂ့ၢ်, တၢ်လၢကီၢ်ပယီၤတၢ်ဂ့ၢ်န့ၣ် အမ့ၢ်ပၢလၢသုးနၤအံၤ အတပၢတၢ်လီၤစိၤနီတဂၤဘၣ်. အဝဲဒၣ်ကိးဒၣ်ကိးလီၤကိးလၢ transition အိၣ်ဒီးတၢ်ဆီတလဲသးထီဘိလီၤ. အဃိန့ၣ် နမ့ၢ်ကွၢ်လၢန့ၣ်ဝ့ကၠိလဲၤတဆီတဆီန့ၣ် ပှၤသ့ၣ်တဖၣ်န့ၣ် အါတက့ၢ်မၤဝဲ 7 နံၣ် 8 နံၣ် နံၣ် 10 နံၣ် 10 လီၤထွဲလီၤ နံၣ် 10 ဘျဲၣ်ထွဲလီၤ အါတက့ၢ်ထွဲကဝၤဒဲးလီၤ တမ့ၢ်လၢမၤဝဲလီၤစိၤဘၣ်. မ့ၢ်အဃိလဲၣ် အဝဲသ့ၣ်ညါဝဲဒၣ်မ့ၢ်မၤဝဲလီၤစိၤန့ၣ် အဝဲတဂ့ၤဘၣ် ဒီးကီၢ်မုၢ်နုာ်နာ်က့န့ၣ် သးဟ့အီၤထီဘိလီၤအဃိန့ၣ်လီၤ. အဃိန့ၣ် ဆီတလဲဒီးပထံၣ်ဂၤခဲန့ၣ် အဝဲန့ၣ် တၢ်လီၤဆီမး ကီၢ်ပယီၤန့ၣ် ခဲခဲပှၤတဲလၢပှၤကလဲၤဒုးလီၤပှၤသုးမီၤစိရိၤ, ဒီးတၢ်ပှၤတဲတၢ်ပၢ်န့ၣ် အိၣ်ဒီးပှၤတဲအီၣ်စ့လီၤမး, အိၣ်ဒၣ်ပှၤမၤအီၣ်ပယီၤထံရူၢ်ကီၢ်သဲးလီၤ မ့ၢ်ဝဲလဲၣ်. ပယီၤသုးန့ၣ် ခဲခဲန့ၣ် ဖါတံၢ်မ့ၢ်အီၤလဲၣ်န့ၣ် အဝဲကဲဝဲဒၣ်သုးခိၣ်ကျၢၢ် သုးခိၣ်ကျၢၢ်ကဲကဲထီၣ်ကီၢ်ခိၣ်ဒီး ဆူညါဒီး 5 နံၣ်ဒီးန့ၣ် အဝဲန့ၣ် ကအိၣ်ဒၣ်ကအိၣ်ပှ့ၤလီၤ. အဂၤန့ၣ် တမၤနီတမံၤ အိၣ်ပှ့ၤလီၤဒီး ကီၢ်ခိၣ်ခဲလၢာ်သီလီၤ. အဝဲန့ၣ် ကီၢ်ခိၣ်ခဲလၢာ်သီလီၤ. အဃိန့ၣ်ဒီး ကီၢ်ပယီၤတၢ်ဂ့ၢ်န့ၣ် တဲလၢပဘၣ်ခိးကွၢ်လၢ 2030 မး, 2030 ဝံၤလီၢ်ခံန့ၣ် အဝဲန့ၣ် ပှၤလၢအမၤအီၣ်ပယီၤထံရူၢ်ကီၢ်သဲးန့ၣ် အဝဲကဘၣ်ဆိကမိၣ်ထီၣ်ဒီးတၢ်ကတိၤလၢအသီလီၤဖဲန့ၣ်. မ့ၢ်လၢဖဲန့ၣ်အခါန့ၣ် ဖါတံၢ်မ့ၢ်အီၤလဲၣ်တအိၣ်လၢၤဘၣ်. ဒီး ကီၢ်ခိၣ်ကထီၣ်က့ၤလၢသီတဂၤ ဒီးပတဲတဘၣ်မး ယ့ၣ်ဝ့အူကထီၣ်ကဒါဂၤဒီး ပတဲတဘၣ် ဆိကမိၣ်ယ့ၣ်ဝ့အူဒီးကကဲ သုးခိၣ်ကျၢၢ် 5 နံၣ်လီၤဒုးတကးဘၣ်. သုးခိၣ်ကျၢၢ်တဂၤဂၤန့ၣ် အါတက့ၢ်မၤဝဲနံၣ်လၢဆံဃၣ်ဃၣ်လီၤ ပယီၤကီၢ်န့ၣ်. အဃိန့ၣ် ဆိကမိၣ်ကကဲဝဲ 5 နံၣ်လီၤဒုးတဲတဘၣ်ဘၣ်. နာ်က့ဒီးပတဲတသ့ဘၣ်မး ပတဲလၢထံရူၢ်ကီၢ်သဲးန့ၣ် ပှၤဂဲၤဝဲဒၣ်သ့ကလုာ်ကလုာ်န့ၣ်ဒီး ဘၣ်သ့ၣ်သ့ၣ်ဒီး ဖါတံၢ်မ့ၢ်အီၤလဲၣ် မ့ၢ်ဟးထီၣ်ဝဲလၢကီၢ်ခိၣ်ဝံၤလီၢ်ခံဒီး ယ့ၣ်ဝ့အူဃီဒုးဒီး အဝဲကကဲထီၣ်က့ၤကီၢ်ခိၣ်ဒီး အဝဲကတီၢ်တကးသုးခိၣ်ကျၢၢ်လၢသီတဂၤသ့ယံၤမ့ၢ်လဲၣ်. တၢ်လၢပယီၤအီၤဒုးန့ၣ် အထံရူၢ်ကီၢ်သဲး အထံကီၢ်တၢ်ဘျၢသဲစးခိၣ်သ့ၣ်ဂီၤဒုးန့ၣ် ကီၢ်ခိၣ်န့ၣ် အတလိၣ်ဟဲခီဖျိလၢတၢ်ဃုထၢဘၣ်. နာ်က့သ့လီၤ ခီမီန့ၣ် လၢပှၤဃုထၢထီၣ်ကီၢ်ခိၣ်အဆၢကတီၢ်န့ၣ် ပှၤန့ၣ်ဆှၢနုာ်ပှၤတဂၤတဂၤအံၤသ့လီၤမး. အဃိန့ၣ် ပယီၤထံရူၢ်ကီၢ်တၢ်ဘျၢသဲစးခိၣ်သ့ၣ်ဒီးယိၤတၢ်န့ၣ် ဒ်သိးလိာ်သးဃၣ်ဃၣ်လီၤ. ပတဲမးလၢအမျးကယၤ 80 န့ၣ် ဒ်သိးလိာ်သးခဲလၢာ်လီၤ. အဃိန့ၣ်ဒီး အဝဲဒၣ်အတၢ်အိၣ်သးန့ၣ်လဲၤယါန့ၣ်အဃိန့ၣ်ဒီး မ့မ့ၢ် အဒိယ့ၣ်ဝ့အူဂီၤဒုးဒီး အဝဲမ့ၢ်မၤပိာ်ထွဲတဂၤ မ့ၢ်အီၤလဲၣ်အခံဒီးသ့က့, မ့ၢ်ယ့ၣ်ဝ့အူဂီၤဒုးမ့ၢ်မၤပိာ်ထွဲ မ့ၢ်အီၤလဲၣ်အခံဂီၤဒုးဒီး အခီမီန့ၣ် ဆူညါဒီး 5 နံၣ်ဒီး ယ့ၣ်ဝ့အူဂီၤဒုးဒီး ကကဲထီၣ်က့ၤဝဲကီၢ်ခိၣ်န့ၣ် လၢယ့ၣ်ဝ့အူလီၢ်ဒီး အဝဲကတီၢ်ကးသုးခိၣ်ကျၢၢ်လၢသီတဂၤဒီး အခီမီန့ၣ် ကလဲၤတရံးဝဲန့ၣ်သ့လီၤမး. မ့တမ့ၢ်မၤအီၤဒုးဒီး ကမၤဝဲ ကပတုာ်ဝဲဒီး ဆူညါဒီး 5 နံၣ်ဒီး ကကဲထီၣ်ဝဲဒၣ်ကဃုထၢထီၣ်ဝဲဒၣ်လၢ USDP အကျါတဂၤ ကကဲထီၣ်ကီၢ်ခိၣ်ဧါ, ဆူညါဒီး 5 နံၣ်ဒီး မ့တမ့ၢ်ဘၣ် NLD ဖှဲး ကက့ၤကဒါက့ၤ ကနုာ်လီၤလၢတၢ်ဃုထၢဒီး အဝဲဒၣ်ကနုာ်လီၤလၢတၢ်ဃုထၢဒီးဘျီဒုးဒီး ကကဲထီၣ်ဝဲဒၣ် ကီၢ်ခိၣ်ကဒီးတဂၤသ့သ့လီၤမး. ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် အလီၤတံၢ်လီၤဆဲးတအိၣ်ဘၣ်, အိၣ်ဒၣ်ပှၤဂဲၤထံရူၢ်ကီၢ်သဲးန့ၣ် ဂဲၤဝဲသ့အကလုာ်ကလုာ်မး. အဃိန့ၣ်ဒီး တၢ်သံကွၢ်လၢပှၤကဒုးလီၤပှီၢ်လၢပယီၤသုးန့ၣ် အကဲအသးသ့ အကဲအသးတသ့ဘၣ်ဒ်န့ၣ်. မ့ၢ်လဲၣ် တၢ်လၢပယီၤသုးန့ၣ် ကဲဝဲထံကီၢ်သုး, တၢ်လၢထံကီၢ်တဘ့ၣ်န့ၣ် ကလဲၤဆီလၢသုးန့ၣ် တၢ်စံၣ်စိၤတဲစိၤပှၤတအိၣ်ဘၣ်, ခဲ မ့ၢ်ဝဲကဲ ပဟ့ၣ်တၢ်ဒိ Syria န့ၣ် Syria န့ၣ် အစးန့ၣ် အိၣ်ဝဲဒၣ်ဒီးသုး, Syria န့ၣ် အိၣ်ဒီးသုး အိၣ်ဒၣ်ထံကီၢ်သုးမ့ၢ်ဧါ, ဒီးတုၤလၢပှၤတုၤလၢအစးစံၣ်ဒုဘျီန့ၣ် အဝဲထံကီၢ်သုးဒီးပှၤလၢအထီဒါဝဲဒၣ် အစးသ့ၣ်တဖၣ်သုးန့ၣ် အဝဲဘၣ်ပာ်ဖှိၣ်မၤသကိးကတၢၢ်, ဒီးလၢန့ၣ်အမဲာ်ညါန့ၣ် ပှၤလၢအထီဒါဝဲအစးသ့ၣ်တဖၣ်န့ၣ် အါတက့ၢ်န့ၣ် ဘၣ်ပာ်လီၤဝဲဒၣ်စုကဝဲၤလီၤ. အဝဲဒၣ်ကဲဝဲဒၣ် အဝဲမၤနၢၤတၢ်နာ်က့ ဘၣ်ပာ်တၢ်စုကဝဲၤ, အမ့ၢ်တပာ်စုကဝဲၤလီၤ အဝဲဘၣ်လဲၤနုာ်လီၤဝဲဒၣ်လၢထံကီၢ် အဝဲတၢ်သိၣ်တၢ်သီ ထံကီၢ်သုးတၢ်သိၣ်တၢ်သီအိၣ်မး ခီမီန့ၣ် အအိၣ်မူဒ်သိး တဲလၢပှၤပူထီၣ်လီတၢ် rebel တသ့လၢၤဘၣ်. ခီမီန့ၣ် အအိၣ်မူန့ၣ် rebel တသ့ဘၣ်ဒီး အဝဲဘၣ်နုာ်လီၤဝဲလၢ ထံကီၢ်တၢ်သိၣ်တၢ်သီအသုးတၢ်သိၣ်တၢ်သီကိးပူၤ. အဃိန့ၣ် ပဘၣ်နၢ်ပၢၢ်လၢတၢ်လၢအစးန့ၣ် အဝဲလဲၤစံၣ်ဒၣ်လၢ Russia ကီၢ်နာ်က့န့ၣ် သုးခိၣ်သုးနၢ်လၢအဒိၣ်အထီသ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်လၢ Syria ကီၢ်ပူၤခဲလၢာ်, ဒီးပှၤသ့ၣ်တဖၣ်န့ၣ် ပၢတၢ်ဒ်သိးထံကီၢ်တဘ့ၣ်သုးတဘ့ၣ် ထံကီၢ်သုးသံၣ်ဒီးတၢ်လီၤဒီး ပှၤလၢအထီဒါဝဲအစးသုးသ့ၣ်တဖၣ် သုးလၢအထီဒါဝဲဒၣ်အစး ပတဲမးလၢကီၢ်ခိၣ်ခဲတဂၤအံၤ အပှၤသ့ၣ်တဖၣ်န့ၣ် အသုးဖိသ့ၣ်တဖၣ်န့ၣ် အဝဲဘၣ်နုာ်လီၤထီၣ်က့ၤတၢ်သိၣ်လိခဲလၢာ်လီၤ. ဘၣ်နုာ်လီၤထီၣ်လီၤက့ၤတၢ်သိၣ်လိလၢထံကီၢ်သုး အတၢ်သိၣ်လိခဲလၢာ်လီၤ. ဒီးပှၤလၢအမ့ၢ်တအဲၣ်ဒိးကဲသုးလီၤ ဘၣ်ဒီးသုသ့ၣ်ဟးထီၣ်က့ၤမး, ခီမီပာ်လီၤက့ၤအါဂ့ၤကျိဒီးက့ၤက့ၤလၢကစၢ်ဟံၣ်ကစၢ်ဃီယါန့ၣ်မး, အဃိန့ၣ်မၤဝဲယဲလီၤ. အဃိန့ၣ်ဒီး ပယီၤကီၢ်န့ၣ် ပယီၤကီၢ်န့ၣ်ဟီဒုန့ၣ် လၢ ပှၤကစံၣ် ပယီၤကီၢ်ဒုလၢဖါတံၢ်မ့ၢ်အီၤလဲၤကစံၣ်မ့ၢ်ဂ့ၤ ယ့ၣ်ဝဲကစံၣ်အီၤဒုတအိၣ်ဘၣ်. အဒိပယီၤကီၢ်န့ၣ် ယ့ၣ်ဝဲမ့ၢ်စံၣ် ဖါတံၢ်မ့ၢ်အီၤလဲၤမ့ၢ်စံၣ်နာ်က့န့ၣ် သုးခိၣ်ကျၢၢ်လၢအအိၣ်ဖီၣ်ဂၢၢ်ဝဲဒၣ်န့ၣ်အိၣ်လီၤ. သုးခိၣ်ကျၢၢ်လၢဖီၣ်ဂၢၢ်ဝဲဒၣ်အိၣ်န့ၣ် အဃိန့ၣ် ပှၤလၢကဲဝဲ PDF ခါသ့ၣ်တဖၣ်န့ၣ် ဒိဖါတံၢ်မ့ၢ်အီၤလဲၤမ့ၢ်စံၣ် ပှၤမ့ၢ်စံၣ်န့ၣ် သုးခိၣ်ကျၢၢ်လၢအအိၣ်န့ၣ်တဖၣ်န့ၣ်ဒီး PDF န့ၣ် ကဘၣ်မၤသကိးလီၤဒုန့ၣ် ပှၤလၢ PDF သ့ၣ်တဖၣ်န့ၣ် ကဘၣ်နုာ်လီၤကဒါက့ၤလၢ အဝဲ သုးထံကီၢ်သုး တၢ်သိၣ်တၢ်သီကိးပူၤ, ဒီးလၢ PDF ခီန့ၣ် အမ့ၢ်တတူၢ်လိာ်ဝဲဒၣ် ပတဲဒၣ်ဒိတၢ်လီၤမး နာ်က့အကဲအသးတသ့ဘၣ်. အဒိ PDF န့ၣ် မ့ၢ်တတူၢ်လိာ်ဝဲဒၣ် ပယီၤသုး အတၢ်သိၣ်တၢ်သီလၢအပာ်လီၤဝဲလၢသုး ကိးလၢ academy မးနီၤ army academy သုးအကၠိသ့ၣ်တဖၣ် တၢ်သိၣ်တၢ်သီဒုဒီး PDF န့ၣ် ကဘၣ်ဆီတလဲဝဲတၢ်သိၣ်တၢ်သီန့ၣ်ဒီဒူၣ်, ဆီတလဲ ခီမီတၢ်လၢသုးကၠိန့ၣ် အိၣ်ဒီးသုးတၢ်သိၣ်တၢ်သီဒၣ်ဝဲမး, ဆီတလဲဝံၤမးဒီးပှၤခံဖုန့ၣ် ကဘၣ်ပာ်ဖှိၣ်လိာ်သး, အဒိဒီး PDF လၢအမ့ၢ်တအဲၣ်ဒိးကဲသုးလီၤသ့ၣ်တဖၣ်ဒီး ကဟးထီၣ်ဝဲန့ၣ်, PDF လၢမ့ၢ်အဲၣ်ဒိးကဲသုးသ့ၣ်တဖၣ်ဒီး ကဘၣ်ကဲထီၣ်ကဒါထံကီၢ်သုးလီၤ. အခီမီန့ၣ် တမံၤတမံၤန့ၣ် ပယီၤသုးန့ၣ် အိၣ်ဒၣ်ပယီၤသုးလီၤ. ခီမီန့ၣ် PDF မ့ၢ်နၢၤနာ်က့န့ၣ် ပယီၤသုးအိၣ်ဒၣ်ပယီၤသုး မ့ၢ်လဲၣ်တၢ်လၢတၢ်ကတိၤ PDF ဝဲန့ၣ် အကဲဝဲသုးတကၠိတလီၤလီၤ. ဘၣ်အဒိ PDF န့ၣ် အဒုးဝဲဒၣ် ဖါတံၢ်မ့ၢ်အီၤလဲၤမ့ၢ်စံၣ်မ့ၢ်ဂ့ၤ ယ့ၣ်ဝဲမ့ၢ်စံၣ်မ့ၢ်ဂ့ၤန့ၣ် PDF န့ၣ် တအိၣ်လီၤကၠိဘၣ်. အတကဲဝဲထံကီၢ်သုး, ဘၣ်နၢ်ပၢၢ် ကဲဝဲတဖုလၢအထီဒါဝဲထံကီၢ်, ပှၤတဲလၢထံကီၢ် ပှၤဟံးစိဟံးကမီၤန့ၣ်အဃိန့ၣ်လီၤ. တုၤလၢအဝဲန့ၣ် အဝဲကဘၣ်ဆီတလဲဝဲ အဒိ ခဲခဲန့ၣ် ပထံၣ်လၢပယီၤန့ၣ် ပယီၤသုးဒီး ပမ့ၢ်ကွၢ်က့ၤန့ၣ် ပယီၤသုးနီၣ်တယၢ်လၢ PDF သူဝဲခါန့ၣ် မ့ၢ်ဒၣ်ပယီၤသုးနီၣ်တယၢ်လၢ ဖါတံၢ်မ့ၢ်အီၤလဲၤသူဝဲတခါန့ၣ်လီၤ. သုးအနီၣ်တယၢ်တဘ့ၣ်ဃီလီၤ. တၢ်မ့ၢ်ဒၣ်လၢအသုးတဒ်သိးလီၤ. မ့ၢ်ပယီၤသုးဂီၢ်ဒီး ကိးဝဲဒၣ်လၢတၢ်မတီၤ မ့မ့ၢ်လၢ PDF ယၤနၤလီၤ. အဃိန့ၣ် ပှၤခံဒူၣ်လၢာ်န့ၣ် အသုးအနီၣ်တယၢ်န့ၣ်တခါဃီလီၤ. ကယီၤသုးအနီၣ်တယၢ်န့ၣ် အိၣ်ဒၣ်တၢ်ဂီၤဂီၤတဘ့ၣ်က့လီၤ. လၢပယီၤသုးအနီၣ်တယၢ်န့ၣ် အိၣ်ဒၣ်တၢ်ဂီၤဂီၤတဘ့ၣ်လီၤ. တၢ်နီၣ်တယၢ်တဘ့ၣ်ဃီလီၤ. PDF သုးဒီးပယီၤသုးန့ၣ် နီၣ်တယၢ်တဘ့ၣ်ဃီလီၤ. ပလဲၤ PDF ဒီး ဖါတံၢ်မၤလဲၤအပှဲၤန့ၣ် အသုးနီၣ်တယၢ်တဘ့ၣ်ဃီလီၤ. အနီၣ်တယၢ်န့ၣ် လီၤဆီကဒါလၢသုးလၢခွဲးဝဲ, မ့မ့ၢ်လၢထံန့ၣ် ထံသုးန့ၣ် အနီၣ်တယၢ်လီၤဆီ, ကလံၤသုးန့ၣ် အနီၣ်တယၢ်လီၤဆီ, သုးလၢဟီၣ်ခိၣ်ခိၣ်န့ၣ် အနီၣ်တယၢ်လီၤဆီ, သုးန့ၣ်ခွဲးလီၤဝဲတခါတခါန့ၣ် အိၣ်ဒီးကစၢ်နီၣ်တယၢ်အိၣ်မး, အတၢ်ပနီၣ်အိၣ်မး ဒ်သိးလၢ ဘၣ်ခးကျိဖးဒိၣ်ဖှဲးန့ၣ် အနီၣ်တယၢ်လီၤဆီယဲန့ၣ်အိၣ်မး. မ့မ့ၢ်လၢသုး ထံကီၢ်ဒီတဘ့ၣ်အသုးတၢ်ပနီၣ်န့ၣ် အိၣ်ဒၣ်တခါဃီဒ်သိးလၢ ပထံၣ်လၢအဝဲဒၣ် PDF မၤဝဲဒၣ်နီၣ်တယၢ်ဂီၤဂီၤဒီး အိၣ်တဆးတဖျၢၣ်န့ၣ်, အဝဲန့ၣ်ကိးဝဲဒၣ်မၤထူရၤနီၣ်တယၢ်ကဲဝဲထံကီၢ်နီၣ်တယၢ်မးန့ၣ်, အဝဲန့ၣ် နမ့ၢ်လဲၤလၢ နေပြည်တော် န့ၣ်, နမ့ၢ်လဲၤ သုမ့ၢ်လဲၤ နေပြည်တော် န့ၣ် သုကထံၣ်ဝဲဒၣ် တ့ထီၣ်န့ၢ်ဝဲဖးဒိၣ်ကံမးဖဲန့ၣ်, တ့ထီၣ်ဝဲဖးဒိၣ်ဘျီဒုန့ၣ်, အဝဲတ့ဝဲနီၣ်တယၢ်ဂီၤဖးဒိၣ်လီၤမးလၢဆးတဖျၢၣ် မၤအဝဲန့ၣ်ကဲဝဲ ထံကီၢ်သုးနီၣ်တယၢ် ပှၤဒူပှၤဃိၤနီၣ်တယၢ်မးဝဲန့ၣ်, အဃိန့ၣ် ခဲခဲန့ၣ် တၢ်လၢ PDF ဟးထုးထီၣ်နီၣ်တယၢ်တဘ့ၣ်န့ၣ် ကဲဝဲပယီၤသုးနီၣ်တယၢ်လီၤ တၢ်တဘ့ၣ်န့ၣ်, ကဲဝဲပယီၤ ကီၢ်ပယီၤပှၤဒူပှၤဃိၤနီၣ်တယၢ်မး နီၣ်တယၢ်တဘ့ၣ်န့ၣ်, အဝဲန့ၣ်တမ့ၢ်တၢ်လၢအသီဘၣ်, အဃိန့ၣ် ပှၤတနီၤတနၢ်ပၢၢ်ဘၣ်, နာ်က့မ့မ့ၢ်တၢ်ကတိၤနီၣ်တယၢ် တၢ်ကတိၤ PDF တတိၢ်န့ၣ် ဟီဒု ကိးဝဲကမျၢၢ် ခီမီ PDF န့ၣ် ခီမီန့ၣ် People Defense Force ဝဲန့ၣ် မ့ၢ်ဒၣ်သုးတကၠိတလီၢ်, လၢခံန့ၣ် အဒိဒၣ်လီၤ အဒုးဝဲဒၣ်ဖါတံၢ်မၤလဲၤပှဲၤ မ့ၢ်နၢၤ ဖါတံၢ်မၤလဲၤမ့ၢ်စံၣ်နာ်က့န့ၣ် PDF န့ၣ် ကဘၣ်လီၤမၢ်ဒီး ကဘၣ်သူၣ်ထီၣ်ဝဲထံကီၢ်သုးမး, ထံကီၢ်သုးန့ၣ်အိၣ်လီၤဆီလီၤ, နာ်က့န့ၣ် အဒုးဝဲတလီၤပှီၤဘၣ်, အဝဲလဲၣ် ပမ့ၢ်ကွၢ်လၢတၢ်အိၣ်သးခဲန့ၣ် အဒုးဝဲကလီၤပှီၤဘၣ်န့ၣ် အမဲာ်သၣ်နါဒ့တဖျါဘၣ်, အဝဲလံ တဲလၢခီၣ်ထံးလံ, မ့ၢ်လဲၣ် ပယီၤသုးလၢဖါတံၢ်မၤလဲၤသ့ၣ် ကဲဝဲထံကီၢ်သုးအဃိန့ၣ် နကလဲၤဒုးန့ၣ်တညီဘၣ်, မ့ၢ်လီၤန့ၣ် ပယီၤကီၢ်ဒုန့ၣ် တမ့ၢ်ယၤသိး အံၣ်စရ့လးကီၢ်ဘၣ်, စရ့လးကီၢ်န့ၣ် ခီဖျိလၢအဝဲအိၣ်ဝဲဒၣ်လၢ တဲလဲၣ် အစးန့ၣ် ကဲဝဲပှၤခရံာ်ဖိ, ခီဖျိလၢအိၣ်ဘၣ်ဒၣ်ဝးတရံးဃာ်လၢ Muslim ထံကီၢ်အဃိန့ၣ်ဒီး နကကဲပှၤခရံာ်ဖိ နကပၢန့ၣ် တမ့ၢ်တၢ်လၢအညီဘၣ်. အဃိန့ၣ်ဒီး ပတဲလဲၣ် Muslim အိၣ်ထံကီၢ်ထီၣ်န့ၣ် ဆီၣ်ထွဲဒီးဟ့ၣ်ဂံၢ်ဘါပှၤလၢအထီဒါဝဲဒၣ်အစးသ့ၣ်တဖၣ်န့ၣ် ပှၤခီမီဒီးလၢခံဒီးအစးန့ၣ် ဘၣ်စံၣ်မး, ကီၢ်ပယီၤတမ့ၢ်ညါန့ၣ်ဘၣ်, ကီၢ်ပယီၤဒ်န့ၣ် အဝဲပၢတၢ်ပြးန့ၣ် အဝဲလဲၤသဃဲၤလိာ်သး, ကီၢ်ပယီၤဒ်န့ၣ် ပှၤလၢအထီဒါဝဲဒၣ်ဖါတံၢ်မၤလဲၤခဲတဒူၣ်အီၤဒ်န့ၣ် အတမ့ၢ်ဝဲဒၣ်လၢတၢ်ဘူၣ်တၢ်ဘါဒ်သိး Syria ဘၣ်, ကဲဝဲဒၣ်လၢ ideology လၢတၢ်ဆိကမိၣ်ဆိကမးဖီခိၣ်, မ့ၢ်လဲၣ်ကီၢ်ပယီၤဒ်န့ၣ် ထံၣ်ဝဲဒၣ်လၢကဘၣ်လဲၤတၢ် hybrid democracy လီၤ. နပှၤလၢအထီဒါပယီၤသုးသ့ၣ်တဖၣ်န့ၣ်န့ၣ် ထံၣ်ဝဲဒၣ်လၢကဘၣ်လဲၤဒ်သိးပှၤကီၢ်မုၢ်နုာ်ဖိ, ဒီးပမ့ၢ်ခဲန့ၣ် အကီၢ်မုၢ်နုာ်တၢ်ဂီၤစူၤဂီၤခီၣ်ဒုးပာ်တၢ်မး, ပှၤကီၢ်မုၢ်နုာ်ဝဲတၢ်ဂီၤစူၤဂီၤခီၣ်ပာ်ဘၣ်သနာ်က့န့ၣ် နမ့ၢ်ကွၢ်ကဲန့ၣ် တမ့ၢ်လၢကမၤဝဲလၢ ပတဲလဲၣ် စုစုဘှဲဘှဲမးတသ့ဘၣ်, မ့ၢ်လဲၣ် ပလဲၤကဂၤတမံၤန့ၣ် အဝဲကီၢ်ပယီၤန့ၣ် အိၣ်ဝဲဒၣ်တရူး, မ့ၢ်လဲၣ်တရူးအိၣ်ဝဲဒၣ်လၢအဖီခိၣ်အဃိန့ၣ် နကလဲၤမၤတမံၤတမံၤဂ့ၤန့ၣ် မ့ၢ်တဲတၢ်ကတိၤလၢန့ၣ် နကဘၣ်ဃ့ခွဲးလၢတရူးလီၤ. တရူးမ့ၢ်တပျဲဘၣ်န့ၣ် လ့ၤတက့ၤနမၤတန့ၢ်ဘၣ် ပယီၤကီၢ်န့ၣ် အတဒ်သိး Syria ဘၣ်. Syria န့ၣ် ထံကီၢ်လၢအဒိၣ်ထီတအိၣ်လၢအကပၤနီတဘ့ၣ်ဘၣ်, အိၣ်ဝဲဒၣ် Russia န့ၣ် အိၣ်ဖးယံာ်ကံအဃိန့ၣ်ဒီး လၢ Russia အဂီၢ်န့ၣ် တမ့ၢ်တၢ်ဂ့ၢ်လၢအရ့ဒိၣ်ဘၣ် ခီမီန့ၣ် Syria န့ၣ် ကကဲထီၣ်မတၤဒုမတၤဒုနာ်က့န့ၣ် တမ့ၢ်တၢ်ဂ့ၢ်လၢ Syria, Russia န့ၣ်အိၣ်ဖးယံာ်ကံန့ၣ် ဟီၣ်ခိၣ်ချၢခဲအံၤန့ၣ် ပှၤလၢဒိၣ်စိဒိၣ်ကမီၤန့ၣ် ထံကီၢ်န့ၣ်အိၣ်ဒၣ်သၢဘ့ၣ်လီၤ. အိၣ်ဒၣ် Russia, America ဒီး အဝဲဒၣ်တရူးလီၤ. အဃိန့ၣ်ဒီး နထံနကီၢ်န့ၣ် မ့ၢ်အိၣ်ဘူးဝဲဒီးထံကီၢ်ဝဲတဘ့ၣ်ဘ့ၣ်န့ၣ်ဒီး နကဘၣ်ဒိးသ့နၤထံကီၢ်ဝဲန့ၣ်လီၤ. မ့ၢ်လၢထံကီၢ်ထံဂၤကီၢ်ဂၤလၢအဂၤန့ၣ် တမ့ၢ်လၢနဒိးသန့ၤအသးသ့ဘၣ်. အဃိန့ၣ် ပယီၤကီၢ်န့ၣ် တမံၤတမံၤန့ၣ် အဝဲကဘၣ်ဒိးသန့ၤလၢတရူးလီၤ. အကဘၣ်ဒိးသန့ၤလၢတရူးန့ၣ်ဒီး အဘီၣ်ဂ့ၤနးဂ့ၤ မုာ်ဂ့ၤတမုာ်ဂ့ၤ ခီမီန့ၣ် လီၢ်ကီၢ်ဂ့ၤတလီၢ်ကီၢ်န့ၣ် ပယီၤကီၢ်န့ၣ် ကဘၣ်ဒိးသန့ၤလၢတရူးလီၤ. တရူးန့ၣ် တမံၤတမံၤန့ၣ် တရူးန့ၣ် တရူးန့ၣ် တဟ့ၣ်ဝဲဒၣ်လၢအမဲရကၤန့ၣ် ကလဲၤအိၣ်တီတီဖဲ အဟံၣ်မဲာ်ညါဒီး ကတဲ Good morning America, Good morning China န့ၣ် အဝဲန့ၣ် လ့ၤတက့ၤတရူးတတူၢ်လီၤဘၣ်. အဝဲန့ၣ်တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်မး တၢ်နမၤထံဂ့ၤကီၢ်ဂ့ၤ နမ့ၢ်တနၢ်ပၢၢ်ဘၣ်န့ၣ် အိၣ်ဒၣ်နခးသးနသံခီလီၤလီၤလီၤ. အဃိန့ၣ်ဒီး လၢတၢ်ဂ့ၢ်ဖီခိၣ်န့ၣ်ဒီး ပှၤလၢဟးလူၤတဲဝဲဒၣ်လၢ ကဒုးလီၤပှီၢ်သုးမီၤစိရိၤ ကလဲၤဆီတလဲပယီၤန့ၣ် ဘၣ်န့ၣ် တၢ်ပာ်န့ၣ်အိၣ်ဒၣ်ပှၤမၤအီၣ်ပယီၤထံရူၢ်ကီၢ်သဲးလီၤ. အဃိန့ၣ် ပယီၤကီၢ်ခဲခဲန့ၣ် တၢ်လၢဘၣ်ဒိဆါကတၢၢ်န့ၣ် အဝဲယတဲထီဘိလီၤတဲာ်က့ၤဒၣ်လၢကိးလီၤဝဲကိးဒၣ်လၢ peace industry complex ကီၢ်ပယီၤန့ၣ် ကဲထီၣ်ဝဲဒၣ်လၢ တၢ်မၤအီၣ်ဝဲတၢ်မုာ်တၢ်ခုၣ်အပျီပူၤတခါ, ဒီးကိးဝဲ military industry complex န့ၣ် ကီၢ်ပယီၤန့ၣ် ကဲထီၣ်ဝဲဒၣ် တၢ်မၤအီၣ်ဝဲဒၣ်တၢ်ဒုးတၢ်ယၤ တၢ်ဒုးတၢ်ယၤအပျီပူၤတခါလီၤမး. ခီမီန့ၣ်ဒီး ခဲခဲန့ၣ် ကီၢ်ပယီၤန့ၣ် ပကထံၣ်ဝဲဒၣ်လၢတၢ်ခံခါအံၤန့ၣ် ကဘၣ်ကွၢ်ဆၢၣ်မဲာ်လိာ်သး, ပှၤလၢတနီၤနီၤကတဲကမၤလၢတၢ်မုာ်တၢ်ခုၣ်, တနီၤတဲန့ၣ်ကမၤလၢတၢ်ဒုးတၢ်ယၤ, အဃိန့ၣ်ဒီးပှၤခံဖုန့ၣ် ကီၢ်ပယီၤန့ၣ် လၢပှၤကညီဖိကျါဒၣ်လဲာ် ဒီး KNU ကျါဒၣ်လဲာ် ကအ့ၣ်လိာ်သးလီၤ, ကတဲအါလိာ်သးလီၤ. KNU ကျါဒၣ်လဲာ် ကတဲအါလိာ်သး, လၢပယီၤကျါဒၣ်န့ၣ် ကတဲအါလိာ်သးလီၤ. လၢကလုာ်ကီၢ်ကလုာ်ဒဲးအကျါန့ၣ် ကတဲအါလိာ်သးလၢတၢ်ခံခါအံၤ, ခီမီန့ၣ် အဝဲတနီၤကတဲဒၣ်လၢမၤလၢ peace industry complex ခီမီန့ၣ် မၤလၢတၢ်မုာ်တၢ်ခုၣ်ကျဲ, အဝဲဒၣ်တဲဘၣ်မၤလၢတၢ်ဒုးတၢ်ယၤကျဲ, အဃိန့ၣ်ဒီး အဝဲန့ၣ် ပှၤခံဒူၣ် ပှၤ လၢတၢ်လီၢ်ကီၢ်ပူၤဒဲးန့ၣ် အဝဲန့ၣ် ပ ပတဲလၢပှၤလၢ အဒုးပယီၤသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်ဝဲလီၤ. NUG သ့ၣ်အဂီၢ်န့ၣ် ကဘၣ်ကွၢ်ဆၢၣ်မဲာ်တၢ်တခါဃီလီၤ. ကဘၣ်ကွၢ်ဆၢၣ်မဲာ်တၢ်ကတိၤခံဖျၢၣ်လီၤ. အပှၤန့ၣ် ကဘၣ်တဲဖးခံဖုခံဖုပြၣ်လီၤ. KNU အပှၤကဘၣ်တဲဖးခံဖု, ခီမီကမၤတၢ်မုာ်တၢ်ခုၣ်တဖု ကမၤတၢ်ဒုးတၢ်ယၤတဖု, NUG နာ်က့န့ၣ် အပှၤကဘၣ်တဲဖးခံဖု, ကမၤတၢ်မုာ်တၢ်ခုၣ်တဖု ကမၤတၢ်ဒုးတၢ်ယၤတဖု, နလဲၤဒီးလၢ ပှၤဂၤလၢအကျါရဲၣ်န့ၣ် ကဘၣ်တဲဖးခံဖုပြၣ်လီၤ. ခဲခဲန့ၣ် နမ့ၢ်ကွၢ်ယီၤလၢပှၤကညီကျါန့ၣ် ပှၤလၢတတဲဖးခံဖုဘၣ်န့ၣ် ဒ်သိးလၢ ပှၤအိၣ်တဒူၣ်အံၤန့ၣ် ပှၤတဒူၣ်အံၤန့ၣ် တတဲဖးခံဖုဘၣ်. ပှၤတဒူၣ်အံၤဒီးမၤဝဲဒၣ်လၢကီၤလီကီၤလၢ peace and national complex ဂဲၤလိာ်ဝဲဒၣ်လၢတၢ်တတိၢ်အံၤ, ဟံးဝဲတၢ်တတိၢ်အံၤ, အဝဲန့ၣ် DKBA PC, BGF, KNA အဝဲန့ၣ်ဂဲၤလိာ်ဝဲဒၣ်လၢ peace and national complex ပှၤတဒူၣ်အံၤ, ဃုထၢဝဲဒၣ်လၢ peace and national complex. မ့မ့ၢ် KNU န့ၣ် ခဲခဲန့ၣ် လၢတၢ်အိၣ်သးဖီခိၣ်န့ၣ် KNU န့ၣ် ဂဲၤလိာ်ဝဲဒၣ်လၢ ခဲခဲန့ၣ် အိၣ်ဆၢထၢၣ်ဝဲဒၣ်လၢ military national complex လၢတၢ်မၤကၤအီၣ်ဝဲတၢ်ဒုးတၢ်ယၤအကျဲဘၣ်. မ့မ့ၢ်လၢ ပှၤတဒူၣ်အီၤဒုန့ၣ် နီၣ်ဂံၢ်ခံတဒူၣ်အံၤန့ၣ် နီၣ်ဂံၢ်ခံဒူၣ်န့ၣ် အိၣ်ဆၢထၢၣ်ဝဲဒၣ်လၢ တၢ်မၤကၤအီၣ်ဝဲတၢ်ဒုးတၢ်ယၤအဃိန့ၣ်ဒီး ပှၤလၢအိၣ်ဆၢထၢၣ်ဝဲတဒူၣ်အီၤဒုဒီး လၢကမျၢၢ်ဂီၢ်ကိညၣ်ဝဲန့ၣ်, ခီမီန့ၣ် နမၤအီၣ်စံးဘီကျဲ နမၤအီၣ်မုၢ်ကျိၤဝဲၤကွာ်သ့နာ်က့လၢကမျၢၢ်ဂီၢ်န့ၣ်ကိညၣ်, အဝဲန့ၣ် မ့မ့ၢ်လၢ KNU န့ၣ် အိၣ်ဆၢထၢၣ်ဝဲဒၣ်လၢတၢ်တခါအံၤ နီၣ်ဂံၢ်တၢဖှဲးမးနီၤ. အဃိန့ၣ်ဒီး မ့မ့ၢ်လၢတဒူၣ်အီၤဒု အဝဲဒီးအဝဲတအိၣ်ဝဲဒၣ်လၢ တၢ်စုကဝဲၤတၢ်ဘၣ်ဂ့ၢ်ဝဲအဃိန့ၣ် အဝဲအိၣ်ဝဲဒၣ်လိၤလိၤလၢထံရူၢ်ကီၢ်သဲး, ကီၢ်ပယီၤထံရူၢ်ကီၢ်သဲး တၢ်ပၢတၢ်ပြးဖီလာ်အဃိန့ၣ် အဝဲန့ၣ်လဲၤဆီဆီလီၤ. အခီမီဒုဒီး မ့ၢ်ဝဲသးလၢကီၢ်ပယီၤပဒိၣ်ဖီခိၣ်လီၤမး, ကီၢ်ပယီၤပဒိၣ်ပှၤလၢအပၢဘၣ်ထံကီၢ်ဖီခိၣ်လီၤ. ပှၤပၢဘၣ်ထံကီၢ်ဒီး မ့ၢ်မၤလၢတၢ်ဒုးတၢ်ယၤဒီး အပှၤတဒူၣ်နာ်က့ဒီး ဘၣ်ပီၣ်ထွဲအခံ, ကီၢ်ပယီၤပဒိၣ်မ့ၢ်မၤဝဲလၢတၢ်မုာ်တၢ်ခုၣ်ကျဲဒီး ပှၤတဒူၣ်မးဘၣ်ပီၣ်ထွဲအခံလီၤမး, အတၢ်လီၤဆီန့ၣ်လဲၤယါန့ၣ်မး. အဃိန့ၣ်ဒီး အဝဲန့ၣ် ခဲခဲအံၤန့ၣ်ဒီး မ့ၢ်ကွၢ်က့ၤဒီးလၢပှၤလၢအိၣ်တဒူၣ်လၢကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်တဒူၣ်အံၤ နီၣ်ဂံၢ်တအိၣ်လၢၤဘၣ်, တၢ်ဒူၣ်အိၣ်က့ၤလၢ အဝဲနီၣ်ဂံၢ်တအိၣ်လၢၤဘၣ်, မ့ၢ်ဝဲလဲၣ် အိၣ်လၢတၢ်ချၢလံမး, အဝဲခီဖျိလၢအဘူၣ်ဘၣ်ထံသဘျ့ကီၢ်သဘျ့အဃိန့ၣ် အိၣ်လၢတၢ်ချၢအဃိန့ၣ်ဒီး ပှၤတဒူၣ်အံၤန့ၣ် ပှၤတဒူၣ်အံၤန့ၣ် အဝဲန့ၣ် တၢ်ဂ့ၢ်ကီတအိၣ်လၢၤဘၣ်, ခီဖျိလၢအဘူၣ်ဘၣ်ထံသဘျ့ကီၢ်သဘျ့လံအဃိန့ၣ်ဒီး ပယီၤမ့ၢ်မၤလၢ peace and national complex မၤဝဲသ့လီၤ, တၢ်ဂ့ၢ်ကီတအိၣ်ဘၣ်. ခီဖျိလဲၣ် နတဘၣ်ဃးဒီးပယီၤထံရူၢ်ကီၢ်သဲးလၢၤဘၣ်. ခီဖျိပမ့ၢ်တဲပယီၤမ့ၢ်တဲမၤပတုာ်တၢ်ခးဒီးပတုာ်တၢ်ခးဝံၤလီၤ, ဘၣ်နီတမံၤ. ပယီၤမ့ၢ်မၤလၢ military တၢ်ကစီၣ်ဒီးမၤဝဲသ့, ပယီၤမ့ၢ်ခးဒီးခး, ခးတနၢၤဘၣ်တစံၣ်ဝံၤလီၤ, တဘၣ်မနုၤလဲၣ် အထံရူၢ်ကီၢ်သဲးအိၣ်လံမး တၢ်ဒူၣ်အီၤဒီး အတမၤပယီၤထံရူၢ်ကီၢ်သဲးလၢၤဘၣ်, အဝဲဘူၣ်ဘၣ်ထံသဘျ့ကီၢ်သဘျ့ဝံၤလံ, ကီၢ်သူလ့ၤပဒိၣ်န့ၣ် ဘူၣ်ဘၣ်ထံသဘျ့ကီၢ်သဘျ့ဝံၤလံအဃိန့ၣ်ဒီး အဝဲန့ၣ်တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ခဲခဲအီၤဒုန့ၣ် ကီၢ်သူလ့ၤပဒိၣ်အီၤဒုန့ၣ် ခဲခဲအီၤဒုန့ၣ် အဝဲတနုာ်လီၤလၢတၢ်ခံကွဲးနီတခါဘၣ်. ဘၣ်မနုၤလဲၣ် ပယီၤကကိးလၢကမၤတၢ်ကုၢ်တၢ်ခုၣ်ဒီး ပယီၤတကိးက့ၢ်ဘၣ်. ခီမီန့ၣ် လၢတၢ်ဒုးတၢ်ယၤဒီး ပယီၤကဟဲခးအီၤဒီး ပယီၤတဟဲခးယ့ၢ်ဘၣ်, ပယီၤတဟဲခးအီၤယ့ၢ်ဘၣ်, လၢအဂံၢ်ဘါကလဲၤခးပယီၤဒီးတအိၣ်က့ၢ်ဘၣ်. အဃိန့ၣ် အဝဲအိၣ်ဘၣ်က့ၢ် အဝဲတနုာ်လီၤလၢတၢ်ခံခါနီတခါဒံးဘၣ်. အဃိန့ၣ်ဒီး ခါဆူညါန့ၣ် ကဘၣ်နုာ်တခါခါလီၤ. နခီဒုလၢနံၣ်မတၤလၢပတဲလၢ 2025 ဧါ တခါခါန့ၣ် ကဘၣ်ဟဲလီၤမး. ခီမီန့ၣ် တမံၤတမံၤဂ့ၤန့ၣ် တၢ်လၢပှၤဂဲၤထံဂဲၤကီၢ်န့ၣ် အကအိၣ်ခီလီလီယါအံၤ နတမၤနီတမံၤဘၣ်န့ၣ် ကဲသးတသ့ဘၣ်မး. မ့ၢ်ဝဲလဲၣ် ခီဖျိလၢ တၢ်အိၣ်သးဖီခိၣ်မး နမ့ၢ်တနုာ်ဝဲဒၣ်လၢ military တၢ်စံ complex ဘၣ်ဒီး နကဘၣ်နုာ်ဝဲလၢတၢ်တခါခါအံၤလီၤ. အဝဲန့ၣ် ကဘၣ်နုာ်ဝဲဒၣ်တခါခါလီၤ. မ့မ့ၢ်အသိးလၢပှၤတဒူၣ်အီၤဒီး အဝဲဃုထၢဝဲဒၣ်လၢ peace and တၢ်စံ complex ဒီးမၤဝဲဒၣ်လီၤ. လၢပှၤတဒူၣ်အီၤဒီး ခဲခဲဒီး ဃုထၢဝဲဒၣ်လၢ military တၢ်စံ complex အဝဲဒီးမၤဝဲဒၣ်လီၤ. အဃိန့ၣ်ဒီး နာ်က့န့ၣ် ပှၤတဒူၣ်အီၤဒုန့ၣ် အဝဲဃု ခီမီန့ၣ် အါတက့ၢ်လၢအဝဲဃုထၢလၢတပၤ မ့မ့ၢ်ပှၤတဒူၣ်န့ၣ် ခဲခဲန့ၣ် ဘၣ်သ့ၣ်န့ၣ် ခါဆူညါကသဲၣ်ဖးခံဖုမး. KNU န့ၣ် ခါဆူညါကသဲၣ်ဖးခံဖုန့ၣ် အလီၢ်လၤအိၣ်ဒၣ်တၢ်လီၤ. ကသဲၣ်ဖးဝဲဒၣ်လၢ တၢ်မုာ်တၢ်ခုၣ်တဖုဒီး ကတဲဝဲဒၣ်လၢတၢ်ဒုးတၢ်ယၤတဖု peace ဒီး military န့ၣ် ကတဲဖးမးလီၤ. အဃိန့ၣ် အိၣ်တ့ၢ်ဂ့ၤလၢကီၢ်သူလ့ၤပဒိၣ်အီၤဒုန့ၣ် အဝဲကဘၣ် control လိာ်သး ကီၢ်သူလ့ၤပဒိၣ်တဒူၣ်အီၤဒုန့ၣ် ကဘၣ်ဃု အပှၤဒုစှၤဒုကဘၣ်ဃုမး စှၤဒုမ့ၢ်တဃုဘၣ်ဒုလၢာ်ယ့ၢ်လီၤ. အခီမီန့ၣ် မ့ၢ်လဲၤလၢ တၢ်ပျုၢ်တၢ်ခးဒီးကဘၣ်လဲၤဝဲပြးလီၤ. မ့ၢ်လဲၤဝဲဒၣ်လၢ တၢ်ဒုးတၢ်ယၤဒီးကဘၣ်လဲၤဝဲပြးလီၤမး အဝဲတဲဖးတသ့ဘၣ်တၢ်ဒူၣ် မ့ၢ်တဲဖးဒုလၢာ်ယ့ၢ်လီၤ. တၢ်စှၤလံ မ့ၢ်တဲဖးလီၤလၢာ်ဝဲန့ၣ် ခီမီန့ၣ် လၢတဒူၣ်အီၤဒီးအါယါန့ၣ် မ့ၢ်တဲဖးန့ၣ်ဒုတလၢာ်တဝါဒံးဘၣ် နီၣ်ဂံၢ်တၢဒူၣ်မး. နာ်က့အီၤန့ၣ် တမံၤတမံၤအီၤဒုန့ၣ် တၢ်လၢအကဲဘျုးကဲဖှိၣ်တခါလၢ ကီၢ်သူလ့ၤပဒိၣ်တဒူၣ်အီၤဒုန့ၣ် ပယီၤမ့ၢ်တမၤနီတမံၤဘၣ်ဒီး တၢ်ဂ့ၢ်ကီတအိၣ်ဘၣ်. အိၣ်ကၢ်အံၤ သူၣ်ဂ့ၤထီၣ် မၤဂ့ၤထီၣ်တၢ်လီၢ်တၢ်ကျဲ မၤဂ့ၤထီၣ်မတၤဒုမတၤဒု မၤဂ့ၤထီၣ်ကွ့ၢ်ကွ့ၢ်လီၤ. ပယီၤမ့ၢ်တမၤနီ ပယီၤမ့ၢ်တကိးတၢ်မုာ်တၢ်ခုၣ်ဘၣ်ဒီးဝံၤလီၤ. ပယီၤမ့ၢ်တခးဝဲဒီးဝံၤလီၤ. အိၣ်မၤဂ့ၤထီၣ်တၢ်လီၢ်တၢ်ကျဲဒီး ဂဲၤလိာ်လၢ diplomacy ကလီၤဝဲဒၣ်လၢ diplomacy ဒီး ဃုအါထီၣ်သမူသကိးလၢထံဂၤကီၢ်ဂၤမၤဝဲသ့မးဝဲ လီၤဆီလၢကီၢ်သူလ့ၤပဒိၣ်န့ၣ်မး မၤဝဲသ့တခါလၢခဲခဲန့ၣ်သဘျ့. အခီမီန့ၣ် ပယီၤမ့ၢ်တကွဲမုာ်အီၤလၢတၢ်နီတခါဘၣ်ဒီး အအိၣ်မူယၤအိၣ်မူဝဲသ့လီၤ. တၢ်ဂ့ၢ်ကီတအိၣ်ဘၣ်. အဝဲတၢ်ဂ့ၢ်ကီတအိၣ်ဘၣ်မး. ခီမီတနုာ်လီၤနီတခါဘၣ် အိၣ်ကၢ်အံၤန့ၣ်အိၣ်သ့လီၤ. မ့မ့ၢ်လၢ KNU န့ၣ် အိၣ်ဝဲတသ့ဘၣ်. KNU န့ၣ် ခီဖျိလၢအမၤဝဲပယီၤထံရူၢ်ကီၢ်သဲးအဃိန့ၣ်ဒီး ဒ်သိးဟးလူၤတဲဝဲဒၣ်ကီၢ်ပယီၤ federal မ့ၢ်ဂ့ၤ, ကီၢ်ပယီၤ democracy မ့ၢ်ဂ့ၤန့ၣ် အဝဲန့ၣ်ကဲပယီၤထံရူၢ်ကီၢ်သဲး. တုၤလၢနမၤပယီၤထံရူၢ်ကီၢ်သဲးလီၤန့ၣ် နအိၣ်ကၢ်တသ့ဘၣ်. နအိၣ်ကၢ်လၢခီမီတမ့ၢ်နကစၢ်ထံရူၢ်ကီၢ်သဲး, ပမ့မ့ၢ်လၢကီၢ်သူလ့ၤပဒိၣ်န့ၣ် အဝဲန့ၣ်မၤကစၢ်ထံရူၢ်ကီၢ်သဲး, ဘူၣ်ဘၣ်ထံသဘျ့ကီၢ်သဘျ့ဝံၤလံအဃိန့ၣ် ခီဖျိနအိၣ် ခီဖျိအိၣ်ဝဲယၤတသိန့ၣ် ကဘၣ်ဃုထၢဝဲကျဲတဘိဘိလီၤ. ခီမီန့ၣ် ကဘၣ်ဃုထၢဝဲကျဲ, အမ့ၢ်ဃုထၢဝဲဒၣ်လၢ military ဘၣ်ဒီး ဃုထၢဝဲဘၣ်ဃုထၢဝဲကမီလီၤ. အမ့ၢ်အိၣ်ကၢ်အံၤဒီး တသ့ဘၣ်, မ့ၢ်အိၣ်ကၢ်ပယီၤခဲခးအီၤလီၤ. KNU န့ၣ် ပယီၤခဲခးလီၤတံၢ်လီၤမး, ခီမီကတဲပယီၤ, အခီမီန့ၣ် အမ့ၢ်တအဲၣ်ဒိးခးပယီၤဘၣ်ဒီး အမ့ၢ်တမ့ၢ်မၤထံဒီး ကဘၣ်လဲၤဝဲဒၣ်လၢ Peace Industry Complex လီၤ. အမ့ၢ်တလဲၤဝဲလၢ Peace Industry လီၤဘၣ်ဒီး ကဘၣ်ဃုထၢကျဲခံဘိတဘိဘိလီၤ. အပျဲၢ်ဝဲတသ့ဘၣ်မး, ပျဲၢ်တသ့ဘၣ်. ခီမီန့ၣ် အမ့ၢ်အိၣ်ဝဲကၢ်န့ၣ်နာ်က့ဒီး အမ့ၢ်တလဲၤခးပယီၤနာ်က့န့ၣ် ပယီၤခဲခးတၢ်တၢ်လီၤ ခဲအံၤ နဘၣ်ကိၢ်ဘၣ်တၢ်ခါန့ၣ် မ့ၢ်ဝဲလၢအဝဲဒၣ် အခီဖျိလၢကဲပယီၤထံရူၢ်ကီၢ်သဲးဒီး ကဲဝဲတၢ်ဂ့ၢ်ကီမး ခီမီလဲၣ် KNU န့ၣ် မ့ၢ်တလဲၤခးပယီၤဘၣ်သနာ်က့န့ၣ် ခီဖျိလၢမၤသကိးဒီး PDF ဧါ NUG အဃိန့ၣ် ပှၤရဲၣ်န့ၣ် ကလဲၤခးပယီၤတၢ်တၢ်လီၤ အဂံၢ်ဘါမ့ၢ်အိၣ်ဒီး အမ့ၢ်လဲၤခးပယီၤလီၤန့ၣ် တၢ်ကွၢ်ဃုာ်ဒီးလီၤ. ခီမီနမၤသကိးတၢ်မး အဝဲ မ့မ့ၢ်တၢ်မံၤမံၤန့ၣ် အဝဲကၢလီၤသးယီၢ်ဒ့မး ပှၤဒ်န့ၣ် တုၤလၢကၢသးယီၢ်ဒ့လီၤဒီး အဝဲဒၣ်မ့ၢ်တွံၢ်နၤလီၤ နဘၣ်လဲၤလီၤမး အတၢ်အိၣ်သး KNU တၢ်အိၣ်သးလဲၤယါန့ၣ် အဃိန့ၣ် အဝဲန့ၣ်တခါမး မ့မ့ၢ်လၢကီၢ်သူလ့ၤပဒိၣ်အီၤဒ်န့ၣ် ကီၢ်သူလ့ၤပဒိၣ်တဒူၣ်အီၤန့ၣ် တၢ်လၢကဘၣ်မၤဂ့ၤတၢ်ခါန့ၣ် ကဘၣ်ထုးထူဖျဲးအသးလၢပယီၤခဲလၢာ်လီၤ. အဒိသိးလၢ PDF မ့ၢ် NUG မ့ၢ်ရၢန့ၣ် ကဘၣ်ထုးထူဖျဲးထီၣ်ဝဲသးခဲလၢာ်လီၤ. ခီမီန့ၣ် PDF မ့ၢ်အိၣ်လၢ ပှၤကညီကျါလၢကီၢ်သူလ့ၤသုးမုၢ်ဒိၣ်အကျါရၢန့ၣ် အကဘၣ်မၤဝဲတၢ်က့ၤကဆူ KNU ကျါမး ကမၤက့ၤဆူအကျါ မ့တမ့ၢ်န့ၣ် ပှၤသ့ၣ်တဖၣ်န့ၣ် ကဘၣ်ကဲထီၣ်ကီၢ်သူလ့ၤသုးမုၢ်ဒိၣ်မး. အဝဲန့ၣ် PDF သးခီမီ ကဘၣ်မၤ ခီမီန့ၣ် ကဘၣ်မၤရှဲထီၣ်က့ၤဝဲကယီကယီမး. ဘၣ်တဘျီဃီဒီးမ့ၢ်တန့ၢ် ကဘၣ်မၤရှဲကယီအဒိ ကီၢ်သူလ့ၤသုးမုၢ်ဒိၣ်မ့ၢ်အါထီၣ်အါထီၣ်အါထီၣ်လီၤဒီး ခီမီ PDF သ့ၣ်တဖၣ်အီၤဒ်န့ၣ် ကဘၣ်မၤတၢ်ကဲထီၣ်က့ၤလၢ ကီၢ်သူလ့ၤသုးမုၢ်ဒိၣ်မး တဘၣ်ကဲ KPDF လၢၤဘၣ်. ပှၤလၢမ့ၢ်အဲၣ်ဒိးကဲဒ် PDF သ့ၣ်တဖၣ်ဒီး ကဘၣ်က့ၤဝဲဆူ KNU မး. ခီမီကဘၣ်က့ၤဂီၤဒၣ်လၢနီၢ်ကတၢၢ်အိၣ်ဒ် အဝဲကဘၣ်က့ၤဆူနီၢ်ကတၢၢ်အိၣ်မး. ခီမီန့ၣ် အဝဲကဘၣ်လဲၤယဲမးတၢ်အိၣ်သးန့ၣ် အဃိန့ၣ်ဒီး ကီၢ်ပယီၤတၢ်ဂ့ၢ်န့ၣ် ဒ်သိးယတဲလီၤအဃိန့ၣ် ပှၤကွဲးတၢ်ကစီၣ်လၢဟးထီၣ်ကိးနံၤဒဲး ဟးထီၣ်မျိုးမျိုးနာ်က့န့ၣ် အလီၤဆီဒိၣ်ဘၣ်တဲသု ဃိးလၢ 2030 ဖါတံၢ်မ့ၢ်အီၤလဲၣ်မ့ၢ်အိၣ်ဘှံး ပှၤမ့ၢ်ထီၣ်ကဒီးကီၢ်ခိၣ်လၢသီရၤန့ၣ် ဘၣ်သ့ၣ်တၢ်ဆီတလဲကအိၣ်ဖဲန့ၣ်တခါခါ တခါ ဒီးအဂၤတမံၤအီၤဒ်နီၤ ပဘၣ်ခိးကွၢ်ဒၣ်လၢခဲခဲန့ၣ် ပှၤလၢအဘိးဘၣ်တၢ်သဘျ့တဒူၣ် လၢမ့ၢ်ဝဲဒၣ်ကီၢ်သူလ့ၤပဒိၣ်န့ၣ် ကီၢ်သူလ့ၤပဒိၣ်န့ၣ် တၢ်မ့ၢ်တဟဲတိၢ်ဝဲခွဲးနီတဒူၣ်ဘၣ်န့ၣ် ကီၢ်သူလ့ၤပဒိၣ်န့ၣ် တၢ်မ့ၢ်တိၢ်ဝဲတိၢ်ဝဲခွဲးဘၣ်ဒီး တၢ်မ့ၢ်ပျဲအီၤယါယါန့ၣ် 2030 န့ၣ် 2030 န့ၣ် ပှၤသ့ၣ်တဖၣ်အံၤန့ၣ် လၢ 2030 န့ၣ် ပှၤသ့ၣ်တဖၣ်န့ၣ် လဲၤထီၣ်လဲၤထီလီၤ. မ့ၢ်ဝဲလဲၣ် တုၤလၢနဘူးဘၣ်တၢ်သဘျ့လီၤန့ၣ် န exercise န right န့ၣ်မး ခီမီန့ၣ် ပှၤဒၣ် အဝဲလၢ UN တၢ်နဲၣ်ကျဲအိၣ်န့ၣ် you can exercise your rights as a country မး as a nation မး အဃိန့ၣ်ဒီး လၢ 2030 န့ၣ် ကီၢ်သူလ့ၤပဒိၣ်တဒူၣ်မ့ၢ်အိၣ်မူဂဲၤဒံး ပှၤမ့ၢ်တဟဲမၤလုၢ်အီၤပှ့ၤမၤဟးဂီၤဝဲန့ၣ် 2030 န့ၣ် ဘၣ်ဃးလၢအကမၤန့ၢ်ဝဲဒၣ်တခါခါလၢ nation recognize မ့ၢ်လီၤလၢထံဂၤကီၢ်ဂၤနာ်က့န့ၣ် ကသ့ၣ်ညါအါထီၣ်ဒီး တၢ်ကပာ်လုၢ်ပာ်ပှ့ၤန့ၣ် ကဒိၣ်ထီၣ်မး. အဃိန့ၣ် တၢ်လၢတၢ်ဘူးဘၣ်တၢ်သဘျ့န့ၣ် အဒ်သိးတၢ်လီၢ်လံၤလီၤမး. တၢ်လီၢ်လံၤန့ၣ် အအိၣ်ဒ်ယံာ်န့ၣ် အပှ့ၤဒ်ထီၣ် ဒ်ယံာ်န့ၣ် ဒ်ပှ့ၤဒ်ထီၣ် ဒ်ယံာ်ဒ်န့ၣ် ဒ်ယံာ်န့ၣ် အပှ့ၤဒ်ထီၣ်လီၤမး. အဝဲန့ၣ် တၢ်လၢနဘူးဘၣ်တၢ်သဘျ့ နအိၣ်န့ၣ် ပဒိၣ်ပပှၢ်န့ၣ် နအိၣ်တဂၤဂ့ၤ နအိၣ်ခံဂၤဂ့ၤ အိၣ်သၢဂၤန့ၣ် အပှ့ၤထီၣ်လီၤမး. အဃိန့ၣ် တၢ်လၢတၢ်လီၢ်လံၤန့ၣ် အဖးဒိၣ်တလိၣ်နၤန့ၣ် လဲၤထံၣ်ဝဲဒၣ် တၢ်ဖးဒိၣ်တလိၣ်န့ၣ် ကဲတၢ်လီၢ်လံၤဒိ ကတံၤတဖျၢၣ်န့ၣ် ဖးဒိၣ်ကံကဲတၢ်လီၢ်လံၤန့ၣ် အိၣ်ဒ်ယံာ်ဒီးပှ့ၤဒ်ထီၣ်လီၤ. ကတံၤဆံးဆံးဖိတဖျၢၣ်လီၤ. ကတံၤဆံးဆံးဖိတဖျၢၣ်နာ်က့န့ၣ် ကဲတၢ်လီၢ်လံၤအဃိန့ၣ် အိၣ်ဒ်ယံာ်န့ၣ် ပှ့ၤဒ်ထီၣ်အံၤလီၤအဃိန့ၣ် အဒိၣ်ဂဲၤဆံးဂ့ၤန့ၣ် အပှ့ၤထီၣ်လီၤမး. မ့မ့ၢ်လၢတၢ်ကရၢကရိအီၤဒ်န့ၣ် အဝဲဘၣ်အိၣ်မူဝဲဒ်သိးလၢပယီၤ တၢ်ကရၢကရိခဲလၢာ်န့ၣ် ကဘၣ်အိၣ်မူဝဲဒ်သိးလၢပယီၤထံရူၢ်ကီၢ်သဲးဖီခိၣ်လီၤမး. အဃိန့ၣ်ဒီး အဒိ ပယီၤဒ်န့ၣ် အဝဲကမၤဝဲဒၣ် peace industry န့ၣ် ပှဲၤနံၣ်ပှဲၤလါလဲၣ် ပတသ့ၣ်ညါဘၣ်. မ့ၢ်လီၤဒီး အဝဲ မ့မ့ၢ်လၢ military industry complex လၢပယီၤဒီးတပာ်တ့ၢ်ဝဲဘၣ်. ခီမီန့ၣ် ကမၤဝဲထီဘိလီၤ ကမၤဝဲစဲးပြဲးစဲးပြဲးစဲး ကမၤနးဘီ နာ်က့န့ၣ် လၢ peace industry complex ခါအီၤဒ်န့ၣ် ပကဘၣ်ခိးကွၢ်လၢကမၤဝဲပှဲၤနံၣ်ပှဲၤလါလဲၣ်မးနီၤ. အဃိန့ၣ် ပမ့ၢ်ကွၢ်တၢ်လၢ ခဲခဲအသိး NCA လၢပယီၤမၤခဲခဲန့ၣ် NCA န့ၣ် မ့တမ့ၢ်လၢပယီၤပဒိၣ်မၤလီၤမၢ် ပယီၤသုးမၤလီၤမၢ်န့ၣ် လ့ၤတက့ၤတလီၤမၢ်ဘၣ် အိၣ်ယဲန့ၣ်ထီဘိလီၤ. အဃိန့ၣ် မ့ၢ်မၤလီၤမၢ်လၢလီၤမၢ်လီၤ မ့ၢ်မၤလီၤမၢ်လၢလီၤမၢ်လီၤ. အဃိန့ၣ်ဒီး အဃိန့ၣ် ခဲခဲန့ၣ် ခါဆူညါန့ၣ် ပှၤကညီန့ၣ် ပှၤကညီသုးတအိၣ်တဘျုးဒူၣ်ညါန့ၣ် ပကဘၣ်ခိးကွၢ်ဝဲဒၣ်တၢ်တဒူၣ်အံၤ တၢ်တဒူၣ်အံၤခါဆူညါန့ၣ် အဝဲ ကလဲၤကတၢၢ်ယါလဲၣ်ဒုး တဲတသ့ဘၣ် တဲတဘၣ်ဘၣ်. မ့ၢ်ဝဲလဲၣ် ပယီၤမ့ၢ်တမၤဝဲဒၣ် peace industry complex ဘၣ်န့ၣ် ပယီၤမ့ၢ်တမၤ peace industry န့ၣ် အဝဲလၢပှၤတဒူၣ်ဂီၢ်ကွၢ်ကၢ်လီၤ. မ့ၢ်လဲၣ် ပှၤတဒူၣ်ဂီၢ်န့ၣ် ဂီၢ်မးလံဝဲန့ၣ် ပယီၤမ့ၢ်တမၤ peace industry complex ဘၣ်န့ၣ် လၢပှၤတဒူၣ်ဂီၢ်န့ၣ် န မ့ၢ်လဲၣ် ပယီၤကဒုးနုာ်လီၤလၢ military industry complex ခီမီန့ၣ် ပတမၤတၢ် ပတမၤတၢ်ပတုာ်တၢ်ခးလၢၤဘၣ်. သုကဘၣ်ကဲထီၣ်ဝဲပယီၤသုး, သုမ့ၢ်တကဲထီၣ်ပယီၤသုးဘၣ်ဒီး ပကခးသုလီၤ. အဝဲန့ၣ်ပယီၤကမၤဝဲယါန့ၣ်မးနီၤ. အဝဲန့ၣ် ပယီၤဒ်န့ၣ် ကမၤဝဲအဂီၢ်န့ၣ် ယကွၢ်အီၤဒီး မ့မ့ၢ်လၢမဲာ်သၣ်နါဒ့ဂၤ တၢ်အိၣ်သးဂၤဒ်တအိၣ်ဒံးဘၣ်. နာ်က့လၢခါဆူညါပယီၤန့ၣ် တၢ်ဂၢၢ်တၢ်ကျၢၤမ့ၢ်အိၣ် အဒိခါဆူညါဒီး တၢ်မ့ၢ်ဘၣ်အိၣ်ဘၣ်ဒွးထီၣ်ခဲလၢာ်ကၠီဘျီလၢအဂံၢ်ဘါမ့ၢ်လၢလၢပှဲၤထးလံဘျီဒီး ဘၣ်သ့ၣ်ကမၤကျီဝဲသ့မး ကမၤလီၤ okay, peace industry ပတမၤလၢၤဘၣ်. တၢ်ခီမီန့ၣ် တၢ်မုာ်တၢ်ခုၣ်တမၤလၢၤဘၣ်. ပှၤလၢမ့ၢ်တကဲထီၣ်ပယီၤသုးဘၣ်န့ၣ် ပကဘၣ်ရှင်းဝံၤလီၤန့ၣ် အဝဲန့ၣ် တၢ်တဒူၣ်နာ်က့တၢ်ဂ့ၢ်ကီလီၤ. ပှၤလၢတကဲပယီၤသုးဘၣ်သ့ၣ်တဖၣ်ဒီးတၢ်ဂ့ၢ်ကီ အမၤဝဲသ့မး နာ်က့ဒုန့ၣ် ပတဲတဘၣ်မး မၤဝဲတမၤဝဲဒု အဝဲန့ၣ် အိၣ်လၢပယီၤတၢ်ဆၢတဲာ်လီၤ. အဂၤတမံၤအီၤဒုန့ၣ် ဘၣ်သ့ၣ်သ့ၣ်န့ၣ် ခါဆူညါန့ၣ် ပှၤလၢကဲဝဲဒၣ်ပှၤတဒူၣ်အံၤဃီဒုန့ၣ် ပယီၤကဒုးကဲထီၣ်ဝဲလၢ proxy မး, ပှၤလီၤကိးလၢ proxy န့ၣ်, proxy န့ၣ် တၢ်လၢ proxy န့ၣ် နတအိၣ်လၢပယီၤ, နတအိၣ်လၢထံကီၢ်သုးဖီလာ်လိၤလိၤဘၣ်. ဘၣ်ဆၣ်သနာ်က့န့ၣ် နကအိၣ်ဒီးနကစၢ်သုး နကစၢ်သံၣ်နာ်က့ တဘျီလၢ်လၢ ထံကီၢ်မ့ၢ်လိၣ်ဘၣ်န့ၣ် နကဘၣ်မၤအံၤလီၤ. အဝဲန့ၣ် ဘၣ်သ့ၣ်ကကဲထီၣ် proxy. အဃိန့ၣ် မ့ၢ်ကဲထီၣ် proxy အီၤဒုန့ၣ် ပှၤဒူၣ်ကအိၣ်ယါလီၤ. အဝဲခီမီန့ၣ် အတလီၤဆီဘၣ်. နကဘၣ်ခိးကွၢ်ဒံးလၢအဖိလံၤအီၤမး, အဖိလံၤအီၤဒုဒီး အမ့ၢ်တအဲၣ်ဒိးကဲသုးကဲသံၣ်လၢၤအီၤဒု အဝဲလီၤမၢ်သ့မး ခီမီခါဆူညါန့ၣ်, ခီမီန့ၣ် ဖိသူၣ်ဘီၣ်သးစၢ်ဒိၣ်အီၤလၢခံလၢလာ်ရၢအီၤဒုဒီး မ့ၢ်အိၣ်ကၠိအိၣ်ကီၢ်ဒီး မ့ၢ်အိၣ်ကၠိအိၣ်ကီၢ်လီၤဒီးတနီၤ ဖျိကၠိဖျိကီၢ်ဒီး အဲၣ်ဒိးမၤတၢ်လၢပူၤလၢဝ့ၢ်မ့ၢ်ဧါ, ခီမီန့ၣ်ဒီး တၢ်လီၢ်တၢ်ကျဲမ့ၢ်တအိၣ်ဘၣ်ဒီး နမ့မ့ၢ်လၢ တၢ်တဒူၣ်အဂီၢ်ဒုန့ၣ် ခဲကဲသိးလၢ ပှၤသူၣ်ထီၣ်ကိကိၢ်ဝ့ၢ်, ကိကိၢ်ဝ့ၢ်န့ၣ်, ကိကိၢ်ဝ့ၢ်မ့ၢ်ဂ့ၤ, တၢ်လၢ DKBA တၢ်လီၢ်န့ၣ် ကဲထီၣ်ဝ့ၢ်ကယီကယီဒီဒူၣ်လၢအဃိန့ၣ်ဒီး ခီမီသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်တလဲၤတူၢ်ငါလၢဝ့ၢ်တကူၣ်မ့ၢ်ဂ့ၤ မၤတလ့မ့ၢ်ဂ့ၤ မီၣ်မံၤသ့ၣ်န့ၣ် ဘၣ်သ့ၣ်တူၢ်ငါဖဲ ကိကိၢ်ဖဲ BGF ဒီး DKBA တၢ်လီၢ်တူၢ်ငါဝဲကသ့မး တဒိၣ်တဆံး, အစှၤမး နာ်က့ဒု တမံၤတမံၤဒု ကဘၣ်တူၢ်ငါလီၤမး ထံၣ်အဃိန့ၣ်ဒီး ပှၤဟီၣ်ခိၣ်ဝဲတၢ်ဆီတလဲသ့မး ခီမီန့ၣ် တမံၤတမံၤတဘၣ်သ့ၣ်ညါလၢပှၤသ့ၣ်တဖၣ်တကဲဝဲထံကီၢ်သုးဘၣ်. ခီမီန့ၣ် နီၣ်ဂံၢ်ခံန့ၣ် တကဲဝဲထံကီၢ်သုး, တကဲဝဲထံကီၢ်သုးဘၣ်န့ၣ် တၢ်ဆီတလဲသးသ့ကျဲတဘျုးဘိ ခါဆူညါန့ၣ် နာ်က့ဆီတလဲယၤပသ့ၣ်ညါဘၣ်. ဒီးအဂၤတမံၤဒီး KNU, KNU နာ်က့န့ၣ် တကဲဝဲထံကီၢ်သုးဘၣ် ကဲဝဲဒၣ် ကဲဒၣ်ပှၤပူထီၣ်လီထီၣ်တၢ်လီၤ. အဃိန့ၣ်ဒီး ခဲခဲန့ၣ် ပှၤလၢအိၣ်လၢပှၤပူထီၣ်လီစရီပူၤန့ၣ် အိၣ်ဝဲဒၣ် KNU တဒူၣ်လီၤ. နီၣ်ဂံၢ် KNU မ့မ့ၢ်ပှၤတဒူၣ်န့ၣ်ဟးလီၤလံ. ပှၤတဒူၣ်န့ၣ် ကဲထီၣ်က့ၤလၢပှၤကဲကလီကီလၢ Malaysia မးနီၤ. အဝဲန့ၣ် ကလၢလၢ Malaysia န့ၣ် မၤသကိးဒီး မၤသကိးဒီးထံကီၢ်ပဒိၣ်, နာ်က့န့ၣ် တထီဒါထံကီၢ်ပဒိၣ်လၢၤဘၣ်. အဝဲန့ၣ် ပှၤကလီကီလၢ Malaysia တထီဒါဝဲထံကီၢ်ပဒိၣ်ဘၣ်. မ့မ့ၢ်လၢတၢ်တဒူၣ်အံၤန့ၣ် အတမၤသကိးဒီးထံကီၢ်ပဒိၣ်ဘၣ် အထီဒါထံကီၢ်ပဒိၣ်. ခီမီထံကီၢ်ပဒိၣ်ဒုကဟဲဝဲဒၣ်လၢမဲာ်သူအမဲာ်ဝါအမဲာ်ကွ့လ့ယၤန့ၣ်တဲဝဲဘၣ်. ပှၤတဒူၣ် ပှၤတဒူၣ်ဂ့ၤတဒူၣ်ဂ့ၤလၢအမ့ၢ်ထီဒါထံကီၢ်ပဒိၣ်န့ၣ် ပလီၤဝါကိးလၢ rebel, rebel မ့တမ့ၢ်ဘၣ်အီၤဒုန့ၣ် ကိးစ့ၢ်ကီးလၢ opposition, အဝဲဒၣ် opposition army ဒ်သိးလၢ PDF ခါအံၤန့ၣ် PDF န့ၣ် နကသုမ့ၢ်ဖးလံဖးလဲၢ်န့ၣ် PDF န့ၣ် တၢ်တကွဲးအီၤလၢ rebel နီတဘျီဘၣ်. ပှၤကွဲးဒၣ်တၢ်လၢ opposition မ့ၢ်ပှၤကွဲးဒၣ်လၢ revolution army အဝဲန့ၣ် PDF န့ၣ် တၢ်ကွဲးအီၤယါန့ၣ်. အဝဲန့ၣ် ခီဖျိလၢသုသ့ၣ်န့ၣ် အဲၣ်ဒိးကဲဝဲဒၣ်ပဒိၣ်ယ့ၤ ဘျီဒုန့ၣ် အဲၣ်ဒိးကဲဝဲပဒိၣ်ဘျီဒုန့ၣ် အဲၣ်ဒိးဒုးလီၤပှီၢ်ဝဲဒၣ်အသုးပဒိၣ်အဃိန့ၣ်ဒီး အဝဲပှၤတကိးအီၤလၢ ထံဂၤကီၢ်ဂၤန့ၣ် တကိးလၢ rebel ဘၣ် ပှၤကိးဝဲဒၣ်လၢ opposition ဒီးတဘျီဒုန့ၣ် သူမုာ်ထီၣ်ဝဲဒၣ်လၢ revolution ဒ်သိးလၢပၢၢ်ဆၢတၢ်မးနီၤ. မ့မ့ၢ်လၢ KNU ဒု rebel လိၤလိၤလီၤဝဲန့ၣ် ပှၤပူထီၣ်တၢ်လိၤလိၤလီၤ တၢ်ဒိၣ်န့ၣ် အဝဲ KNU ဒီးမ့မ့ၢ်လၢကီၢ်သူလ့ၤပဒိၣ်အီၤဒုန့ၣ် ကီၢ်သူလ့ၤပဒိၣ်အခီဖျိလၢအဘူးဘၣ်တၢ်သဘျ့ အဘူးဘၣ်တၢ်သဘျ့ဝံၤလံအဃိန့ၣ်ဒီး တၢ်တသူအီၤလၢ rebel လၢၤဘၣ်, တၢ်တကိးလၢ militia ဘၣ်, ပှၤဒူၣ်န့ၣ်ပှၤကိးလၢ separation. အဃိန့ၣ် တဘျီန့ၣ် ပှၤကသူဝဲတၢ်ကတိၤလၢ separation army မးနီၤ. ခီမီန့ၣ် ပှၤတဒူၣ်လၢထုးဖးသး ခီမီ ခီဖျိတၢ်တပာ်ပနီၣ်မး ခဲခဲန့ၣ် တၢ်ကီၢ်သူလ့ၤပဒိၣ် ဘူးဘၣ်တၢ်သဘျ့န့ၣ် တၢ်တပာ်ပနီၣ်အဃိန့ၣ် ပှၤသူဝဲတၢ်လၢ separation army မး ခီမီ ပှၤတဒူၣ်လၢထုးဖးသး အိၣ်သူၣ်လီၤထီလီၤ အကစၢ်သုးမုၢ်သံၣ်မူၤဒၣ်ဝဲန့ၣ်မးနီၤ. အဝဲန့ၣ် ပှၤမ့ၢ်ကွဲးလၢထံကီၢ်ပတီၢ်လၢ ထံကီၢ်တဘ့ၣ်တဘ့ၣ်ပတီၢ်န့ၣ် တၢ်ကကွဲးယါန့ၣ် မ့မ့ၢ်လၢ ပယီၤတၢ်ကစီၣ်ရဲၣ်န့ၣ် နါစိၤလီၤ ဟးကွဲးဒၣ်နါစိၤလီၤတၢ်ဒူၣ်န့ၣ် ကွၢ်လၢကနၣ်ဝဲတၢ်မ့ၢ်မးလၢန့ၣ် အဝဲကွဲးလၢန့ၣ် မးလၢန့ၣ် ကွဲးလၢန့ၣ် အဃိန့ၣ် ပှၤကညီန့ၣ်ကွဲးလၢ ဒ်သိး KNU န့ၣ် ကွဲးလၢ rebel တဘျီဘျီ ကွဲးလၢ revolution တဘျီဘျီ ကွဲးဝဲဒၣ်လၢ armed groups တဘျီဘျီ KNU ထံၣ်ကွဲးဝဲဒၣ် မျိုးမျိုး ကွဲးဝဲဒၣ်လၢ SOG တဘျီဘျီ ကွၢ်လၢအဲၣ်ဒိးကွဲးဝဲဒၣ်လီၤ. နာ်က့အီၤဒုန့ၣ် မ့မ့ၢ်ဒ်သိးလၢပှၤတဒူၣ်အီၤဒုန့ၣ် အကွဲးဝဲမ့ၢ်သ့န့ၣ် ကဘၣ်သူတၢ်လၢ militia လီၤ. Militia ဒုသ့ armed groups ဒုသူဝဲသ့ဖဲဖဲန့ၣ် militia န့ၣ် armed groups လီၤ. လၢကသူဝဲဒၣ် revolution န့ၣ် သူဝဲတသ့ဘၣ်, ကသူဝဲဒၣ် separation န့ၣ် သူဝဲတသ့ဘၣ်, ဝဲန့ၣ် opposition သူဝဲတသ့ဘၣ်ဝဲန့ၣ်, rebel သူဝဲတသ့ဘၣ် မ့ၢ်ဒၣ်ဒု အဝဲနီၣ်ဂံၢ်ခံန့ၣ်မ့ၢ်ဧါ. မ့မ့ၢ်လၢနီၣ်ဂံၢ်တၢတဒူၣ်ဒု ကွၢ်လၢအဲၣ်ဒိးသူဝဲသူဝဲသ့ခဲလၢာ်လီၤ. သူဝဲ ဒ်သိးလၢနီၣ်ဂံၢ်တၢန့ၣ် separation army န့ၣ် သူဝဲတသ့ဘၣ်. ဘျီဃီဒီးသူဝဲ revolution army န့ၣ် သူဝဲက့ၤ နာ်က့တသူ သူဝဲက့ၤ ဒီး armed groups ဒီးသူဝဲက့ၤ rebel ဒီးသူဝဲက့ၤ သူဝဲသ့မျိုးမျိုး အဃိန့ၣ် ခီမီန့ၣ် အဝဲန့ၣ် မ့ၢ်တၢ်တခါလၢတဟါညါန့ၣ် အဲၣ်ဒိးဟ့ၣ်ခီဟ့ၣ်နီၤနီၤ. အဃိန့ၣ်ဒီး တမံၤတမံၤအံၤ ယံာ်ယံာ်မးန့ၣ် ဘၣ်သ့ၣ်တနွံတဘျီ တနွံခံဘျီဧါ ယကမၤက့ၤထဲန့ၣ်လီၤမး ယကတဲက့ၤဒၣ် တၢ်လီၤတိၢ်လီၤဆီတအိၣ်လၢၤဘၣ်. အမ့ၢ်လဲၣ် ကဲကဲန့ၣ် ပကဘၣ်ခိးကွၢ်လၢ 2030 ဝံၤလီၢ်ခံ ဖါတံၢ်မ့ၢ်အီၤလဲၤမၤဝဲ ပှၤမ့ၢ်မၤဒီးတၢ်ဃုထၢလၢခံတဘျီဘၣ်န့ၣ် ကီၢ်ပယီၤန့ၣ် ဆိကမိၣ်န့ၣ် တၢ်ဆီတလဲခိၣ်ဒီဒူၣ်ညါ ဒီးဝဲန့ၣ် ပကထံၣ်ဘၣ်တၢ်ဆီတလဲ လၢကီၢ်သူလ့ၤပဒိၣ်ကျါန့ၣ် တၢ်ဆီတလဲကအိၣ်က့ၤ ကီၢ်သူလ့ၤ မ့မ့ၢ်လၢ KNU ဒ်ဆိကမိၣ်တၢ်ဆီတလဲတအိၣ်ဘၣ် ဘၣ်မနုၤလဲၣ် KNU န့ၣ် အကဲဝဲတၢ်ကရၢကရိတခါဒီး အဝဲပၢဆှၢက့ၤသးဒ်သိးလၢ တၢ်ကရၢကရိအတၢ်ဆိကမိၣ်ဆိကမးဖီခိၣ်လီၤမး. ဒ်သိးလၢ Federal Burma Democracy Burma န့ၣ် အကဲဝဲတၢ်ကရၢကရိအတၢ်ဆိကမိၣ်ဆိကမး ကဲဝဲတၢ်ကရၢကရိတၢ်အိၣ်ဆၢထၢၣ်ဖီခိၣ်မး. KNU န့ၣ် ကဆီတလဲသးဂီၢ်န့ၣ် ကဘၣ်လဲၤဆီတလဲဝဲဒၣ် အတၢ်ကရၢတၢ်အိၣ်ဆၢထၢၣ် ပှၤလၢဒ်သိးလၢ Federal Burma န့ၣ် Democracy Burma န့ၣ် အမ့ၢ်ဆီတလဲဝဲသး မ့ၢ်တၢၢ်ဝဲမးန့ၣ် KNU န့ၣ် အကဆီတလဲသးမး. အမ့ၢ်တတၢၢ်ဝဲဘၣ်န့ၣ် လၢတက့ၤဆီတလဲသ့ဘၣ်. ကၠီၤသူမ့ၢ်ထီၣ်ဂ့ၤ ကၠီၤဝါမ့ၢ်ထီၣ်ဂ့ၤန့ၣ် ကဘၣ်မၤပိာ်ထွဲဒၣ် အတၢ်ကရၢကရိ ပတဲမးလၢတၢ်ကရၢကရိအတၢ်အမီထိၣ် အတၢ်ကရၢကရိအတၢ်အိၣ်ဆၢထၢၣ်လီၤမးနီၤ. အကမီခဲခဲယၤန့ၣ် မ့ၢ်လဲၤတီၣ်ထီၣ်ယၤလၢ KNU ကရၢခိၣ်နာ်က့န့ၣ် ယဆီလဲတသ့နီတမံၤဘၣ်. အဃိဒၣ်ယကမၤဘၣ်မၤတၢ်ဒ်သိး KNU အတၢ်ဘျၢအတၢ်ဆၢထၢၣ်အသိးလီၤ. အဃိန့ၣ် နမ့ၢ်အဲၣ်ဒိးတၢ်ဆီတလဲန့ၣ် KNU ဆီတလဲသးန့ၣ် နကဘၣ်လဲၤဆီတလဲလၢ KNU အလံာ်ပူၤလၢအတၢ်ဘျၢဝဲန့ၣ် အတၢ်ဘျၢဝဲန့ၣ် မ့ၢ်ဆီတလဲသးမးန့ၣ် အဝဲကဆီတလဲသးတသ့. အတၢ်ဘျၢဝဲန့ၣ် မ့ၢ်တဆီတလဲသးဘၣ်န့ၣ် နလဲၤတီၣ်ထီၣ်ပှၤတဂၤတဂၤဂ့ၤန့ၣ် ဘၣ်မၤတၢ်ဝဲန့ၣ်လီၤ. အဝဲန့ၣ် မ့မ့ၢ်လၢနီၣ်ဂံၢ်ခံတဒူၣ်ဝဲဒ်န့ၣ် အဝဲအိၣ်မူဝဲဒ်သိးတၢ်ကရၢကရိဒီး အိၣ်ဆၢထၢၣ်ဝဲဒၣ်လၢတၢ်မုာ်တၢ်ခုၣ်အကျဲလီၤ. အဝဲန့ၣ် နကအဲၣ်ဒိးဆီတလဲန့ၣ် နကဘၣ်လဲၤဆီတလဲလၢအတၢ်ဘျၢတၢ်အိၣ်ဆၢထၢၣ်ဖီခိၣ်ယဲလီၤ. ပှၤနီၣ်ဂံၢ်ခံနာ်က့န့ၣ် နကလဲၤ နမ့ၢ်အတၢ်နီၣ်ဂံၢ်ခံဝဲန့ၣ် အမ့ၢ်တဆီတလဲဝဲဘၣ်န့ၣ် အတၢ်ဘျၢလၢ peace ဝဲန့ၣ် မ့ၢ်တဆီတလဲသးဘၣ်န့ၣ် အထီတဂၤတဂၤဂ့ၤန့ၣ် အကဘၣ်မၤတၢ်ဒၣ်ဝဲန့ၣ်လီၤ. အဝဲန့ၣ်နီၣ်ဂံၢ်ခံန့ၣ် အဝဲန့ၣ် အကျဲတအိၣ်ဘၣ်. တမ့ၢ်လၢ အဝဲတၢ်အိၣ်ဆၢထၢၣ်ကျဲယၤန့ၣ် တၢ်အိၣ်ဆၢထၢၣ်ယၤန့ၣ်ဒီး ထီတဂၤဒီးမၤဝဲယၤန့ၣ်လီၤ. အဝဲန့ၣ် အအိၣ်ဆၢထၢၣ်ဒီးတၢ်ကရၢကရိတၢ်ဆၢတဲာ် တၢ်ကရၢကရိ တၢ်ပညိၣ်မးနီၤ. KNU န့ၣ် အိၣ်ဆၢထၢၣ်ဒ်သိးလၢ Federal Burma န့ၣ် ထီတဒူၣ်ဒူၣ်န့ၣ် အ Federal Burma လီၤ. နတီထီၣ်ကၠီၤသူဂ့ၤ Federal Burma, နတီထီၣ်ကၠီၤကီၢ်ဂ့ၤ Federal Burma, နတီထီၣ်ကၠီၤတီၤလါ Federal Burma လီၤ. အမ့ၢ်တဆီတလဲဝဲတၢ်ပညိၣ်တၢ်တီၢ်န့ၣ် လၢတက့ၤတဆီတလဲသး အဝဲန့ၣ်ဘၣ်နၢ်ပၢၢ်. အဃိန့ၣ်ဒီး ခဲခဲအံၤဒီး ပကဲလၢကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်တဒူၣ်ဃီဒုန့ၣ် မ့မ့ၢ်တၢ်တဒူၣ်ဃီဒုန့ၣ် အဝဲဆၢထၢၣ်ဝဲလၢထံသဘျ့ကီၢ်သဘျ့လိၤလိၤ, ထံသဘျ့ကီၢ်သဘျ့ဒီး ဘူၣ်ဘၣ်တၢ်သဘျ့ဝံၤလံအဃိန့ၣ်ဒီး နမ့ၢ်တဆီတလဲအတၢ်ဝဲန့ၣ် အတၢ်ဘူၣ်ဘၣ်သဘျ့ဝဲန့ၣ် မ့ၢ်တဆီတလဲဘၣ်န့ၣ် အတဆီတလဲသးဘၣ်. ပှၤဟဲတဒူၣ်တဒူၣ်န့ၣ် ကမၤတၢ်တၢ်ထံသဘျ့ကီၢ်သဘျ့လီၤ. မ့ၢ်ဝဲလဲၣ် အဂၤတမံၤအံၤန့ၣ် ခီဖျိလၢဘူၣ်ဘၣ်ဒီးတၢ်ထံသဘျ့ကီၢ်သဘျ့ဝံၤလံအဃိန့ၣ်ဒီး နမ့ၢ်အဲၣ်ဒိးဆီတလဲန့ၣ် တၢတထံၣ်န့ၣ် နကဘၣ်ထုးထီၣ်ဒီးလံာ်တရၢလီၤတဘ့ၣ်လၢ နကဘၣ်ထုးဝဲတၢ်ဘူၣ်ဘၣ်ဒီးထံသဘျ့ကီၢ်သဘျ့ ကိးလီၤဝဲကိးလၢ denounce န့ၣ် နကဘၣ်ထုးထီၣ်ဝဲ နကဘၣ်ထုးကွံာ်ဝဲဒၣ်လံာ်တၢ်ဘူၣ်ဘၣ်တၢ်သဘျ့ ဝံၤမးလီၤ နကဘၣ်ဆိကမိၣ်ထီၣ်ဘၣ်နတၢ်တီၢ်လၢအသီတခါဒီး နမ့ၢ်ထုးထီၣ်ဝဲနထံသဘျ့ကီၢ်သဘျ့ဝံၤလီၤဒ်န့ၣ် ကဲနကမၤက့ၤလၢ peace ဧါ, နကမၤလၢ military ဧါ, နကမၤလၢ federal Burma အဝဲန့ၣ် နကဘၣ်က့ၤဆွံလီၤကဒါက့ၤလၢသီန့ၣ် အဃိန့ၣ်ဒီး ခီဖျိလၢ အဝဲကွၢ်သးလၢပဒိၣ်ဒီးထံကီၢ်တဘ့ၣ်ဒီး အဝဲဆၢထၢၣ်ဝဲဒ်သိး ထံသဘျ့ကီၢ်သဘျ့ဒီး အတၢ်တီၢ်န့ၣ် မ့ၢ်ဒၣ်လၢ တၢ်ကပာ်ပနီၣ်က့ၤ အဃိန့ၣ် ပှၤလၢမ့ၢ်ထီၣ်တဒူၣ်တဒူၣ်န့ၣ် အကဘၣ်ဂဲၤလိာ်က့ၤဝဲဒၣ်လၢ ဒ်သိးလၢတၢ်ကပာ်ပနီၣ်ကီၢ်သူလ့ၤအဂီၢ်န့ၣ် ကဘၣ်မၤဝဲဒ်လဲၣ်. အဝဲန့ၣ် အကဘၣ်မၤဝဲလီၤ. အဝဲန့ၣ် ပှၤတဒူၣ်န့ၣ် အတၢ်န့ၣ်လဲၤယါန့ၣ်လီၤ. အဝဲန့ၣ် တၢ်အိၣ်သးမး ယဲန့ၣ်မး တဲပၠးသုမး မ့မ့ၢ်လၢ နအိၣ်လၢတၢ်ချၢနလဲၤတဲဒုး အကဲအသးတသ့ဘၣ်မး မ့ၢ်လၢပှၤသ့ၣ်တဖၣ်အံၤ အဝဲမၤတၢ်လၢအကစၢ်တၢ်အိၣ်ဆၢထၢၣ်ဖီခိၣ်ဒီးလၢအတၢ်ထံၣ်ဖီခိၣ် လၢအတၢ်ထံၣ်အတၢ်မိၣ်န့ၢ်သးလီအတၢ်မံမီၢ်ဖီခိၣ်မး. အဃိန့ၣ်ဒီး နမ့ၢ်အဲၣ်ဒိးဆီတလဲန့ၣ် နဘၣ်လဲၤဆီတလဲလၢအတၢ်ထံၣ်အတၢ်မိၣ်န့ၢ်သးလီအတၢ်မံမီၢ်မးလီၤ. အတၢ်ထံၣ်အတၢ်မိၣ်န့ၢ်သးလီဝဲ တၢ်မံမီၢ်နမ့ၢ်ဆီတလဲသးမးဒီး ပှၤလၢအထီၣ်လၢခံတဒူၣ်ဒီး ကဘၣ်မၤပိာ်ထွဲက့ၤတၢ်နဲၣ်ကျဲဝဲန့ၣ်. အဝဲန့ၣ် တနံၤအံၤဟးယတဲဖးထီမး နာ်က့တလိၣ်ဘၣ်. အိၣ်ဒၣ်ပှၤလၢကနၣ်သ့ၣ်တဖၣ်အဂီၢ်ဒီး ကနၣ်ကနၣ်တမုာ်ဘၣ်ဒီးဘၣ်နီတမံၤဘၣ်. အိၣ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဃိန့ၣ်ဒီးတဟါညါဒ်ကတဲညီပှဲၤအံၤလီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပဒါကိးဂၤဒဲးဘၣ် ဒိကနၣ်တၢ်ဖိနီၤ.